လၢပသးဒီဖျၢၣ်န့ၣ်လီၤ. နဆိၣ်ဂ့ၤပှၤဒီတနၤညါပမံဘၣ်မုာ်, မုၢ်ကပၢၢ်ထီၣ်လၢမုၢ်ဂီၤပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢကြၢးကၢကီၣ်ဒီးပှၤန့ၣ် ပဒိးန့ၢ်ဘၣ်ပှဲၤကိးဂၤဒဲးအဃိ တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤ ဒ်မ့ၢ်နမုၢ်နံၤခီၣ်ထံးစီဆှံတနံၤအသိးန့ၣ်ဒီး ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်နၤလၢတၢ်ဆၢကတီၢ် တကတီၢ်ဘၣ်တကတီၢ်အဖီခိၣ်အဃိ တၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်စ့ၢ်ကီး ဒ်အမ့ၢ်မုၢ်ထူၣ်တၢ်ဘူၣ်ထီၣ်ဘါထီၣ်အဆၢကတီၢ်စ့ၢ်ကီးန့ၣ်ဒီး ပကွဲမုာ်နၤလၢနကဟဲလီၤအိၣ်ဒီးပှၤ, ပတၢ်ဘူၣ်ထီၣ်ဘါထီၣ်နၤဒီတကတီၢ်ညါ, ဒီးမိၢ်ပၢ်ဒီပုၢ်ဒီဝဲၢ်လၢကဖံးသကိးမၤသကိးတၢ် လၢတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤစ့ၢ်ကီး ပအးလီၤဆူနၤန့ၣ်လီၤ. ဒီးတၢ်လၢပကနၢ်ဟူဘၣ်အီၤသ့ၣ်တဖၣ်ခဲလၢာ်ခဲဆ့ ကမ့ၢ်မၤသးတၢ်ဂံၢ်တၢ်ဘါနီၢ်နီၢ်လၢပဂီၢ်မၤစၢၤတက့ၢ်. ဒီးလၢတၢ်ဘူၣ်ထီၣ်ဘါထီၣ်အကတီၢ်န့ၣ်ဒီး ယွၤပှၤဂီၢ်မုၢ်တနီၤန့ၣ် ဘူၣ်သကိးဘါသကိးယွၤလၢကလံၤကျါအဃိသတးန့ၣ်ဒီး စဲးဖီကဟၣ် တၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးဝဲ, ဒီးတနံၤညါအံၤ ပှၤလၢအဒိကနၣ်တၢ်ဖိကိးဂၤဒဲးန့ၣ် ကမၤန့ၢ်ဘၣ်တၢ်အဂ့ၤဒီးအဂ့ၤကတၢၢ်ကသ့န့ၣ် သးကညီၤမၤစၢၤတက့ၢ်. ပတၢ်ဘူၣ်ထီၣ်ဘါထီၣ်ခဲလၢာ်ခဲဆ့န့ၣ် ပအးလီၤပသးဆူနစုပူၤလီၤ. ဖှ့ခဲလၢာ်ခရံာ်မံၤပၢ်ဧၢလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤအဆိကတၢၢ် ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤလၢစိာ်ထွဲသီသ့ၣ်တဖၣ်န့ၣ်လီၤ. စံးဘျုးဘၣ်ပဖိမုၣ်ဖိခွါစီၤထွဲထီသ့ၣ်တဖၣ် လၢဟဲဒီးဟ့ၣ်ထီၣ် ဒီးမၤလၤကပီၤကစၢ်ယွၤလၢမုၢ်တဂီၤညါအံၤကိးဂၤဒဲးစ့ၢ်ကီးန့ၣ်လီၤ. အခဲအံၤ ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ယွၤအဆၢကတီၢ်န့ၣ်လီၤ. အဆိကတၢၢ်န့ၣ် ပဝဲယွၤပှၤဂီၢ်မုၢ်သ့ၣ်တဖၣ် ပကဂဲၤဆၢထၢၣ်ဒီးသးဝံၣ် ခူၣ်ဒီးခရံာ်ဆူတၢ်မၤနၢၤမ့ၢ်ဝံၤဒီး ယကဖးထီၣ်လံာ်စီဆှံတဆၢ မ့ၢ်ဝံၤဒီး ပပုၢ်ဒ့မုၣ်သရၣ်မုၣ်လါစၢမဲာ် ကအိးထီၣ်န့ၢ်ပှၤလၢတၢ်ဘါတဘျီညါအံၤန့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃ့လၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ခဲပကအိးထီၣ်န့ၢ်ပှၤတၢ်ဘါတဘျီညါလၢ ပုၢ်ဒ့မုၣ်သရၣ်မုၣ်လါစၢမဲာ်န့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဃုနသးကတီၢ်ပူၤ ကစၢ်အိၣ်ဒီးပှၤ, ကစၢ်ပၢဆှၢန့ၢ်ပှၤ, တဂၤလၢပလီၢ်ကျဲ, တဂၤလၢပသနၢၣ်ဒၣ်ပဝဲ, ပနၢ်ဟူလီၤပကစီၣ်လၢအသီနီတဂၤဒံးဘၣ်အဃိ စံးဘျုးနၤဒိၣ်မးလီၤ. တနံၤညါအံၤ ဒ်အမ့ၢ်ကစၢ်မုၢ်နံၤစီဆှံတနံၤအသိး, ပဘူၣ်ထီၣ်ဘါထီၣ်ဘၣ်နၤတကတီၢ်ဘၣ်တကတီၢ်လၢသးဂ့ၤဘၣ်အဃိ စံးဘျုးနၤဒိၣ်မးလီၤ. ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပကွဲမုာ်နၤ လၢနကအိၣ်ဒီးပှၤပတၢ်ဘူၣ်တၢ်ဘါတဘျီညါကျဲသးဂ့ၤဘၣ်အဂီၢ်, တၢ်သူၣ်ဝံၣ်သးဆၢ တၢ်မဲာ်ဖျၢၣ် တၢ်ဟ့ၣ်ဂံၢ်ဘါ တၢ်ထုကဖၣ် ကမ့ၢ်တၢ်ဒုးနူထီၣ်ဘၣ်ဆူနအိၣ်ကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပလဲသ့ၣ်တဖၣ်မ့ၢ်ဂ့ၤ, စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ကဘၣ်ဘျီးဘၣ်စးကသ့န့ၣ် မၤစၢၤန့ၣ်တက့ၢ်. ပနၣ်ရံၣ်ဆၢကတီၢ်လၢအလီၤတဲာ်သ့ၣ်တဖၣ် ပဒိးပၢဒီးသးလၢနစုပူၤလီၤ ပၢ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်ပသရၣ်မုၣ်ဒိၣ်မးလၢအိးထီၣ်န့ၢ်ပှၤတၢ်ဘါလၢတကတီၢ်ညါအံၤန့ၣ်လီၤ. ဆၢကတီၢ်ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဟ့ၣ်သါအစုပူၤ လၢတၢ်တူၢ်လိာ်တမှံၤတပျီၤသ့ၣ်တဖၣ်မ့ၢ်ဂ့ၤ, တၢ်ဘိးဘၣ်သ့ၣ်ညါသ့ၣ်တဖၣ်မ့ၢ်တၢ်ဂ့ၢ်အကလုာ်ကလုာ် ပကဟ့ၣ်လီၤလၢအစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. စံးဘျုးကစၢ်ယွၤဒိၣ်မးလၢပာ်ဖှိၣ်ထီၣ် ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢအမူဝဲနီၢ်နီၢ်တဂၤအဃိန့ၣ်လီၤ. ဒီးတနံၤညါအံၤ တၢ်ဆၢကတီၢ်တကတီၢ်အံၤန့ၣ် သရၣ်ဒိၣ်ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်လၢလၢပှဲၤပှဲၤအဃိဒီး သးခုဒိၣ်မး ဒီးသူၣ်ပိၢ်သးဝးဒိၣ်နီၢ်မးစ့ၢ်ကီးန့ၣ်လီၤ. ပထံၣ်ဘၣ်လၢဒီပုၢ်ဝဲၢ်ကမျၢၢ်သ့ၣ်တဖၣ်အကျါ ယထံၣ်မး သရၣ်ဒိၣ်ဘၣ်သ့ၣ်သ့ၣ်ကသ့ၣ်ညါခဲလၢာ်, ယဲယၤဒုးယတသ့ၣ်ညါခဲလၢာ်ဘၣ်အဃိဒီး ထံၣ်ဘၣ်မဲာ်သီနါသီတနီၤလၢဟဲဒီး ဘူၣ်သကိးဘါသကိးတၢ်, တနီၤဒုး ကမ့ၢ်ပှၤလၢညါခီ ဘူၣ်သကိးဘါသကိးတ့ၢ်လံတၢ်ဒီးပဝဲသ့ၣ်တဖၣ်လီၤ. ဘၣ်ဆၣ်လၢ နံၣ်လါသ့ၣ်တဖၣ်အါမးအပူၤန့ၣ် ခီဖျိလၢတၢ်ဖံးတၢ်မၤတၢ်အိၣ်တၢ်ဆိးအလီၢ်အဃိဒီးဟဲက့ၤတတုၤဘၣ်. ဘၣ်ဆၣ်တနံၤညါအံၤ ပထံၣ်လိာ်ဘၣ်သကိးပသး ထံၣ်ဒုးထံၣ်ဘူးကစီဒီ ဘၣ်ဆၣ်ဒုး ပတသ့ၣ်ညါလီၤတံၢ်လီၤဆဲးဘၣ်. အဃိဒီး ပကွဲမုာ်ဘၣ်တနံၤညါအံၤ ပဒီပုၢ်ဒီဝဲၢ်တမှံၤ ပှၤမၤသကိးတၢ်သ့ၣ်တဖၣ် လၢအဟဲ ဒီးဘူၣ်သကိးဘါသကိးတၢ် လၢတဟဲညီနုၢ် တဟဲပူၤနီတဘျီမ့ၢ်ဂ့ၤ, မ့မ့ၢ်ဒ်သိးဒီးဟဲညီနုၢ်ဒီး တဟဲဘၣ်လၢအိၣ်လၢအနံၣ်တဖၣ်အနံၣ်သ့ၣ်တဖၣ်မး ကွဲမုာ်ဘၣ်လၢပကဟဲထီၣ်လၢတၢ်မဲာ်ညါတစိၢ်ဖိ လၢပကဒုးသ့ၣ်ညါလိာ်သကိးပသး လၢပကတူၢ်လိာ် ဒီးဟံးစုကွၢ်မဲာ် ဒီပုၢ်ဝဲၢ်တမှံၤသ့ၣ်တဖၣ် ဒီးဒီပုၢ်ဝဲၢ်လၢဟဲဒီးဘူၣ်သကိးဘါသကိးတၢ် ဒီးပဝဲသ့ၣ်တဖၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယထံၣ်ဒုးထံၣ်အါမးကစီဒီ ဖံထီ ဖိလံၤသ့ၣ်တဖၣ် ဖံထီ ယဆိကမိၣ်လၢ ဖံထီဖိလံၤသ့ၣ်တဖၣ်မး, ဖံထီနကဟဲဆှၢထီၣ်န့ၣ်မး လၢတၢ်ဖီခိၣ်ဖံ ဒ်သိးဒီးပကဒုးသ့ၣ်ညါ ယွၤအပှၤဂီၢ်မုၢ်သ့ၣ်တဖၣ် အဖုလၢအိၣ်လၢတံၤတၢ်ကပၤ နာ်က့တထံၣ်ဘူးဘၣ်, ထံၣ်ဘူးဧါ, အဟဲတုၤပူၤနီၤမ့ၢ် တၢ်ဘျုး, တၢ်ဘျုးဒိၣ်မး, အဲၣ်ထီၣ်တၢ်ဖီခိၣ်, တၢ်ဘျုး, ပဝဲၢ်သရၣ် အဲၣ်ထီၣ်မ့ၢ်, ပှၤတနံၤညါအံၤ ပှၤအိၣ်တဘျုးဂၤညါ, ကဲ ပစံးဘျုးကစၢ်ယွၤဒိၣ်မး, ဘုရားသခင်ရဲ့ ကျေးဇူးတော်ကို ချီးမွမ်းတယ်။ ဒီကနေ့ ပြင်ဆင်ပေးတဲ့အချိန်နာရီ အထိုထက်မကဘဲနဲ့ ဒီကနေ့ ညီအစ်ကိုမောင်နှမတွေနဲ့ တွေ့ဆုံခွင့်ပေးတဲ့ ဘုရားသခင်ကို အထူးပဲ ကျေးဇူးတင်ပါတယ်။ ကျွန်တော်တို့ ဒီအချိန်ကတော့ ဝတ်ပြုကိုးကွယ်ခြင်းကို ရောက်လာကြတဲ့ ညီအစ်ကိုမောင်နှမ၊ အသစ်သော ညီအစ်ကိုမောင်နှမသော်လည်းကောင်း၊ ကျွန်တော်တို့ အသင်းတော်သို့ ပြန်မရောက်တာ ကြာပြီဖြစ်တဲ့ ညီအစ်ကိုမောင်နှမအတွက်သော်လည်းကောင်း၊ ကျွန်တော်တို့ ဒီကနေ့ ကြိုဆိုနှုတ်ဆက်ပြီးတော့မှ ကျွန်တော်တို့ သီချင်းအားဖြင့်ပေါ့နော်၊ ယအဲၣ်နၤလၢစၤခရံာ်အတၢ်အဲၣ် ဆိုတဲ့ သီချင်းလေးနဲ့ ကျွန်တော်တို့ ကြိုဆိုနှုတ်ဆက်မှာ ဖြစ်ပါတယ်လို့။ ကျွန်တော်တို့ ကြိုဆိုနှုတ်ဆက်ခြင်း မသွားခင်မှာ ကျွန်တော်တို့ နာမည်၊ ကျွန်တော်တို့ နေထိုင်ရာဒေသ ကျွန်တော် အနည်းငယ် မိတ်ဆက်ပေးစေလိုပါတယ်လို့။ ပကဒုးသ့ၣ်ညါလိာ်ပသး ဘၣ်ဃးဒီးပမံၤ ဒီးတၢ်အိၣ်ဖှိၣ် ပတၢ်အိၣ်တၢ်ဆိးအလီၢ်အကျဲ ဒ်သိးဒီး ယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်လၢဖဲအံၤမ့ၢ်ဂ့ၤ, ဘၣ်သ့ၣ်သ့ၣ် ပဒီပုၢ်ဒီဝဲၢ် ပှၤလၢအဘူးအတံၢ်ဒီးပဝဲသ့ၣ်တဖၣ်လၢဘူၣ်သကိးဘါသကိးတၢ်လၢထံဂၤကီၢ်ဂၤ ထံချၢကီၢ်ချၢ ထံဆၢကီၢ်ဆၢသ့ၣ်တဖၣ်စ့ၢ်ကီး ကထံၣ်ဘၣ်ပမဲာ်ပနါ ဒီးပသ့ၣ်ညါ ပကဘၣ်ထွဲလိာ်သကိးပသးအါထီၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးနီၤ, တၢ်ဆိန့ၣ်စံးဘျုးကစၢ်ယွၤအဘျုးအဖှိၣ်လီၤ. မ့ၢ်ဂ့ၤဒ်လဲၣ်န့ၣ် တၢ်လီၢ်ဖဲအံၤဒ်ယဟဲတတုၤဘူးနီတဘျီဘၣ်. ခီဖျိသးလၢ အဝဲကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအဝဲကစၢ်ယွၤန့ၣ် မၤတၢ်လၢယဂီၢ်, အဝဲဆှၢလီၤန့ၢ်ယၤ အဝဲကစၢ်အကလူး ခီဖျိယတံၤသရၣ်, အဝဲယထံၣ်လီၤယသးဒီးအီၤ, ဒီးခဲခဲအံၤန့ၣ် ယဟဲဒ်သိးယကဟဲမၤကွၢ်ယတၢ်ဆါ, ခီဖျိလၢယအိၣ်တဆူၣ်န့ၣ် မ့ၢ်ကွၢ်က့ၤန့ၣ်အိၣ်ယဲၢ်လါလံ. ဒီးခဲအံၤ ယလီၤဃဲၤ လီၤဘှံးလီၤတီၤဖးဒိၣ်, ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ်လီၤ. လၢအဝဲ ခီဖျိသးလၢအဝဲယတံၤသရၣ် ယထံၣ်လီၤယသးဒီးအီၤဒီး ကဲကစၢ်ယွၤအတၢ်သုးတၢ်ကျဲၤလၢယဂီၢ်လီၤ. ယစံးဘျုးဘၣ်က့ၤကစၢ်ယွၤဒိၣ်မး ဒီးယစံးဘျုးဘၣ်က့ၤအဝဲ တၢ်အိၣ်ဖှိၣ်ဖဲအံၤနီၤ, စံးဘျုးဘၣ်က့ၤ ကိးဒံနီၢ်ဂၤဒဲး သ့ၣ်နီၣ်ဒံးယၤလၢတၢ်ထုကဖၣ်ဒ် ခဲမုၢ်ဆ့ၣ်န့ၣ် ယကလဲၤမၤကွၢ်ယသးလီၤ. တၢ်ဆါဒ်ဒ်လဲၣ်တသ့ၣ်ညါဒံးဘၣ်. တၢ်ဘျုးဖးဒိၣ် ဒီးယမံၤန့ၣ် ပှၤကိးယၤလၢ အဝဲ စီၤမီၣ်ဝ့ၤ မ့ၢ်လၢတၢ်ပၢ်န့ၣ် စကံထၢၣ်ပၢ်နီၤ, ယအိၣ်တၢ်လီၢ်န့ၣ်လၢနိၣ်ညၣ်လၣ်တၢ်အိၣ်ဖှိၣ်, တၢ်ဘျုး မ့ၢ်ယဲန့ၣ် ယတၢ်အိၣ်ဖှိၣ်န့ၣ်အိၣ်လၢကီၢ်ပသံၣ်မၠီမၠး, ခဲအံၤယဟဲက့ၤထီၣ်တုၤန့ၣ်လၢကစၢ်ယွၤစံးတၢ်န့ၣ် ကစၢ်ယွၤအကျဲအဃိလီၤ. ဘၣ်မနုၤလဲၣ်န့ၣ် မ့တမ့ၢ်ယဟဲက့ၤထီၣ်တတုၤဘၣ်. ဖိမုၣ်အီၤခဲအံၤဖံးတၢ်တီၢ်စဲး 12 ကံတီၤဖျိလီၤ ပၢ်ဟ့ၣ်အီၤ, တၢ်ဆဲးတၢ်လၤလၢ နေပြည်တော် အဃိ ပဟဲက့ၤထီၣ် ဒီးပဟဲက့ၤဂီၤဘၣ်တီအူ မ့တမ့ၢ်န့ၣ် တီအူတဖျၢၣ် ပဟဲက့ၤတတုၤယံာ်လံ. ဒီးဟဲအိၣ်လီၤမူတဂၤလီၤဒီးဖဲအံၤန့ၣ်, ဒီးအဝဲပဒီဖိမိၢ်ဒီဖိပၢ်သၢဂၤဒီး ပအိၣ်ဂီၤလၢကၠဲးလးဝ့ၢ်ပူၤ. ယၤန့ၣ်ယတၢ်အိၣ်ဖှိၣ်ဖိန့ၣ် ယအိၣ်ပသံၣ်တၢ်အိၣ်ဖှိၣ်ဖိ, ယမါန့ၣ် အတၢ်အိၣ်ဖှိၣ်လၢနယီၤကၤန့ၣ်လီၤ. ရှေးဦးစွာ ဘုရားသခင်ကို ကျေးဇူးတင်ပါတယ်။ ဒီနေ့ဒီချိန်မှာ ဒီကိုရောက်လာပြီးတော့ မိတ်သဟာယဖွဲ့ခွင့်ရတဲ့အတွက်လည်း ကျေးဇူးတော်ကို ချီးမွမ်းပါတယ်။ ကျမနာမည်ကတော့ နော်ပါစိုးအေး ဖြစ်ပါတယ်။ ကျမက GTI ကျိုက်လတ်မှာ တာဝန်ထမ်းဆောင်နေပါတယ်။ ဌာနမှူးစီမံဘဏ္ဍာနဲ့ တာဝန်ယူပြီးတော့ ဆောင်ရွက်နေပါတယ်။ ကျေးဇူးတင်ပါတယ်။ မင်္ဂလာပါရှင်။ သမီးနာမည်ကတော့ Blessing သိန်း ဖြစ်ပါတယ်။ သမီးက grade 12 ဖြေပြီးသွားတဲ့ ကျောင်းသူမလေးတစ်ယောက် ဖြစ်ပါတယ်။ ပြီးတော့ ကျိုက်လတ်ကနေပြီးတော့ လာပါတယ်ရှင်။ အဲ့လောက်ပါပဲ။ တၢ်ဘျုးဒိၣ်မးလီၤ. အခဲအံၤ ယဲဒ်ပှၤကထံၣ်ဘူးယၤတဘျုးဘျီအံၤဘၣ် လၢကစၢ်ယွၤဘျုးအဖှိၣ်အဃိ, ယဘၣ်ဟဲထီၣ်ဆဲးလီၤဘၣ်ယမံၤအဃိ, မ့ၢ်ဒၣ်လၢကစၢ်ယွၤဘျုးအဖှိၣ်လီၤ. ယဲယအိၣ်လၢတၢ်ထီၣ်ထီတၢ်အိၣ်ဖှိၣ်, ဘၣ်ဃးလၢသးဒီးဝဲပှၤမး, ယမံၤမ့ၢ်နီၢ်မူရၤဖီ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဒီပုၢ်ဝဲၢ်ကိးဂၤဒဲး လၢတနံၤညါအံၤမၤသကိးတၢ်, ဒီးပဒီပုၢ်ဝဲၢ်တနီၤလၢတဟဲထီၣ်သ့ၣ်တဖၣ် လၢအိၣ်လၢတၢ်ဖီလာ်သ့ၣ်တဖၣ်ကိးဂၤဒဲးစ့ၢ်ကီး တဘျီဃီ ပကတူၢ်လိာ် ဒီးဟံးစုကွၢ်မဲာ်သု, ဒီးပကသးဝံၣ်သကိး တၢ်သးဝံၣ်လၢမ့ၢ်ဝဲဒၣ် ယအဲၣ်နၤလၢကစၢ်ခရံာ်အတၢ်အဲၣ်, ပကဂဲၤဆၢထၢၣ်ဒီးသးဝံၣ်သကိး ဒီးပကဟံးစုကွၢ်မဲာ် တနံၤညါအံၤ ပဒီပုၢ်ဒီဝဲၢ်သ့ၣ်တဖၣ်လၢ ဟဲဒီးရ့လိာ်သကိးသးဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. တၢ်ဘျုးလီၤ. ပှၤလၢအမၤသကိးတၢ်ကိးဂၤဒဲးစ့ၢ်ကီး ကစၢ်ယွၤကဆိၣ်ဂ့ၤသုထူထူတီတီန့ၣ်တက့ၢ်. ဒီးပိာ်ထွဲထီၣ်အခံလၢတၢ်ဘိးဘၣ်သ့ၣ်ညါသ့ၣ်တဖၣ်ဒုန့ၣ် လီၤဆီဒၣ်တၢ် လတ်တလော hot issue လၢပဒီပုၢ်ဝဲၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒု မ့ၢ်ဒၣ်ထံဒိၣ်နိယွၤလီၤ. ပကသ့ၣ်နီၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီး ထံဒိၣ်နိယွၤသ့ၣ်တဖၣ် လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးဒ်ကစၢ်သးမုၢ်စီဆှံထိးဘၣ် ပဒီပုၢ်ဝဲၢ်လၢကဘါထုကဖၣ်တၢ်အသိးန့ၣ်ဒီး, သ့ၣ်နီၣ်ဆၢဂ့ၤဆၢဝါလိာ်သကိးပသးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. တၢ်ဘိးဘၣ်သ့ၣ်ညါလၢပၢ်ကိးဒံနီၢ်ဂၤဒဲးအဂီၢ်, ပထံၣ်ဘၣ်ပၢ်သ့ၣ်တဖၣ်အါမးအဃိန့ၣ်, ပၢ်တၢ်မၤလိကစၢ်အကလုၢ်ကထါ လၢမုၢ်အိၣ်ဘှံးနံၤဟါခီ 6 နၣ်ရံၣ်န့ၣ်, တဟါညါအံၤကလီၤဘၣ်ဝဲဒၣ်လၢပဝဲၢ်မုၣ် မးဝါစ့ထံ ကိၣ်သ့စၢၣ်အမါသးဘိအဟံၣ်န့ၣ်လီၤ. ပဝဲကိးဂၤဒဲးပၢ်, လီၤဆီဒၣ်တၢ်ပၢ်သ့ၣ်တဖၣ်, မိၢ်စ့ၢ်ကီးမ့ၢ်ဒီးလဲၤသ့လီၤ, သ့ခဲလၢာ်လီၤ. ပၢ်ကလဲၤမၤလိသကိးကစၢ်အကလုၢ်ကထါတၢ်မ့ၢ်တၢ်တီ လၢပဝဲၢ်မုၣ် မးဝါစ့ထံ ဒီးပဝဲၢ်ခွါကိၣ်သ့စၢၣ်အဟံၣ် လၢဟါခီ 6 နၣ်ရံၣ်န့ၣ်လီၤ. ဒီးဟါခီ 4 နၣ်ရံၣ်ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်, တၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပကွဲမုာ်ဘၣ်သးစၢ်ကိးဂၤဒဲး, ကွဲမုာ်ဘၣ်စ့ၢ်ကီးမိၢ်ပၢ်သ့ၣ်တဖၣ်, ဒီးပပုၢ်ဆံးသ့ၣ်တဖၣ်လၢပကဟဲဒီးဘူၣ်သကိးဘါသကိးဟ့ၣ်ဂံၢ်ဘါ ဖိမုၣ်ဖိခွါသ့ၣ်တဖၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်စ့ၢ်ကီးန့ၣ်လီၤ. တၢ်ဘိးဘၣ်သ့ၣ်ညါ အဂုၤအဂၤသ့ၣ်တဖၣ်ဒုန့ၣ် လီၤဆီဒၣ်တၢ် ခဲကနွံလၢကဟဲမုၢ်ယဲၢ်နံၤန့ၣ် အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် တၢ်ဒုၣ်တၢ်အီၣ်တၢ်ထုကဖၣ် အဃိသတးန့ၣ် ပဘိးဘၣ်သ့ၣ်ညါဆိယဲၢ်သီ, ဒီးပစးထီၣ်လၢ ကစးထီၣ်လၢဂီၤခီ 5 နၣ်ရံၣ် လၢဂီၤထၢၣ်သၢတၢ်ဘူၣ်တၢ်ဘါ ဒီးတုၤလၢ အါခီ 5 နၣ်ရံၣ်. အဃိသတးန့ၣ် ပကွဲမုာ်ဘၣ်ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ခဲလၢာ်လီၤ. တနီၤန့ၣ် ကဘူၣ်သကိးဘါသကိးတၢ်လၢ live stream အပူၤလီၤ. ပဝဲသ့ၣ်တဖၣ်လၢပဟဲန့ၢ် ပဟဲကဲ ပဟဲသ့သ့ၣ်တဖၣ်ဒီး ပကွဲမုာ်ကိးဒံနီၢ်ဂၤဒဲး လၢပကမၤသကိးတၢ်လၢတၢ်ဒုၣ်တၢ်အီၣ် တၢ်ထုကဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ဘၣ်သ့ၣ်သ့ၣ်ကအိၣ်လီၤတဲာ်တနီၤ, အဃိသတးန့ၣ် တၢ်ဂ့ၢ်သ့ၣ်တဖၣ်လၢမ့ၢ်အိၣ်လီၤတဲာ်ဒီး ပဃ့သကွံာ်ကညးဘၣ်လၢပသရၣ်ဒိၣ် ဒီးကမၤပှဲၤန့ၢ်တၢ်ဘိးဘၣ်သ့ၣ်ညါအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်တအိၣ်ဘၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤ ပဝဲမုၢ်သရၣ်မုၢ်တံတံအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်မးန့ၣ်လီၤ. အခဲပကလဲၤဆူဖိသၣ်သနၢၣ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီးဖိသၣ်သနၢၣ်န့ၣ် ပှၤလၢကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ် ပဖိမုၣ်နီၢ်ခဲရံးဟ့ၣ်မူ, ဒီးပှၤလၢအကရူၢ်န့ၢ်ပှၤလံာ်စီဆှံအဆၢဖိတဖၣ်လၢ ပဖိခွါစီၤအဲရဝါ, ပဖိခွါသၣ်သွံထူ, ပဖိမုၣ်တၢ်မုၢ်လၢ်အမူ, ဒီးပဖိမုၣ်နီၢ်အဲၣ်ကလၣ်ဟၣ်, ဒီးပဖိမုၣ်နီၢ်ဆၢသးမူထူ, ဒီးပဖိမုၣ်နီၢ်သးမုၣ်ဝါသ့ၣ်တဖၣ်န့ၣ်လီၤ. ဒီးကအိၣ်ဒီးတၢ်သးဝံၣ်ပာ်ဖှိၣ်လၢဖိသၣ်သ့ၣ်တဖၣ်, ဒီးသရၣ်သရၣ်မုၣ်သ့ၣ်တဖၣ်ဖဲန့ၣ်မ့ၢ်ဝံၤဒီး ပှၤလၢအကထုကဖၣ်ဆၢဂ့ၤဆၢဝါ ဖိသၣ်ဒီးသရၣ်မုၣ်သ့ၣ်တဖၣ်လၢပသရၣ်မုၣ်လၢၢ်မုၢ်ခုၣ်န့ၣ်လီၤ. အခဲအံၤ ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲဒၣ် စီၤတီတီ, စီၤတီတီန့ၣ် ဘၣ်တနံၤန့ၣ် လဲၤကၠိအံၤ, လဲၤကၠိဘီအသကိးဃံအီၤကိးဒဲး ဒီးအဝဲသ့ၣ် မ့ၢ်ထံၣ်အသကိးအီၤထံအပိာ်တပၤန့ၣ် ဟ့ၣ်ဒုးကၤဝဲ, မ့ၢ်ထံၣ်ပှၤသးပှၢ်န့ၣ် မၤစၢၤဝဲ, ပဝဲဖိသၣ်တဖၣ် ပကကဲဘၣ်စီၤတီတီလီၤ. မးသဲအဆၢဒိၣ် 22 အဆၢဖိ 37 ဒီး 38. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢ နသူၣ်က့ၣ်နသးလၢ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးဒိၣ်အလၢ်တက့ၢ်. အအံၤမ့ၢ်တၢ်မၤလိာ်အခီၣ်ထံး, ဒီးအဖးဒိၣ်တထံၣ်လီၤ. ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ဒီးနီၢ်ခိဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. လူၤကၣ်အဆၢဒိၣ် 2 အဆၢဖိ 52. ဆံဆါတၢ်မ့ၢ်လၢဘိးဃာ်ဝံၤတၢ်သးထီၣ်လီၤ. မ့ၢ်တၢ်ကတိၤဆါန့ၣ် ထိၣ်ဃဲတၢ်သးထီၣ်လီၤ. ကတိၤဒိအဆၢဒိၣ် 15 အဆၢဖိ 1. မးသဲအဆၢဒိၣ် 22 အဆၢဖိ 37 တုၤလၢ 38. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးဒိၣ်အလၢ်တက့ၢ်. အအံၤမ့ၢ်တၢ်မၤ လိၤအခီၣ်ထံး, ဒီးအဖးဒိၣ်တထံၣ်လီၤ. မးသဲအဆၢဒိၣ် 22 အဆၢဖိ 37 တုၤလၢ 38, ဒီးယ့ၣ်ၡူးစံးဘၣ်အီၤ, အ့ၣ် ယွၤနပၢ်လၢနတက့ၤသးလဲ, ဒီးလၢနသးလီဖဲညါ ဒီးနတၢ်ကူၣ်တၢ်ဖးတူၢ်လဲၤတဂ့ၤ. အအံၤမ့ၢ်တၢ်မၤလိာ်အခီၣ်ထံးဒီးအဖးဒိၣ်တထံၣ်လီၤ. မးသဲအဆၢဒိၣ် 22 အဆၢဖိ 37, 38, ဒီးယ့ၣ်ၡူးစံးဘၣ်အီၤ, အ့ၣ် ယွၤလၢကစၢ်လၢနတက့ၤသးလဲ, ဒီးလၢသးဒီဖျၢၣ်ညါ ဒီးလၢတၢ်ကူၣ်တၢ်ဖးတူၢ်အီၤလဲၤတဂ့ၤ. အအံၤမ့ၢ်တၢ်မၤလိာ်ခီၣ်ထံးဒီးအဖးဒိၣ်တထံၣ်လီၤ. ဖိသၣ်သ့ၣ်ဧၢ, စံးသူမိၢ်သူပၢ်လၢစၢ်ပူၤက့ၤ, ဖဲဖဲစုဆၢဒိၣ် 1 ဆၢဖိ 7. ဂ့ၤထံဂ့ၤတီၤန့ၣ် ယွၤတ့လီၤမူခိၣ်လီၤ. အဃိလီၤ. အမိၤၡ့အဆၢဒိၣ် 1 ဆၢဖိ 1. ဃ့ဘါထုကဖၣ်. ပၢ်သးဘိယွၤအိၣ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်သးဘိယွၤအဘျုးဖးဒိၣ်မး, ကစၢ်ယွၤဆိၣ်ဂ့ၤပှၤလီၤ. လၢပတၢ်လုၢ်အီၣ်နီၢ်ခိ သးသမူ တၢ်လဲၤတၢ်က့ၤ တၢ်ဖံးတၢ်မၤအပူၤ ကစၢ်ယွၤဆိၣ်ဂ့ၤပှၤ လုၢ်အီၣ်လုၢ်အီပှၤ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်အလွဲၢ်ကလုာ်ကလုာ်ဘၣ်ဆၣ် သနာ်က့န့ၣ် ကစၢ်ဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ, ဒီးပအိၣ်မူလဲၤခီဖျိဘၣ်ဒံး မူမၤလၤကပီၤဘၣ်ဒံးကစၢ်အဃိ တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ မ့ၢ်ဝဲဒၣ်ကစၢ်မုၢ်နံၤခီၣ်ထံးစီဆှံ, ကစၢ်ဟ့ၣ်ပှၤတၢ်ဆၢကတီၢ်ဃုနံၤဃုသီလၢပကအိၣ်မူလဲၤက့ၤဖံးမၤ, နွံသီတသီလၢပကဟဲက့ၤဆူကစၢ်ယွၤအဂီၢ်ထံးဒီးပာ်စီဆှံထီၣ်အသိးန့ၣ်လီၤ. ဒီးကတီၢ်ဒီးနၣ်ရံၣ်အံၤ ပထံၣ်ဘၣ်ပဝဲဒၣ်လၢပဖိပလံၤလၢ အိၣ်လၢတၢ်ဖီခိၣ်သ့ၣ်တဖၣ်အံၤ ဟဲဒီးသးဝံၣ်စံးထီၣ်ပတြၢၤကစၢ်ယွၤ ကမ့ၢ်တၢ်သးခုဖးဒိၣ်လၢကစၢ်ယွၤခီၣ်ထံးမဲာ်ညါလီၤ. အဃိန့ၣ်ကစၢ်ဧၢ, ပသးအိၣ်ဃ့ထုကဖၣ် ဒီးဃ့သုးက့ၣ်ကညးစ့ၢ်ကီးတၢ်လၢပဖိသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်မ့ၢ်ပှၤဖံးလိမၤဒိးတၢ်န့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အဝဲသ့ၣ်တဖၣ်လၢတၢ်ဖံးလိမၤဒိးအပူၤ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒ်န့ၣ်အသိးလၢတၢ်ဖံးလိမၤဒိးအပူၤ ကအိၣ်ကျဲးစၢးဟံးန့ၢ်တၢ်အဂ့ၤကတၢၢ်, ကအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါကလုၢ်, ကအိၣ်ဒီးတၢ်ယူးယီၣ်ပာ်ကဲ သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအဝဲသ့ၣ်တဖၣ် အတၢ်ဒိၣ်ထီၣ်တဆီဘၣ်တဆီ ဒီးအတၢ်ဖံးလိမၤဒိးတၢ်တပတီၢ်ဘၣ်တပတီၢ် ကဖျိထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးပဖိပလံၤသ့ၣ်တဖၣ်အံၤ မုၢ်တနံၤကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်သပှၢ်ကတၢၢ်, ဒီးကလဲၤတၢ်လၢကျဲမ့ၢ်ကျဲတီ, ဒီးဒ်န့ၣ်အသိးကကဲထီၣ်စ့ၢ်ကီးတၢ်သူၣ်ခုသးခု လၢပှၤလၢဟ့ၣ်စုနဲၣ်ကျဲအီၤသ့ၣ်တဖၣ်အဂီၢ်မ့ၢ်ဂ့ၤ, မိၢ်ပၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, အဒိၣ်ကတၢၢ်ကစၢ်သးဘိယွၤအဂီၢ်ပၢ်ဧၢ, သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး သးအိၣ်ဃ့သုးက့ၣ်ကညးစ့ၢ်ကီးတၢ်လၢပဖိလၢဘၣ်ကွၢ်ဆၢၣ်မဲာ်စ့ၢ်ကီး ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢ အိၣ်ဖၢရူသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဆူးတၢ်ဆါလၢလူၤကိၣ်ညၣ်အူသ့ၣ်တဖၣ်မ့ၢ်ဂ့ၤပၢ်ဧၢ, နကဒုးထံၣ်အီၤကသံၣ်ကသီလၢအဂ့ၤ, ဒီးကဘျုးက့ၤဘျါက့ၤဝဲ ကပှဲၤက့ၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးကဟဲက့ၤဒီးဖံးလိမၤဒိးဘၣ်က့ၤတၢ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီအဂီၢ် ပၢ်ဧၢ, သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ပသးအိၣ်ဃ့သုးက့ၣ်ကညးစ့ၢ်ကီးတၢ်လၢသရၣ်သရၣ်မုၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢသရၣ်သရၣ်မုၣ်သ့ၣ်တဖၣ်တနီၤအိၣ်ဒီးတၢ်ဆီဟံၣ်ဆီဃီ, တနီၤအိၣ်ဝဲဒၣ်လၢမုၢ်သဘျ့လီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ဟ့ၣ်စုနဲၣ်ကျဲဖိဒံဖိသၣ်သ့ၣ်တဖၣ်အပူၤ, ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ဟဲခီဖျိအသးလၢကစၢ်ယွၤ, ဒ်န့ၣ်အသိးကစၢ်ကဟ့ၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ တၢ်ဆိကမိၣ်ကူၣ်ထီၣ်ဖးလီၤတၢ်တမံၤလၢ်လၢ် ကမ့ၢ်တၢ်ဟဲခီဖျိအသးလၢယွၤ, ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢနီၢ်ခိနီၢ်သးကလၢပှဲၤဝဲအဂီၢ် သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ဖိဒံဖိသၣ်ဒီးသရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး ပဒိးပၢလီၤလၢနစုပူၤဆိၣ်ဂ့ၤဆိၣ်ဝါအီၤ အံးထွဲကွၢ်ထွဲအီၤကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်မူဃိဃ့ကစၢ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ် ပဖိမုၣ်ဖိခွါသ့ၣ်တဖၣ် ဒီးသရၣ်မုၣ်သ့ၣ်တဖၣ်လၢဟဲဒီးမၤလၤကပီၤကစၢ်ယွၤ လၢဆၢကတီၢ်နၣ်ရံၣ်အံၤကိးဂၤဒဲး ပစံးဘျုးဘၣ်သုဒိၣ်မးန့ၣ်လီၤ. အခဲအံၤ ပကသဂၢၢ်သကိး တၢ်ကစီၣ်အဂီၢ် ပကသးဝံၣ်သကိးထါတယုၢ်စ့ၢ်ကီးန့ၣ်လီၤ. ထါအသီန့ၣ် 195, ထါအသီ 195, ပနာ်တၢ်. ပှၤလၢအနာ်ကစၢ်ယ့ၣ်ၡူး ကတူၢ်က့ၤဝဲလၢတၢ်အမူ လၢယွၤအခုအဝ့ၢ်, လၢယွၤအခုအဝ့ၢ်, ပပၢ်ကစၢ်ယွၤအဘျုးအဖှိၣ်ကဒိးန့ၢ်ဝဲလီၤထူလီၤယိာ်, ကတၢၢ်ကတၢၢ်တသ့, ကတၢၢ်ကတၢၢ်တသ့, အိၣ်ဝဲဒၣ်သၢဆၢန့ၣ်လီၤ. ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိးကိးဆၢဒဲးန့ၣ်တက့ၢ်. ဒီးပှၤလၢအကဆှၢပှၤတၢ်သးဝံၣ်န့ၣ် ကမ့ၢ်ဝဲပသရၣ်ဟ့ၣ်သါန့ၣ်လီၤ. ပှၤလၢအနာ်ကစၢ်ယ့ၣ်ၡူး ကတူၢ်က့ၤဝဲလၢတၢ်အမူ လၢယွၤအခုအဝ့ၢ်, လၢယွၤအခုအဝ့ၢ်, ပပၢ်ကစၢ်ယွၤအဘျုးအဖှိၣ် ပစံးဘျုးဘၣ်ပသရၣ်ဒိၣ်မးလၢဆှၢပှၤလၢတၢ်သးဝံၣ်တဘျီညါအံၤန့ၣ်လီၤ. အခဲအံၤတချုးပလဲၤဒံးဆူတၢ်ကစီၣ်ဒံးဘၣ်ဒီး ပကနၢ်ဟူဘၣ်တၢ်သးဝံၣ်လၢပဖံဖံဒီးပဖုဖုန့ၣ်လီၤ. I don't know about tomorrow. I don't change from day to day. I don't borrow from its sunshine, for its sky may turn to gray. I don't worry o'er the future, for I know what Jesus said. And today I walk beside him, for he knows what is ahead. Many things about tomorrow I don't see to understand, but I know who holds tomorrow, and I know who holds my hands. Every step is getting lighter as the golden sands I climb. Every burden getting lighter, every cloud is a lie. Yet the sun is always shining, till the tears within the eye. At the ending of the rainbow, when the mountain touches the sky, many things about tomorrow I don't see to understand, but I know who holds tomorrow, and I know who holds my hand. I don't know about tomorrow. It may bring me poverty, but the one who feeds the sparrow is the one who stands by me. And the path that be my portion may be through the flame of love, but his presence go before me, and I cover with his blood. Many things about tomorrow I don't see to understand, but I know who holds tomorrow, and I know who holds my hand. ပစံးဘျုးဘၣ် ပဖံဖံဒီးပဖုဖုဒိၣ်မးလၢ သးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်လၢအမုာ်အဃိန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤလၢပသရၣ်မုၣ်ဃုထၢထီၣ်ဝဲလၢကလုၢ်အီၣ်ပှၤလၢကစၢ်ယွၤကလုၢ်ကထါအဂီၢ်န့ၣ်လီၤ. လံာ်စီဆှံတတီၤန့ၣ် ဖျါဝဲဒၣ်ဖဲလၢ လံာ်မၤကူးအဆၢဒိၣ် 9 အဆၢဖိ 23, လံာ်မၤကူးအဆၢဒိၣ် 9 အဆၢဖိ 23, ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး, တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. ဖးကဒီးတဘျီ, ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး, တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. အခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပှၤလၢကလိၣ်အီၣ်ပှၤလၢကစၢ်ယွၤအကလုၢ်ကထါ, တၢ်ဆၢကတီၢ်လၢလၢပှဲၤပှဲၤလၢပသရၣ်မုၣ်သးမံထူအစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ဒီပုၢ်ဝဲၢ်ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ်အဂီၢ်ဒုးကမ့ၢ်ဝဲဒၣ် နၤလၢအဂ့ၤ, ဟါလၢအဂ့ၤ, ဒီးဂီၤလၢအဂ့ၤကိးဂၤဒဲးန့ၣ်လီၤ. ဒီးတၢ်အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး လၢအပာ်မူဒံးယၤ ဒီးသူဒံးယၤ တကးဒံးဘၣ်ဟ့ၣ်ဒံးယၤတၢ်ခွဲးတၢ်ယာ် လၢကဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် လၢမုၢ်ဆါဒီးဆၢကတီၢ်ဒီးနၣ်ရံၣ်န့ၣ်လီၤ. ဒ်န့ၣ်အသိး စံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢကစၢ်ဂီၢ်ထံးကိးဒံနီၢ်ဂၤဒဲး, ဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢဘျုးထူးဖှိၣ်ထီသ့ၣ်တဖၣ် မ်ကလီၤကဒုဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးအဆိကတၢၢ်စ့ၢ်ကီးန့ၣ်လီၤ. ဒီးအပူၤကွံာ်န့ၣ် အပူၤကွံာ်တသီခံသီန့ၣ် ပတၢ်အိၣ်ဖှိၣ်သရၣ်န့ၣ်တဲယၤ တနွံညါအံၤန့ၣ် ယကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ယကဘၣ်ဟ့ၣ်တၢ်ကစီၣ်လီၤန့ၣ် ယဆိကမိၣ်ယကဘၣ်ဟ့ၣ်တၢ်ဂ့ၢ်မနုၤလဲၣ်. ဖဲန့ၣ်တဘျီဃီန့ၣ် လၢတၢ်ဂ့ၢ်တခါန့ၣ် ဟဲနုာ်လီၤလၢ ယခိၣ်နညါပူၤတဘျီဃီ လၢအမ့ၢ်ဝဲဒၣ် အပူၤကွံာ်တၢ်လဲၤခီဖျိဖိတခါ တၢ်လဲၤခီဖျိဖိတခါန့ၣ်လီၤ. ဖဲန့ၣ်ကစၢ်ယွၤထိးဘၣ်သူၣ်သး လၢတၢ်လဲၤခီဖျိတခါအံၤဖီခိၣ်စ့ၢ်ကီးန့ၣ်လီၤ. ဒီးဖဲန့ၣ် ယအဲၣ်ဒိးတဲ ယအဲၣ်ဒိးအုၣ်သးတစဲးဖိ တၢ်လဲၤခီဖျိဒ်လဲၣ်န့ၣ် ယဲန့ၣ် တဘျီဘျီယမ့ၢ်ကပှ့ၤတၢ်လီၤ. တၢ်လၢယကဘၣ်ပှ့ၤတၢ်မ့ၢ်အိၣ်န့ၣ် အါတက့ၢ်န့ၣ် ယမၤလီၤဝဲဒၣ်လၢ online ဒီးယမ့ၢ်ပှ့ၤတၢ်တဘျီလၢ်လၢ်န့ၣ် ဟဲဘၣ် ဟဲတုၤဘၣ်ဆၢဘၣ်ကတီၢ် ဒီးဟဲတုၤဆူဟံၣ်ခီၣ်ထံး ဒီးတၢ်ခဲလၢာ်ဘၣ်လီၤဘၣ်စးလီၤ. တဘျီလၢ်လၢ်န့ၣ် ဘၣ်လီၤဘၣ်စးဝဲ ဘၣ်ဆၣ်ဘၣ်တသီန့ၣ် ယပုၢ်အီၤန့ၣ် အဝဲကွၢ်ဝဲဒၣ် phone ဒီးအဝဲဟဲတဲယၤ ဘၣ်လၢဖဲန့ၣ် အထူဖိ ယဖိခွါဖိအိၣ်ဖျဲၣ်သီသီ ဆိုတော့ ယတကွၢ်ကဲၤစီ phone ဒီးအဝဲဟဲပျးယၤ နၣ်ရံၣ်ဖိတဖျၢၣ်ဘၣ်နီၤ, နၣ်ရံၣ်ဖိတဖျၢၣ်န့ၣ် ကွၢ်ဘျီဒီး တၢ်ဝဲန့ၣ် Japan မ့ၢ်နီၤ, Japan company တဖျၢၣ်န့ၣ် ဟဲမၤ discount ဝဲဒၣ်လၢဝ့ၢ်တကူၣ် ခဲအံၤပှၤပှ့ၤဝဲဒၣ် အကြီးအကျယ်လီၤ ဒီးတဲဝဲဒၣ် အဝဲသ့ၣ်မၤ discount န့ၣ် ဒ်သိးအ normal အဈေးပေါ့နော်, ပုံမှန်ဈေးဆိုရင် နပှ့ၤတညီဘၣ်. အခဲအံၤမၤဝဲ discount ဒီးဝးလီၤ, မၤလီၤတခါအတၢ်ပှ့ၤဒီးဝးလီၤ. အဃိန့ၣ်ဒီး ပကမၤလီၤဧါ. ယတဲအီၤ မၤဝဲ discount ဒ်လဲၣ်အပုံစံန့ၣ်, အဝဲတဲယၤ နမ့ၢ်ပှ့ၤတဖျၢၣ်န့ၣ် နကမၤန့ၢ် free တဖျၢၣ် အပိာ်တဖျၢၣ်, buy one get one. အဃိန့ၣ်ဘျီန့ၣ် ယကွၢ်နၣ်ရံၣ်ဖိတဖျၢၣ်န့ၣ် Japan smart watch ပေါ့နော်, အခဲအံၤန့ၣ် ခ့ခါဆၢကတီၢ်န့ၣ် ပမ့ၢ်ကွၢ် smart watch န့ၣ် popular ပေါ့နော်, popular ဆိုတော့ ယကွၢ်တဘျီန့ၣ် ဟဲမ့ၢ်ဧါ, မ့ၢ်ကစီဒီဧါ, Japan company ဒီဖျၢၣ်ညါန့ၣ် အဝဲဟဲကမၤဝဲ promotion ထန့ၣ်ညါန့ၣ် မ့ၢ်ကစီဒီဧါဆို အဝဲတဲမ့ၢ်လၢ ဝ့ၢ်တကူၣ်န့ၣ် လၢ supermarket ယဲန့ၣ် အခဲအံၤအဝဲသ့ၣ်မၤဝဲ promotion ကြီးကျယ် အဃိသတးန့ၣ် ပှၤပှ့ၤ ကဲကဲတိလီၤ. အဃိန့ၣ်ဒီး အခဲအံၤန့ၣ် အဝဲသ့ၣ်မၤဝဲဒ်သိးပှၤပှ့ၤလၢ online ကသ့အဂီၢ်န့ၣ် အဝဲသ့ၣ်မၤတခါဝဲ နကပှ့ၤဧါ. ယတဲ အန့ၣ်ဆိပကမၤလီၤဝဲဒၣ် ယကမၤလီၤတဖျၢၣ်, အန့ၣ်ဆိယကမၤန့ၢ်အပိာ်တဖျၢၣ်. အန့ၣ်ဆိ ယဲလၢယကမၤလီၤတဖျၢၣ် ယကမၤန့ၢ်အပိာ်တဖျၢၣ်ဆိ လွံၢ်ဖျၢၣ်, ခံဂၤမ့ၢ်ပာ်ဖှိၣ်လွံၢ်ဖျၢၣ်ဘၣ်နီၤ. အန့ၣ်လဲၣ်ဆိကမိၣ်, ဘၣ်မနုၤအဃိသတး ယအဲၣ်ဒိးမၤလီၤလဲၣ်န့ၣ် ယသရၣ်အီၤန့ၣ် အဝဲန့ၣ် ပာ်ဝဲဒၣ်နၣ်ရံၣ်, နၣ်ရံၣ်တဖျၢၣ်န့ၣ် အပူၤကွံာ်အိၣ်လၢအနံၣ်လၢ 12 နံၣ်ဆိုတော့ အတၢ်န့ၣ် အပျံၤမံတဲာ်တဘျီန့ၣ် လဲၤလဲၤဝဲဒၣ်တဘျီ 1000, အပျံၤမံတဲာ်တဘျီ ဘၣ်လဲၤလဲၤဧါလီၤ. အပျံၤန့ၣ်တဘျီ 1000, ယတဲယံာ်ယံာ်ဒီး ယတဲအီၤ ယကပှ့ၤနၤနၣ်ရံၣ်တဖျၢၣ်, ယကပှ့ၤနၤအခဲအံၤတဘျီန့ၣ် ဒ်သိးကခၢတစဲးအဂီၢ် ယကပှ့ၤနၤ brand လၢအပှ့ၤကၢကီၢ် အပှ့ၤကၢကီၢ်တဖျၢၣ်လီၤ. အန့ၣ်န့ၣ် အဝဲန့ၣ်တတူၢ်လိာ်ဝဲဘၣ်. တဲယၤနတၢ်န့ၣ် အပှ့ၤမ့ၢ်အါန့ၢ် 50000 န့ၣ် ပှ့ၤလၢဒ် ယတမၤဘၣ်ဒီးတဲဝဲ, ယကွၢ်န့ၣ် တတၢ်မၤယၤ နၣ်ရံၣ်တဖျၢၣ်မ့ၢ်အိၣ်လၢ 50000 ဖီခိၣ်, 50000 ဆူအဖီခိၣ်န့ၣ် ယတသးလီၤဘၣ်. အန့ၣ်တဘျီန့ၣ် အခဲအံၤတဘျီယတဲအီၤ အခဲအံၤတဘျီဒုး 50000, ကိးဒၣ် 50000 လီၤ. နကမၤန့ၢ်နၤအပူၤတဖျၢၣ်, ဘၣ်ဆၣ်ယဆိကမိၣ်တဘျီဃီ, နၣ်ရံၣ်ကိးဝဲဒၣ်ခံဖျၢၣ်စ့ၢ်ကီး ယမၤလီၤဝဲဒၣ် အဝါတဖျၢၣ်အသူတဖျၢၣ်, ယဆိကမိၣ်မ့မ့ၢ်အသူန့ၣ် ယကဟ့ၣ်အီၤ, မ့မ့ၢ်အဝါတဖျၢၣ်န့ၣ် ယတီၢ်သူၣ်ပာ်သးတခါ တဘျီဃီလၢ ယကဟ့ၣ်ဝဲဒၣ်သရၣ်မုၣ်လ့ဘၣ်နီၤ, အဝဲန့ၣ်မ့ၢ်ဝဲဒၣ် နၣ်ရံၣ် crazy စ့ၢ်ကီး ယကဟ့ၣ်အီၤအဝါဖိတဖျၢၣ်, ယတီၢ်သူၣ်ပာ်သး ယထံၣ်မှံတခါ တသီဘၣ်တသီ, အန့ၣ်ဒီး ယပူၤန့ၣ်မၤလီၤ, မၤလီၤတဘျီဃီတဘျီန့ၣ် လၢခံယခီၣ်တသီလၢတဟဲတုၤ, ခံသီလၢတဟဲတုၤ, အန့ၣ်ဒီးယတဲအီၤ, ခါဒၣ်ယမ့ၢ်မၤလီၤ တၢ်ဖိတၢ်လံၤယဲန့ၣ် သၢသီအဆူၣ်ကတၢၢ်လီၤ, ဟဲတုၤလၢဟံၣ်ခီၣ်ထံးလီၤ နတၢ်မ့ၢ်လိဧါ, နဆဲးကွၢ် phone အီၤဒီး ဆဲးကွၢ် phone အီၤစ့ၢ်ကီး အန့ၣ် အဝဲဆဲးကွၢ် phone, တၢ်ဆဲးကွၢ်ဝံၤဒီး အဝဲစက်ပိတ်တခါသးဒီး phone န့ၣ် စက်ပိတ်သးစ့ၢ်ကီး အီ မ့ၢ်ဧါ, အန့ၣ်စ့ၢ်လၢပဆဲးခီၣ်, ဘၣ်မနုၤသးလဲၣ်ဂ့ၤ တသးကူၣ်ကဲစ့ၢ်ကီး ဘၣ်မနုၤသးလဲၣ် ပတဆံးဘၣ် ပကဟ့ၣ် ပတလွဲဆိဘၣ်တိၢ်ဒ်အဃိသတးစ့ၢ်ကီး, မ့မ့ၢ်တခါခါလၢ တဘၣ်မနုၤမး ယတဲ, အန့ၣ်တုၤလီၤလၢယဲၢ်သီတသီန့ၣ် delivery န့ၣ် ဆဲးလီၤ phone, ဆဲးလီၤ phone လီၤန့ၣ် အသူၣ်ခုသးခု အဝဲနာ်က့အသူၣ်ပိၢ်သးဝး, ယနာ်က့ယသူၣ်ပိၢ်သးဝးအံၤ ယပာ်နၣ်ရံၣ် နၣ်ရံၣ်ယဲကဟဲတုၤလီၤန့ၣ်, အန့ၣ်ယခီၣ်, ယခီၣ်လၢဟံၣ်ဘၣ် အဝဲလဲၤဟံးန့ၢ်လၢ gate တဘျီန့ၣ်, ဟဲက့ၤနုာ်လီၤ, ဟဲက့ၤနုာ်လီၤတဘျီန့ၣ် အဝဲဖီၣ်လီၤဝဲဒၣ်တၢ်ဘိတဘိ, အဝဲအီၣ်လီၤဝဲဒၣ်တၢ်ဘိတဘျီန့ၣ်, ထံၣ်ဝဲဒၣ်စက္ကူဘူး ဆံးဆံးဖိ, ကါပြဲၢ်ဖိခံဘူး, စက္ကူဘူးနၤမး အဲၣ်ဒိးညၣ်ပြဲၢ်သးအံၤတၢ်န့ၣ်, အန့ၣ်စက္ကူဘူးခံဘူးဘျီန့ၣ် တဲအီၤမ့ၢ်လီၤဧါ နတၢ်နၣ်ရံၣ်, အ့ဒီးမ့ၢ်လီၤဒီး ဘၣ်ဆၣ်ပကအီၣ်ကွၢ်ဒီး, အီၣ်ဒီးကွၢ်တဘျီန့ၣ်, နၣ်ရံၣ်ဒူနၣ်ရံၣ်လီၤ, ဖျါဒ်သိးဖိသၣ်တၢ်လိာ်ကွဲနၣ်ရံၣ်လီၤ, ဖိသၣ်တၢ်လိာ်ကွဲ, တၢ်နီပမၤလီၤန့ၣ်, လွံၢ်ဖျၢၣ်န့ၣ် ဟဲတုၤတၢ်ခံဖျၢၣ်လီၤ, ခံဖျၢၣ်တဘျီန့ၣ် အဝဲတဲ, တၢ်နီပမၤလီၤလွံၢ်ဖျၢၣ်နီၤ, ဟဲတုၤတၢ်ခံဖျၢၣ်, သွားပြီဒီးတဲ ပှၤလီၤဘၣ်အံၤဒီး ဟဲတၢ်ကီအံၤစ့ၢ်အန့ၣ်, ယတဲအီၤ ဒ်လဲၣ်ဒ်လဲၣ်ဂ့ၤန့ၣ်, ပဟ့ၣ်လီၤတိၢ်အံၤစ့ၢ်ဒီး, အဝဲတဲကဲလီၤအယၣ်ငွေချေစ့ၢ် ပဟ့ၣ်လီၤတိၢ်ဝံၤစ့ၢ်ကဲ တလီၤဆီလၢၤ, မ့ၢ်လီၤနာ်က့န့ၣ်လီၤလီၤ ကဲအန့ၣ်စ့ၢ်လၢအီၣ်လီၤပှၤ, ပမ့ၢ်ပၢဆၢကွၢ်အနၣ်ရံၣ်မံတရံးတၢ်တစဲးဒုးဘၣ်လီၤလိာ်တဲ, အန့ၣ်ဒီးယကွၢ်, အဝဲအီၣ်လီၤဆိကတၢၢ်တဖျၢၣ်, အီၣ်လီၤဆိကတၢၢ်တဖျၢၣ်န့ၣ် တက့ၤအီၣ်လီၤဝဲတန့ၢ်, တၢ်မနုၤမးတဟဲထီၣ် အတၢ်ဟဲထီၣ်အသူသူဖးသူလီၤ, အန့ၣ်တဲတမ့ၢ်ဒ်အန့ၣ်ဆိရင် တြီကွၢ်အါ, တြီကွၢ်အါတဘျီန့ၣ် အဝဲလဲၤတြီကွၢ်အါတဘျီ, အါန့ၣ်တနုာ်လီၤ ဟဲဒီးအါလၢတနုာ်လီၤဒီး တၢ်မနုၤမးလၢထါဟဲဖျါ, ယအီၣ်လီၤလၢတနုာ်လီၤစ့ၢ် အန့ၣ်တၢ်ပှၤလီၤနၤအံၤ ယတဲကဲ အန့ၣ်ဆိရင်တၢ်တဖျၢၣ်, ကဲအီၣ်လီၤဆၢကွၢ်တဘျီန့ၣ် အဝဲတဲအဲၣ်ဒီး, နတၢ်န့ၣ်အါနုာ်လီၤတစဲးဒီး, ဖီၣ်ကွၢ်တစဲးဒီး, မ့ၢ်အါနုာ်လီၤန့ၣ် ပကအီၣ်လီၤဆၢကွၢ်အီၤကန့ၢ်ဧါစ့ၢ်, လၢခံအါနုာ် အါနုာ်တဆီ, ကဆီဒီ, ဘၣ်ဆၣ်ဖဲလၢအဝဲအီၣ်ဒီးဆၢကတီၢ်န့ၣ်, နၣ်ရံၣ်န့ၣ်အိၣ်ဒၣ်ဒ်သိးအသံလီၤ, နဃု နမၤမနုၤမးတန့ၢ် နစံးတၢ်မနုၤချၢမးတန့ၢ်, အတၢ်န့ၣ်တဲဝဲဒၣ်ဒုး, instruction ညါ ဝဲတဲဝဲဒၣ် touch screen န့ၣ် နမၤဃုာ်လၢနပိာ်ဒ်သိး နမၤလၢနစုန့ၣ် ဘၣ်ဆၣ် နမၤထဲလဲၣ်ထဲလဲၣ်နာ်က့ အတၢ်တဃုတဝးမနုၤမး, အတၢ် အနၣ်ရံၣ်နာ်က့ အ minute ဒ်သိး second နာ်က့ တဘၣ်နီတခါ, ယတဲအီၤ တၢ်ဝဲအိၣ်ဒၣ်ပှၤလီၤပှၤလီၤ, ယတဲတလီၤဆီလၢၤဘၣ်, အန့ၣ်တဘျီ ယတဲအီၤ ယအ့ၣ်လီၤ, တၢ်လၢနၤ နတကွၢ်ဧါ နတကွၢ် page တခါန့ၣ်, အိၣ်ဒၣ်တၢ်လီတၢ်ဝံၤ page န့ၣ် နတသ့ၣ်ညါဧါ ယအ့ၣ်လီၤခီအ့ၣ်လီၤကံကဲ, အဝဲတဲ တၢ်လၢတၢ်စဲးအီၤလီၤ page ဝဲန့ၣ် ပှၤပှ့ၤအါကတၢၢ်လီၤ, ပှၤ share တခါ ပှၤ comment တခါ လၢအကထိတဖၣ်အကထိ, အန့ၣ်ဘၣ်ဆၣ်လၢခံ တၢ်စံးစဲးကွၢ်, ဒ်သိးပှၤဟ့ၣ် comment တဂၤဘၣ်တဂၤန့ၣ် တၢ်စံးကွၢ်န့ၣ် အိၣ်ဒၣ် fake account လီၤ, တဲဝဲ account တူၢ်ယဲလီၤ ပှၤမၤတခါ account တူၢ်ယဲခဲလၢာ်တဘျီန့ၣ် တၢ်မၤတဘၣ်လၢၤဘၣ်တဲဝဲ, အန့ၣ်ဆူ ယတဲအီၤ တၢ်ဝဲဒုး ပှၤလီၤဘၣ်, အန့ၣ်ပတဲနံၤလီၤပသး, ဒီးပတဲနံၤလီၤပသး တၢ်ဝဲကန့ၢ်ဧါတဘျီလီၤ, ယတဲအီၤ ယတပာ်မၤလီၤလၢနၤနီတဘျီလၢၤ ယတဲ, အန့ၣ်ပသးန့ၣ် ကဲထီၣ်ဝဲဒၣ်တၢ်မၤလိဖးဒိၣ်လၢယဂီၢ်, ဒီးကဲထီၣ်ယဒိးန့ၢ်ဘၣ်နီၤ, တၢ်မၤလိဒ်လဲၣ်န့ၣ် ပမ့ၢ်ကွၢ်ဟီၣ်ခိၣ်တၢ်ကွဲန့ၢ်လွဲန့ၢ်ပှၤ အကလုာ်ကလုာ်မျိုးမျိုးလီၤ. ဒ်သိးပကပှ့ၤဝဲဒၣ် တၢ်ဖိတၢ်လံၤတခါအံၤအဂီၢ် ပဘၣ်တၢ်ကွဲန့ၢ်လွဲန့ၢ်ပှၤ တၢ်ဖိတၢ်လံၤတခါအံၤန့ၣ် အဝဲတဲပှၤလၢ buy one get one ဘၣ်ဆၣ် တုၤလီၤလၢနအိၣ်န့ၣ် တၢ်မနုၤမး အခီပညီတအိၣ်လၢၤဘၣ်, တၢ်မနုၤမးတမ့ၢ်ဘၣ်နီၤ, အိၣ်ဒၣ်တၢ်လီတၢ်ဝ့ၤတခါလီၤ, အိၣ်ဒၣ်ဘၣ်တၢ်လီအီၣ်ပှၤ, အဃိန့ၣ်ဒီး ပမ့ၢ်ကွၢ်က့ၤလၢကစၢ်ယွၤ ပမ့ၢ်နာ်ထဲယွၤတဂၤဧိၤဒီးန့ၣ် တဘၣ်တဲလၢ buy one get one န့ၣ် ပကဒိးန့ၢ်ဘၣ်တၢ်ခဲလၢာ် အဃိန့ၣ်ဒီး ကဲထီၣ်က့ၤတၢ်မၤလိဖးဒိၣ်လၢယဂီၢ်အဂီၢ်အဃိန့ၣ်ဒီး မုၢ်ဆါဒီးနၣ်ရံၣ်ခံစ့ၢ်ကီး လၢတၢ်ဟ့ၣ်ခီဟ့ၣ်နီၤလၢကစၢ်ကလုၢ်ကထါတဘျီအံၤန့ၣ်, တၢ်ဂ့ၢ်အခိၣ်သ့ၣ်န့ၣ် အိၣ်ထဲတဘီလီၤ. နာ်ထဲယွၤတဂၤဧိၤန့ၣ် ပကဒိးန့ၢ်ဘၣ်တၢ်ခဲလၢာ်လီၤ. နာ်ထဲယွၤတဂၤဧိၤ ကဒိးန့ၢ်တၢ်ခဲလၢာ်. Believe one, get all တမ့ၢ်လၢ buy one get one ဘၣ်. အခဲအံၤန့ၣ် နမ့ၢ်နာ်ထဲယွၤတဂၤန့ၣ် တၢ်ခဲလၢာ်န့ၣ် နကဒိးန့ၢ်ဘၣ်က့ၤဝဲခဲလၢာ်န့ၣ်လီၤ. ဒ်သိးအဒိးန့ၢ်တၢ်အုၣ်က့ၤခီၣ်က့ၤ, တၢ်ကူၣ်သ့, တၢ်သူၣ်မံသးမုာ်, တၢ်မၤနၢၤသ့ၣ်တဖၣ်, နကဒိးန့ၢ်ဘၣ်က့ၤတၢ်သ့ၣ်တဖၣ်ခဲလၢာ်န့ၣ်လီၤ. အဃိန့ၣ်ဒီး တဘျီဘျီန့ၣ် ပဝဲဒၣ်သ့ၣ်တဖၣ် ဒ်ပမ့ၢ်ဝဲဒၣ် ဟီၣ်ခိၣ်ဖိသ့ၣ်တဖၣ်အသိးန့ၣ်ဒီး ပနာ်ဝဲဒၣ်ဟီၣ်ခိၣ်တၢ်ကွဲန့ၢ်လွဲန့ၢ် အါန့ၢ်ဒံးပနာ်ဝဲဒၣ်ကစၢ်ယွၤ. တဘျီဘျီပသန့ၤပသးလၢဟီၣ်ခိၣ် အါန့ၢ်ဒံးပသန့ၤပသးလၢကစၢ်ယွၤ, ပသန့ၤပသးလၢကစၢ်ယွၤ, ဒ်န့ၣ်အသိးတဘျီဘျီ ပပာ်ဖှိၣ်ပာ်တံၢ်ဝဲဒၣ်ဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ် အါန့ၢ်ဒံးပပာ်ဖှိၣ်ပာ်တံၢ်ဝဲဒၣ် ကစၢ်ယွၤတၢ်သိၣ်တၢ်သီဒီးကစၢ်ယွၤကလုၢ်ကထါ, ဒ်န့ၣ်အသိးတဘျီဘျီ ပအဲၣ်ဝဲဒၣ်ဟီၣ်ခိၣ် အါန့ၢ်ဒံးပအဲၣ်ကစၢ်ယွၤ တဘျီဘျီန့ၣ် ပမုၢ်လၢ်တၢ်လၢဟီၣ်ခိၣ်န့ၣ် အါန့ၢ်ဒံးပမုၢ်လၢ်တၢ်လၢယွၤန့ၣ်, တဘျီဘျီတၢ်ဂ့ၢ်အခၢၣ်သ့ၣ်တဖၣ်အံၤအဖီခိၣ်န့ၣ် ပနာ်ယွၤ ပအဲၣ်ယွၤ ဒီးပသန့ၤပသးလၢယွၤ ဒီးပမုၢ်လၢ်တၢ်လၢယွၤသ့ၣ်တဖၣ်အံၤန့ၣ် ဆံးလီၤစှၤလီၤဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢလံာ်စီဆှံ အသီတကတီၢ်န့ၣ် ပကထံၣ်ဘၣ်ဝဲဒၣ် ဖဲမးသဲအဆၢဒိၣ် 16 အဆၢဖိ 21 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါလၢအမ့ၢ်ဝဲဒၣ် ပှၤလၢအထံၣ်ဘၣ်ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤလံန့ၣ် ဖဲန့ၣ်တနီၤန့ၣ် အဝဲသ့ၣ်ကမၢကမၣ်, တနီၤန့ၣ်သူၣ်ခုသးခု, တနီၤန့ၣ်သူၣ်ဒ့ဒီသးဒ့ဒီ, တနီၤန့ၣ် ပျံၤတၢ်ဖုးတၢ်, ဒီးတနီၤန့ၣ်တနာ်ဝဲဘၣ်. တချုးလၢကစၢ်ခရံာ်ဒိးသံသးလၢထူၣ်စုညါအလိၤလီၤန့ၣ် အဝဲတဲဆိပာ်စၢၤဝဲဒၣ် အဝဲကဘၣ်တၢ်မၤသံအီၤ, ဒီးကဂဲၤဆၢထၢၣ်သမူထီၣ်က့ၤဝဲသၢနံၤတနံၤ တၢ်သ့ၣ်တဖၣ်အံၤန့ၣ် အဝဲတဲဆိပာ်စၢၤဝဲဒၣ် ကတိၤဘၣ်စၢၤဝဲဒၣ်, ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်န့ၣ် ကဘၣ်နာ်ဝဲတၢ်ကတိၤအံၤဒ်လဲၣ်န့ၣ် တၢ်ကီဘၣ်အဝဲသ့ၣ်, တၢ်ကီတၢ်ခဲဘၣ်အဝဲသ့ၣ်, အဝဲ ဘၣ်ဆၣ်ဒီးတုၤမ့ၢ်တၢ်မၤအသးဒ်ကစၢ်ခရံာ်တဲဝဲအသိးလီၤန့ၣ် အဝဲသ့ၣ်ထံၣ်ဘၣ်ဝဲ အီၣ်သကိးအီသကိး, ဒီးကစၢ်ခရံာ်မးန့ၣ် အဝဲသ့ၣ်သမၢဝဲတသ့လၢၤဘၣ်. ဒ်န့ၣ်အသိးစီၤသိၤမါ, စီၤသိၤမါလၢအသးဒ့ဒီတဂၤဒၣ်လဲာ်န့ၣ် ကိးဝဲဒၣ်ကစၢ်ခရံာ်လၢယကစၢ်ဒီးယယွၤန့ၣ်လီၤ. ဒ်န့ၣ်အသိးပမ့ၢ်ဆဲးကွၢ်ကဒီးလၢလံာ်ယိၤဟၣ်ဆၢဒိၣ် 20 ဆၢဖိ 19 တုၤလၢ 29 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် စီၤသိၤမါလၢအဝဲအီၣ်သကိးအီသကိးတၢ်ဒီးကစၢ်ခရံာ်, လဲၤသကိးတၢ်ဒီးကစၢ်ခရံာ်ထီဘိတဂၤန့ၣ် ဖဲလၢအဝဲနၢ်ဟူဘၣ် ကစၢ်ခရံာ်အတၢ်တဲထီၣ်ဖျဲးလၢ ကဘၣ်တၢ်မၤသံအီၤ, ကဂဲၤဆၢထၢၣ်သမူထီၣ်က့ၤဒ်လဲၣ်ဒ်လဲၣ်, ဘၣ်ဆၣ်န့ၣ် တုၤမ့ၢ်တၢ်မၤအသးနီၢ်နီၢ်လံန့ၣ် ပှၤလဲၤတဲဘၣ်အီၤ, ဘၣ်ဆၣ်အဝဲတနာ်ဝဲဘၣ်. ပမ့ၢ်ကွၢ်ယိၤဟၣ်ဆၢဒိၣ် 20 ဆၢဖိ 25 န့ၣ် ဖဲန့ၣ် စီၤသိၤမါ အဝဲတဲဝဲဒၣ်လၢ တဲဝဲဒၣ်ဒ်လဲၣ်န့ၣ်, ယမ့ၢ်တထံၣ်ထးပူၤလီၤလၢ, ယမ့ၢ်တထံၣ်အထးပူၤလီၤ, ဒီးယမ့ၢ်တအူကွၢ်ဘၣ်, ယမ့ၢ်တအူကွၢ်ဘၣ်အပူၤလီၤလၢယစုန့ၣ် ယတနာ်ဝဲဘၣ်. ဖဲန့ၣ်ကစၢ်ယ့ၣ်ၡူးခရံာ်လီၤဖျါထီၣ်အသး, ဒီးစံးဝဲဒၣ်လၢ ယူာ်ထီၣ်နစုဖဲအံၤ, စံးဝဲဒၣ်စီၤသိၤမါလၢ ယူာ်ထီၣ်နစုဖဲအံၤ, ဒီးကွၢ်ယစုလၢ်, ဒီးယူာ်ထီၣ်နစု, ဒီးဘူးကွၢ်ယကပၤအပူၤလီၤအံၤတက့ၢ်. ဒီးနသးသုတဒ့ဒီတဂ့ၤ, မ့မ့ၢ်နာ်တၢ်တက့ၢ်. ကစၢ်ခရံာ်က့ၤတဲဆၢက့ၤအီၤဒ်န့ၣ်လီၤ. အဃိန့ၣ်ဒီး ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤယွၤကိးဂၤဒဲးန့ၣ် ပတူၢ်လိာ်ကစၢ်ယ့ၣ်ၡူးခရံာ် ဒ်အမ့ၢ်ဝဲဒၣ် ယွၤကစၢ် ယွၤနီၢ်နီၢ်, ပှၤကညီနီၢ်နီၢ် လၢအတူၢ်သံအသး ဒီးအုၣ်က့ၤခီၣ်က့ၤပှၤလၢတၢ်စံၣ်ညီၣ် တၢ်ဒဲးဘးအထူအယိာ်, ဒီးပကထံၣ်ဘၣ်ကစၢ်ခရံာ်ဒ် တဘျီဘျီန့ၣ်နီၤ ပကထံၣ်ဘၣ်ကစၢ်ခရံာ်ဒ်စီၤသိၤမါ ထံၣ်ဝဲအသိး, ဘၣ်ဆၣ်ပမ့ၢ်နာ်အီၤလၢလၢပှဲၤပှဲၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢအဟဲလၢယွၤန့ၣ်လီၤ. ပကသ့ၣ်ညါမနုၤကဘၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဖဲ လံာ်ယိၤဟၣ်ဆၢဒိၣ် 5 ဆၢဖိ 24 န့ၣ် စံးဝဲဒၣ်ဒ်လဲၣ်န့ၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအနၢ်ဟူယကလုၢ်ကထါ ဒီးစူၢ်က့ၤနာ်က့ၤ ပှၤလၢအမၢလီၤယၤန့ၣ် အိၣ်ဒီးတၢ်မူထူယိာ်, တၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃာ်ဘၣ်. မ့မ့ၢ်တခီ ကခီဂာ်ဝဲလၢတၢ်သံဆူတၢ်မူန့ၣ်လီၤ. မ့မ့ၢ်တခီ ကခီဂာ်ဝဲလၢတၢ်သံဆူတၢ်မူန့ၣ်လီၤ. ပမ့ၢ်ကွၢ်န့ၣ်မ့ၢ်တၢ်အၢၣ်လီၤအီလီၤ အလီၤတံၢ်လီၤဆဲး, ဒီးမ့ၢ်တၢ်သးခုကစီၣ်ဖးဒိၣ်တမံၤလၢ ကမၤဂၢၤမၤကျၢၤက့ၤ တၢ်စူၢ်တၢ်နာ် အဃိန့ၣ်ဒီးအလီၢ်အိၣ်ဝဲဒၣ်လၢ ပှၤလၢအစူၢ်က့ၤနာ်က့ၤယွၤကိးဒံနီၢ်ဂၤဒဲးန့ၣ် ပသူတသးဒ့ဒီ, ပသူတသးဒ့ဒီဝဲဒၣ်လၢပတၢ်နာ်ယွၤ လၢပတၢ်အိၣ်မူပူၤတဂ့ၤအဂီၢ်န့ၣ် မ့ၢ်ကစၢ်ကလုၢ်ကထါသိၣ်လိပှၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်စီဆှံအလီၢ်လံၤတကတြူၢ်ပူၤစ့ၢ်ကီး ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိတခါ ဖဲဖျါဖဲ ဝံယဃ့းစက့လး အဆၢဒိၣ် 36 အဆၢဖိ 1 တုၤလၢ 38, ဝံယဃ့းစက့လး အဆၢဒိၣ် 36 အဆၢဖိ 1 တုၤလၢ 38 အပူၤဒၣ်လဲာ်န့ၣ် ပကထံၣ်ဘၣ်ဝဲဒၣ် ဖဲလၢပှၤအံၣ်စရ့လးဖိတနီၤ အဝဲသ့ၣ်တဖၣ်ဘၣ်တၢ်ဆိၣ်မၢကၢကုၢ်အီၤ, ဒီးအဝဲသ့ၣ်ဘၣ်ဟးထီၣ်ကွံာ်လၢအထံလီၢ်ကီၢ်ပူၤ ဒီးဖဲန့ၣ်လၢအထံလီၢ်ကီၢ်ပူၤန့ၣ် ပှၤလၢအအိၣ်တ့ၢ် ထံဖိကီၢ်ဖိတနီၤန့ၣ်အိၣ်တ့ၢ်ဝဲ, ဒီးဒ်န့ၣ်အသိးထံကီၢ်လၢအဘူးသ့ၣ်တဖၣ်န့ၣ် ဟဲနုာ်လီၤဝဲလၢအဝဲသ့ၣ်တဖၣ်အထံကီၢ်ပူၤ, ဒီးနုာ်လီၤဟံးန့ၢ်ဝဲဒၣ် အဝဲသ့ၣ်တဖၣ် အတၢ်အိၣ်ဆိးအလီၢ်ကျဲသ့ၣ်တဖၣ် တၢ်ထူးတၢ်တီၤတၢ်ဖိတၢ်လံၤသ့ၣ်တဖၣ်ခဲလၢာ်. ဖဲန့ၣ်အဆၢကတီၢ်န့ၣ် ပှၤလၢ ထံဖိကီၢ် ပှၤအံၣ်စရ့လးဖိသ့ၣ်တဖၣ်လၢဆိၣ်မၢကၢကုၢ်ပှၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် နၢ်ဟူဝဲ နၢ်ဟူဝဲတၢ်ဂ့ၢ်အံၤဒီး အသူၣ်တမုာ်အသးတမုာ် အသူၣ်ဟးဂီၤသးဟးဂီၤ ဒီးအသးဒိၣ်သးဖျိးစ့ၢ်ကီးဝဲဒၣ်တၢ်ဂ့ၢ်တခါအံၤ. အဃိန့ၣ်ဒီး ဖဲန့ၣ်အဆၢကတီၢ်န့ၣ် ဝံယဃ့းစက့လးန့ၣ် အဝဲသ့ၣ် အဝဲတဲဘၣ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ် လၢ တဲဘၣ်ဝဲဒ်လဲၣ်န့ၣ် ယွၤအိၣ်ဒီဂၤညါလီၤ. ယွၤကဒုးကဲထီၣ်က့ၤတၢ်, ယွၤတကွၢ်တၢ်တတီတလိၤဒ်အံၤဘၣ်. သုကဟဲက့ၤအိၣ်ဘၣ်က့ၤလၢသုထံသုကီၢ်, သုကသူၣ်ထီၣ်ဘၣ်ကဒီးဝ့ၢ်, သုတၢ်ဖံးတၢ်မၤအကျိၤအကျဲသ့ၣ်တဖၣ် ခဲလၢာ်ကဘၣ်လီၢ်ဘၣ်စးက့ၤလီၤဝဲလီၤ. ဝံယဃ့းစက့လးတဲဘၣ်အပှၤဂီၢ်မုၢ်သ့ၣ်တဖၣ် ဖဲန့ၣ် တၢ်မၤအသးတခါအံၤန့ၣ် ခီဖျိလၢအဝဲသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် တအိၣ်ဒီးတၢ်ဒိကနၣ်, အိၣ်မူဖဲအသးမၤဖဲအသးအဃိန့ၣ်ဒီး ဘၣ်တၢ်ဆိၣ်မၢကဲကုၢ်အီၤဒူဒၣ်လဲာ်အတၢ်မုၢ်လၢ်သ့ၣ်တဖၣ် လၢာ်ကွံာ်ဝဲဒၣ်န့ၣ်လီၤ. ပမ့ၢ်ကွၢ်မ့မ့ၢ် ဝံယဃ့းစက့လးန့ၣ် အဝဲဘၣ်စံၣ်တဲၤတဲလီၤ ယွၤအတၢ်ကစီၣ်သ့ၣ်တဖၣ်ဆူ ပှၤအံၣ်စရ့လးဖိသ့ၣ်တဖၣ်အအိၣ်, ဒီးမ့ၢ်လၢအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအခိၣ်ကိၢ်, အခိၣ်ကိၢ်, အသးကိၢ်, အမဲာ်ကဲၤ, မၤတၢ်တတီတလိၤ, ပာ်ထီၣ်ထီအသး, ဒ်န့ၣ်အသိး ဘါတၢ်ဂီၤတၢ်ဖီၣ်, ဒ်န့ၣ်အသိး လူၤထီၣ် ဒူဒၣ်လဲာ်လူၤထီၣ်အဖိတဖၣ် တၢ်သူၣ်က့ၣ်သးကါသ့ၣ်တဖၣ် ပၢၢ်လၢယွၤတၢ်လုၢ်ဟံၣ်ပူၤန့ၣ် အိၣ်ထီၣ်ဝဲအါမး. ဖဲန့ၣ် အဝဲသ့ၣ်ဘူၣ်ထီၣ်ဘါထီၣ်ဒူဒၣ်လဲာ် မုၢ်ဧိၤလါဧိၤ, န့ဆၢၣ်တၢ်မုာ်တၢ်ဘိအကစၢ်သ့ၣ်တဖၣ်, ဒီးမုၢ်လၢ်သးခုဝဲဒၣ်လၢ တၢ်ကလုာ်ကလိၤ ဒ်သိးတၢ်မၤကမၣ်မုၣ်ကမၣ်ခွါသ့ၣ်တဖၣ် တနံၤဘၣ်တနံၤ အဝဲသ့ၣ်လဲၤခီဖျိအတၢ်အိၣ်မူ လၢမၤတၢ်ဒဲးဒိၣ်ဒဲးဘးအဒိၣ်အယိာ်သ့ၣ်တဖၣ်န့ၣ်လီၤ. ဖဲလၢပှၤအံၣ်စရ့လးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢတၢ်ဆိၣ်မၢကဲကုၢ်အဆၢကတီၢ်န့ၣ် အဝဲသ့ၣ်တဖၣ်အတၢ်မုၢ်လၢ်သ့ၣ်တဖၣ်လၢာ်ကွံာ်ဝဲဒၣ်အဆၢကတီၢ်န့ၣ် ဖဲန့ၣ် ဝံယဃ့းစက့လးန့ၣ် ဟ့ၣ်ဂံၢ်ဟ့ၣ်ဘါ အဝဲသ့ၣ်တဖၣ်လၢတၢ်ကတိၤဖိတဘီန့ၣ် တၢ်ကတိၤဖိတဘီန့ၣ် ပကထံၣ်ဘၣ်ဖဲ ဝံယဃ့းစက့လး အဆၢဒိၣ် 37 အဆၢဖိ 5 တုၤလၢ 6, ဝံယဃ့းစက့လး အဆၢဒိၣ် 37 အဆၢဖိ 5 တုၤလၢ 6 န့ၣ် ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ်တၢ်ကတိၤဖိဒ်လဲၣ်န့ၣ် ကစၢ်ယွၤဒုးထံၣ်ဝဲဒၣ် ဝံယဃ့းစက့လးဒီး တၢ်ဃံဃ့ထီ, တၢ်ဃံဃ့ထီအိၣ်အါမး အိၣ်ပှဲၤလၢတြီလးအကစၢၢ်ကဆူး, ဒီးယွၤကတိၤတၢ်ဒီးတၢ်ဃံဃ့ထီသ့ၣ်တဖၣ် ဒ်သိးကမၤမူထီၣ်, ဒီးဒုးကဲထီၣ်က့ၤပှၤဂီၢ်မုၢ်ဖးဒိၣ် ပှဲၤဒီးကစၢၢ်ကဆူးန့ၣ် ပှဲၤလၢကစၢၢ်ကဆူးန့ၣ်လီၤ. ပမ့ၢ်ကွၢ်တၢ်ဃံဃ့ထီအိၣ်အါမးလၢ တြီလးအကစၢၢ်ကဆူး, ဒီးယွၤကတိၤတၢ်ဒီးတၢ်ဃံဃ့ထီတဖၣ် ဒ်သိးဒီးကမၤမူထီၣ်ဝဲဒၣ် တၢ်ဃံသ့ၣ်တဖၣ် ဒီးဒုးကဲထီၣ်ပှၤဂီၢ်မုၢ်ဖးဒိၣ် ပှဲၤလၢကစၢၢ်ကဆူးန့ၣ်လီၤ. တၢ်ကတိၤအံၤတဘီအံၤအခီပညီန့ၣ်မ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်ဆိၣ်မၢကဲကုၢ်လၢဘၤဘူၤလိၣ်အါနံၣ်အါလါ အဃိန့ၣ်ဒီး တၢ်နာ်တၢ်မုၢ်လၢ်လၢအိၣ်ဒီးအီၤသ့ၣ်တဖၣ် အိၣ်ဝဲဒၣ်လၢ ဒ်သိးအဝဲသ့ၣ်ကထူၣ်ဖျဲးထီၣ်ကွံာ် လၢတၢ်ကီတၢ်ခဲတမံၤအံၤ တၢ်ကွၢ်ဆၢၣ်မဲာ်တမံၤအံၤ ဒီးကက့ၤအိၣ်ဘၣ်က့ၤလၢအထံကီၢ်ဒၣ်ဝဲ တၢ်မုၢ်လၢ်တမံၤအံၤန့ၣ် ဃ့ထီကွံာ်ခဲလၢာ်လံ. ဘၣ်ဆၣ်ဒီး ဖဲလၢယွၤမၤမူထီၣ်က့ၤအတၢ်နာ်, ယွၤမၤမူထီၣ်က့ၤအတၢ်မုၢ်လၢ်, ယွၤစိာ်ကဖီထီၣ်က့ၤအီၤလၢတၢ်သံဆူတၢ်မူန့ၣ် သ့ဝဲဒၣ်လီၤန့ၣ် မ့ၢ်တၢ်အခီပညီတခါလၢ ပာ်ဖျါထီၣ်ဝဲဒၣ်လၢယွၤအတၢ်မၤဂ့ၤ, ဒီးယွၤမၤမူထီၣ်က့ၤတၢ်ခဲလၢာ်သ့, အဒိၣ်ကတၢၢ် ယွၤမၤမူထီၣ်က့ၤပတၢ်နာ်, ဒီးမၤမူထီၣ်က့ၤပတၢ်မုၢ်လၢ် လၢအသံဆူတၢ်နာ်တၢ်မုၢ်လၢ်လၢအမူသ့ဝဲဒၣ်လီၤန့ၣ် လံာ်စီဆှံတတီၤအံၤသိၣ်လိပှၤစ့ၢ်ကီးန့ၣ်လီၤ. လၢတၢ်ဂ့ၢ်တမံၤအဖီခိၣ်န့ၣ် ပမၤလိန့ၢ်ဘၣ်ဝဲဒၣ်လၢ ပဝဲဒၣ်လၢအမ့ၢ်ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် တၢ်နာ်တၢ်မုၢ်လၢ်န့ၣ် မ့ၢ်တၢ်အကါဒိၣ်လၢပဝဲကိးဒံနီၢ်ဂၤဒဲးအဂီၢ်လီၤ. ပတၢ်နာ်န့ၣ် မူဒၣ်လၢတၢ်မုၢ်လၢ်အဖီခိၣ်လီၤ. ဖဲလၢပစူၢ်ကတၢၢ်ခီၣ်ကတၢၢ် ပထံၣ်ဘၣ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ် ဟဲဘၣ်ပှၤတကထြၢဝံၤတကထြၢလီၤန့ၣ် ပတၢ်နာ်တၢ်မုၢ်လၢ်လၢအိၣ်ဒီးပှၤသ့ၣ်တဖၣ်န့ၣ် ခဲလၢာ်န့ၣ် တဘျီဘျီန့ၣ် ခဲလၢာ်လီၤမၢ်ကွံာ်ဝဲ ဟးမၢ်ကွံာ်ဝဲသ့ဝဲဒၣ်န့ၣ်လီၤ. ဘၣ်ဆၣ် ပမ့ၢ်အိၣ်လၢတၢ်နာ် တၢ်အိၣ်ဂၢၢ်အိၣ်ကျၢၤ ခၢၣ်သနၢၣ်လၢတၢ်နာ်အဂၢၢ်အကျၢၤအဃိန့ၣ်ဒီး ပကဒိးန့ၢ်ဘၣ်က့ၤ တၢ်ခဲလၢာ် ဒီးတၢ်ခဲလၢာ်ကဘၣ်လီၢ်ဘၣ်စးက့ၤဝဲ လၢအဆၢကတီၢ်ဒၣ်ဝဲလီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ယသးအိၣ်ဟ့ၣ်က့ၤဘၣ်မၤဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲး ပမ့ၢ်ကွၢ်မုၢ်မဆါတနံၤအံၤန့ၣ် ဟီၣ်ခိၣ်ဒီတဘ့ၣ် ကူကစွါ ကိၢ်ဂီၤ အၢထီၣ်သီထီၣ် ပမ့ၢ်ကွၢ်အဘူးကတၢၢ်ပထံပကီၢ်တဘ့ၣ်အံၤ တၢ်အိၣ်သးတၢ်မၤသးသ့ၣ်တဖၣ် ဒီးတၢ်လီၢ်ကိးပူၤဒဲး တၢ်ကအူကစွါ အိၣ်ထီၣ်ဝဲဒၣ်အကလုာ်ကလုာ် တၢ်ဃံးတၢ်စ့ၤ တၢ်ဒုးတၢ်ယၤ တၢ်သးဝံၤလီၤဒိ တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် အိၣ်ဝးတရံးပှၤကိးဆၢကိးကတီၢ်ဒဲးအသိးန့ၣ်ဒီး တဘျီဘျီ ပဘၣ်ကိၢ်ဘၣ်ဂီၤဝဲဒၣ်လၢပတၢ်အိၣ်မူဆူညါ တၢ်ကမၤသးဒီးပှၤဒ်လဲၣ်. ဘၣ်ဆၣ်ထဲတမံၤလၢပကဘၣ်သ့ၣ်ညါ ဒီးနာ်အီၤန့ၣ် မ့ၢ်ဒၣ် ယွၤလၢပဘါအီၤ, ယွၤလၢပစူၢ်အီၤနာ်အီၤတဂၤအံၤန့ၣ် မ့ၢ်တၢ်လီၤလးကစၢ်, မ့ၢ်သ့တၢ်လၢယွၤ, ဒီးယွၤမၤတသ့န့ၣ်တအိၣ်ဘၣ်နီတမံၤအသိးန့ၣ်ဒီး လိၣ်ဒၣ်လၢပကစူၢ်အီၤနာ်အီၤ လၢတၢ်နာ်အဒိၣ်အယိာ်, တမ့ၢ်လၢတၢ်နာ်ကဖီကယုၢ်ဘၣ်, တၢ်သူၣ်ဒ့ဒီသးဒ့ဒီဘၣ်. မ့မ့ၢ်တခီ ပကစူၢ်အီၤနာ်အီၤ ဒ်ရှုန့ၢ်မုၣ်တဂၤ, ဒ်ရှုန့ၢ်မုၣ်တဂၤလၢဘၣ်တၢ်ပာ်ဖျါအီၤဖဲ ခံစီၤပၤအဆၢဒိၣ် 8, ခံစီၤပၤအဆၢဒိၣ် 8 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤကတိၤတၢ်ဒီး ရှုန့ၢ်မုၣ်တဂၤအံၤ ဖဲလၢတၢ်သးဝံၤလီၤဒိကအိၣ်ထီၣ်လီၤလၢအထံလီၢ်ကီၢ်ပူၤလီၤန့ၣ် ကစၢ်ယွၤတဲဝဲဒၣ် ပာ်တ့ၢ်ကွံာ်တၢ်ခဲလၢာ်လၢအိၣ်ဒီးနၤ ဒီးထွးထီၣ်ကွံာ်လၢကီၢ်အံၤတက့ၢ်လီၤန့ၣ် ဖဲန့ၣ်အဆၢကတီၢ်န့ၣ် ရှုန့ၢ်မုၣ်တဂၤအံၤန့ၣ် အဝဲဒိကနၣ်ဝဲဒၣ်, ဒိကနၣ်ဝဲဒၣ်ယွၤအဝံတဂၤအံၤ ခီဖျိလၢကစၢ်ယွၤကတိၤတၢ်ဒီးအီၤ ဖဲန့ၣ် အဝဲဒိကနၣ်ဒီးအၢၣ်လီၤဝဲ ဒ်န့ၣ်အသိးနာ်ဝဲယွၤ လၢာ်လၢာ်ဆ့ဆ့ ဒီးပာ်တ့ၢ်ကွံာ်ဝဲဒၣ်ကယဲၢ်မ့ၢ်အတၢ်စုလီၢ်ခီၣ်ခိၣ် တၢ်လၢအိၣ်ဒီးအီၤ တၢ်အိၣ်ဆိးလီၢ်ကျဲသ့ၣ်တဖၣ်ခဲလၢာ် အဝဲပာ်တ့ၢ်ကွံာ်ဝဲ ဒီးထွးထီၣ်ကွံာ်ဝဲလၢအထံကီၢ်အတၢ်အိၣ်ဆိးလီၢ်န့ၣ်လီၤ. ပှဲၤထီၣ် 7 နံၣ်အဆၢကတီၢ်န့ၣ် အဝဲဟဲက့ၤကဒါက့ၤဆူအထံအကီၢ်, ဒီးဖဲန့ၣ်အဆၢကတီၢ်န့ၣ် အဝဲလဲၤဆူစီၤပၤအအိၣ်, ဒီးစီၤပၤအအိၣ် ဒီးအဝဲလဲၤဃ့က့ၤဝဲဒၣ် အစုလီၢ်ခီၣ်ခိၣ်, ဒီးကယဲၢ်မ့ၢ်အဆီၣ်ကရၢၢ် အတၢ်ထူးတၢ်တီၤ တၢ်ဖိတၢ်လံၤ ဆၣ်ဖိကီၢ်ဖိသ့ၣ်တဖၣ်လၢအဝဲပာ်တ့ၢ်သ့ၣ်တဖၣ်ခဲလၢာ်န့ၣ် အဝဲတ့ၢ်ဃ့ဝဲအဆၢကတီၢ်န့ၣ် စီၤပၤတဂၤအံၤန့ၣ် ဟ့ၣ်က့ၤဝဲဒၣ်တၢ်ခဲလၢာ်, တၢ်ခဲလၢာ်အိၣ်ဒီးအီၤသ့ၣ်တဖၣ်ခဲလၢာ်န့ၣ် အဝဲဒိးန့ၢ်ဘၣ်က့ၤဝဲဒၣ်တကးဒံးဘၣ် ဒိးန့ၢ်ဘၣ်က့ၤကစၢ်ခရံာ် လၢကအံးက့ၤကွၢ်က့ၤပၢဆှၢအတၢ်အိၣ်မူဒီတစိၤညါအဂီၢ်အံၤန့ၣ် ခီဖျိလၢအဝဲဒိကနၣ်ဝဲဒၣ်ယွၤအကလုၢ်, စူၢ်ဝဲဒၣ်ယွၤအကလုၢ်, နာ်ဝဲဒၣ်ကစၢ်ယွၤအကလုၢ်မျးကယၤပှဲၤပှဲၤအဃိန့ၣ်ဒီး လီၢ်ခံကတၢၢ်န့ၣ် အဝဲပူၤဖျဲးဒီးတၢ်သးဝံၤလီၤဒိ ဒီး တၢ်သးဝံၤလီၤဒိအကတီၢ် ဒီးအတၢ်နာ်လၢအဒိၣ်ဝဲယိာ်ဝဲတမံၤအံၤန့ၣ် အုၣ်က့ၤခီၣ်က့ၤအီၤန့ၣ်လီၤ. အဃိန့ၣ်ဒီးတနံၤအံၤန့ၣ် ပကဘၣ်ဒုးတၢ်လၢဟီၣ်ခိၣ်တၢ်ကီတၢ်ခဲအကလုာ်ကလုာ်, ပကဘၣ်ဒုးတၢ်လၢဟီၣ်ခိၣ်တၢ်ကွၢ်ဆၢၣ်မဲာ်တကထြၢဘၣ်တကထြၢ, ဒ်န့ၣ်အသိးပကဘၣ်ဒုးတၢ်လၢဟီၣ်ခိၣ်တၢ်ဆူးတၢ်ဆါအၢအသီသ့ၣ်တဖၣ်, ပကဘၣ်ဒုးတၢ်လၢဟီၣ်ခိၣ်တၢ်နးတၢ်ဖှီၣ်, ပကဘၣ်ဒုးတၢ်လၢဟီၣ်ခိၣ်တၢ်ဃံးတၢ်စ့ၤ, သးအတၢ်ဒုးတမံၤဂ့ၤတမံၤဂ့ၤအဖီခိၣ်န့ၣ် ပကဘၣ်သ့ၣ်ညါအီၤထဲတမံၤန့ၣ် နာ်ထဲယွၤတဂၤဧိၤ, ပကဒိးန့ၢ်ဘၣ်က့ၤတၢ်ခဲလၢာ်, ဒီးတၢ်ခဲလၢာ်တုၤအဆၢကတီၢ်မံဘၣ်န့ၣ် ကဘၣ်လီၢ်ဘၣ်စးက့ၤဝဲလၢအဆၢကတီၢ်ဒၣ်ဝဲန့ၣ်လီၤန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးကလုၢ်ကထါအံၤ မ်ကမူလၢပသးကံၢ်ပူၤ, ဒီးပကသ့စိာ်မူစိာ်ဂဲၤလၢပတၢ်အိၣ်မူခါဆူညါပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်ဒိၣ်မးလၢလူၤအီၣ်ပှၤလၢကစၢ်ယွၤအကလုၢ်ကထါလၢမုၢ်တြီၤဆၢကတီၢ်နၢ်ခဲအံၤ, ပနာ်လၢကကဲထီၣ်တၢ်ဂံၢ်တၢ်ဘါလၢပတၢ်အိၣ်မူပူၤကိးဂၤဒဲးစ့ၢ်ကီးန့ၣ်လီၤ. ဒီးလၢတၢ်ကစီၣ် ဆီၣ်ထွဲန့ၣ် ပကနၢ်ဟူဘၣ်က့ၤတၢ်သးအိၣ်လၢပဖိမုၣ် Blessing န့ၣ်လီၤ. ပစံးဘျုးဘၣ် ပဖိမုၣ်ဒိၣ်မးလၢသးဝံၣ်စံးထီၣ်ပတြၢၤကစၢ်ယွၤအဃိသတးန့ၣ်လီၤ. အခဲအံၤ ပကလဲၤဆူတၢ်ဖးခီဆၢက့ၤကစၢ်ယွၤအကလုၢ်ကထါလံာ်စီဆှံန့ၣ်လီၤ. ဒီးပှၤလၢကဖးခီဆၢန့ၢ်ပှၤလံာ်စီဆှံန့ၣ် ကမ့ၢ်ဝဲဒၣ်ပဒီပုၢ်ဝဲၢ်မုၢ်သရၣ်မုၣ်ရ့လ့ၣ်ဖီန့ၣ်လီၤ. ပဖးခီဆၢသကိးလံာ်စီဆှံလၢလံာ်သးဝံၣ်လီၢ်ခံ နီၣ်ဂံၢ် 13, နီၣ်ဂံၢ် 13, တၢ်နာ်န့ၢ်တၢ်, တၢ်နာ်န့ၢ်တၢ်. ပမ့ၢ်ထံၣ်ဒီး ပကဖးခီဆၢသကိး. ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိၢ်လီၤယၤလၢအီၣ်ဆၣ်လီၢ်လၤဟ့အပူၤ. တုၤယလဲၤလၢတၢ်သံအကဒုအကစၢၢ်ကဆူးပူၤဒၣ်လဲာ်န့ၣ် တပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ဆိးလၢယွၤအဟံၣ်လီၤစိၤလီၤထီလီၤ. တုၤယသးဘၣ်တၢ်လုၢ်ဘၢအီၤဒီး, ယကိးထီၣ်နၤလၢဟီၣ်ခိၣ်အကတၢၢ်အပူၤန့ၣ်လီၤ. ဆှၢယၤဆူလၢၢ်လၢအထီန့ၢ်ယၤအအိၣ်န့ၣ်တက့ၢ်. ယကအိၣ်လၢနဒဲပူၤလီၤထူလီၤယိာ်, ယကဃ့ၢ်အိၣ်ခူသူၣ်လၢနဒံဆ့လးန့ၣ်လီၤ. ပာ်လီၤတၢ်အဘျုးအဖှိၣ်ဒီးတၢ်မ့ၢ်တၢ်တီလၢအကပၢၤအီၤန့ၣ်တက့ၢ်. ဒီးယသူၣ်ခုသးခုလၢကစၢ်အပူၤဒိၣ်မးလီၤ. အဂ့ၢ်ဒ်အံၤ, ခဲကနံၣ်အံၤ သုတၢ်အံးက့ၤကွၢ်က့ၤယၤန့ၣ် အိၣ်ထီၣ်ကဒီးလီၤ. ယဘၣ်တၢ်ဆီၣ်လီၤယၤ ယသ့ၣ်ညါဒီး ယဒိးတၢ်အါ ယသ့ၣ်ညါလီၤ. လၢတၢ်ကိးမံၤဒဲးဒီးတၢ်ခဲလၢာ်အပူၤန့ၣ်, တၢ်သိၣ်လိယၤလၢတၢ်အီၣ်ဘျဲးအီၣ် ဒီးတၢ်အီၣ်ဝံၤအီၣ်စ့, လၢတၢ်လၢတၢ်ပှဲၤဒီးလၢတၢ်ဖှီၣ်တၢ်ယာ်န့ၣ်လီၤ. သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢဖဲအလီၢ်လၢတၢ်အဃၣ် ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျးဘျၢၣ်ဖျိတၢ်, ဒီးတၢ်ဟုၣ်န့ၢ်တၢ်န့ၣ်တဂ့ၤ. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဖဲန့ၣ်စ့ၢ်ကီးလီၤ. ဖးသကိး. မ့မ့ၢ်သုကစၢ်ယွၤအဘီအမုၢ် ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၢ်အဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၢ်န့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်နးတၢ်ဖှီၣ်န့ၣ် အါလံအဂီၢ်လံ. တၢ်ဘျုး. ပစံးဘျုးဘၣ် ပဒီပုၢ်ဝဲၢ်မုၣ်လၢဖးခီဆၢန့ၢ်ပှၤလံာ်စီဆှံ, ဒီးယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ်လီၤ. အခဲအံၤပကလဲၤဆူ တၢ်ထၢဖှိၣ်တၢ်မၤဘူၣ်န့ၣ်လီၤ. ဒီးဖဲန့ၣ်တၢ်ထၢဖှိၣ်တၢ်မၤဘူၣ်အခါန့ၣ် ပကနၢ်ဟူဘၣ်တၢ်သးအိၣ်လၢတၢ်အိၣ်ဖှိၣ်ခွါယဲၢ်န့ၣ်လီၤ. ပှၤကလုၢ်ထီၣ်ဆူန့ၢ်ပှၤတၢ်မၤဘူၣ်လၢ ပဖိမုၣ် thank you မူန့ၣ်လီၤ. ပလုၢ်ထီၣ်သကိးတၢ်မၤဘူၣ်, တၢ်အဲၣ်ပၢ်ယွၤလၢမူခိၣ်ဧၢ, ပစံးဘျုးပၢ်ယွၤအဘျုးအဖှိၣ်ဒိၣ်နီၢ်မး, မ့ၢ်အဂ့ၢ်ဒ်လဲၣ် ပၢ်ယွၤစိခီဖျိပှၤလၢပတၢ်အိၣ်မူအပူၤ, တနံၤဘၣ်တနံၤ တသီဘၣ်တသီ လဲၤပက့ၤဖံးမၤအိၣ်ဆိးအီၤပှဲၤလုာ်ကွံာ် ဒီးပၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိ, ပစံးဘျုးဘၣ်ပၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပၢ်ယွၤဧၢ, တနံၤညါအံၤစ့ၢ်ကီး ဒ်အမ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ပဝဲနဖိလံၤပျဲၢ်ဘီၣ်သ့ၣ်တဖၣ် ပပာ်ဖှိၣ်ထီၣ်ပသး, ဒီးပဘူၣ်သကိးဘါသကိးယွၤလၢကစၢ်တၢ်လုၢ်ဟံၣ်စီဆှံအပူၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ပဝဲသ့ၣ်တဖၣ်လၢပတၢ်ဟဲဘူၣ်သကိးဘါသကိးနၤအပူၤ, ပတဟဲထဲဆူယၤခီဘၣ်, မ့မ့ၢ်တခီ ပဟဲစိာ်စ့ၢ်ကီးတၢ်မၤဘူၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်ပတၢ်မၤဘူၣ်ဖိသ့ၣ်တဖၣ်အံၤ ကဟဲလၢကျဲအါဘိစ့ၢ်ကီးန့ၣ်လီၤ. မ့ၢ်တကဆှီဘၣ်, ဒီးကစၢ်ကသ့ဝဲမၤကဆှီအီၤ, ဒီးတူၢ်လိာ်ဘၣ်အီၤလၢခရံာ်ဘီမုၢ်တၢ်ဒိၣ်ထီၣ်လဲၢ်ထီၣ်ခါဆူညါအဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဆူဖိလၢအဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ကသ့အီၤဆူၣ်ဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပတၢ်မၤဘူၣ် ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်အမံၤအဃိ ပဃ့နၤဒီးပလုၢ်ထီၣ်သကိးပတၢ်မၤဘူၣ်ဆူနအိၣ်လီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. စံးဘျုးဘၣ် ပဖိမုၣ်လၢအလုၢ်ထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, တၢ်အိၣ်ဖှိၣ်ခွါယွၤလၢအဟဲဒီးမၤလၤကပီၤသးဝံၣ်ကစၢ်ယွၤကိးဂၤဒဲး ပစံးဘျုးဘၣ် သုဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. အခဲအံၤပကလဲၤဆူပှၤကရူၢ်န့ၢ်ပှၤလံာ်စီဆှံအဆၢဖိသ့ၣ်တဖၣ်န့ၣ်လီၤ. ဒီးပှၤလၢအကရူၢ်န့ၢ်ပှၤလံာ်စီဆှံအဆၢဖိသ့ၣ်တဖၣ်မ့ၢ်ဝဲဒၣ် ပဒီပုၢ်ဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ်န့ၣ်လီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. မးသဲအဆၢဒိၣ် 5 အဆၢဖိ 9. လံာ်ထါစံးထီၣ်ပတြၢၤ 119 အဆၢဖိ 130, တၢ်အိးထီၣ်နကလုၢ်နကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢတမၤလိဘၣ်တၢ်ဘၣ်လီၤ. စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသူဘူးဒံးဘၣ်အသး, ဖဲနကစံးတၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤန့ၣ်တက့ၢ်. လီၣ်ဖျါအဆၢဒိၣ် 2 အဆၢဖိ 10, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျုာ်အီၤနီတမံၤတဂ့ၤ. ကွၢ်ကွၢ်, ကလံၤပစီၤသု, ဒီးမုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိနဲလၢနကလုၢ်တီတုၤနသံတက့ၢ်, ဒီးကဟ့ၣ်နၤလၢတၢ်မူအခူသူၣ်လၢန့ၣ်လီၤ. ထါစံးထီၣ်ပတြၢၤ 125 အဆၢဖိ 1, ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးလီၤ. တဟူးတဝးဘၣ်ဝဲဘၣ်, ဒီးဝဲဆိးဝဲလီၤထူလီၤယိာ်လီၤ. ထါစံးထီၣ်ပတြၢၤ 41 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ်လၢအဝဲဒၣ်လိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်တံၢ်လီၤ. 1 ပ့းတရူးအဆၢဒိၣ် 5 အဆၢဖိ 7. ပစံးဘျုးဘၣ် ပမိၢ်ပၢ် ပဒီပုၢ်ဝဲၢ်သ့ၣ်တဖၣ်လၢကၠိကရၢၢ်လၢရူၢ်န့ၢ်ပှၤလံာ်စီဆှံလၢမုၢ်တဂီၤညါအံၤ ဟဲဒီးမၤလၤကပီၤကစၢ်ယွၤအဃိ ပစံးဘျုးဘၣ်သုဒိၣ်မးန့ၣ်လီၤ. အခဲပကလဲၤဆူတၢ်ထုကဖၣ်အလၢအပှဲၤန့ၣ်လီၤ. ဒီးပှၤလၢကဆှၢပှၤလၢတၢ်ထုကဖၣ်အလၢအပှဲၤန့ၣ်မ့ၢ်ဝဲဒၣ် ပသရၣ်မုၣ်စ့ဒိၣ်ထူန့ၣ်လီၤ. ဒီးတချုးလၢပလဲၤဒုးဆူတၢ်ထုကဖၣ်ဒီး ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်ဒီး နတီလီၤယၤလၢယွ ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မးလၢနစိၤထီၣ်ဆှၢပှၤတနံၤဘၣ်တနံၤ တသီဘၣ်တသီ, ပအိၣ်ဘံၣ်အိၣ်ဘၢဘၣ်ဒံးလၢနကဒုးဖီလာ် ဒီးပပူၤဖျဲးဒံး ဒီးမုၣ်ကီၤလံၢ်တၢ်လ့ပစီတၢ်ဘၣ်ဒိဘၣ်ထံးအကလုာ်မံၤအဃိ ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, ပစံးဘျုးနၤဒိၣ်မးလၢတနံၤညါအံၤ ဒ်မ့ၢ်နမုၢ်နံၤစီဆှံတနံၤအသိး ပဘူၣ်ထီၣ်ဘါထီၣ်ဘၣ်နၤ စးထီၣ်လၢ ဂီၤထၢၣ်သၢတၢ်ဘါ ဒီးတၢ်ဂီၤတၢ်အုၣ်သးမ့ၢ်ဂ့ၤ, မုၢ်ထူၣ်တၢ်ဘါဒၣ်လဲာ်န့ၣ် နအိၣ်ဒီးပှၤ တၢ်ခဲလၢာ်လဲၤသးဘၣ်ဘျီးဘၣ်ဒါ ဂ့ၤဂ့ၤဘၣ်ဘၣ် မူခိၣ်ကလံၤသဂီၤ တၢ်ခဲ တၢ်ခဲလၢာ်ဘၣ်လီၤဘၣ်စးအဃိ ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိး ပနၢ်ဟူဘၣ်စ့ၢ်ကီး နကလုၢ်ကထါစီဆှံလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိ ပစံးဘျုးနၤဒိၣ်မးန့ၣ်လီၤ. ဆၢကတီၢ်ခဲအံၤဒၣ်လဲာ် ဒ်အမ့ၢ်တၢ်ထုကဖၣ်ဆၢကတီၢ်အသိးန့ၣ် ပၢ်ယွၤဧၢ, အဆိန့ၣ် မ်နကပျၢ်ကွံာ်ကယဲၢ်မ့ၢ်ပတၢ်သးကမၣ်လၢအိၣ်ခူထီၣ်ကွံာ်ကစၢ်တၢ်ဆိၣ်ကျဲ ဒီးဒိကနၣ်ဘၣ်ပတၢ်ဃ့ညါန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤကတဲာ်ကတီၤသူၣ်လီၤဆီလီၤန့ၢ်ပှၤ မုၢ်အိၣ်ဆီထံသီခရံာ်တၢ်အိၣ်ဖှိၣ်လၢဟဲ ဒီးအိၣ်သူၣ်လီၤဘၣ်သးလၢဝ့ၢ်တီအူအံၤအဃိ ပစံးဘျုးနၤဒိၣ်မးန့ၣ်လီၤ. ပၢ်ယွၤဧၢ, ပထံၣ်ဘၣ်လၢ ပခရံာ်တၢ်အိၣ်ဖှိၣ်အံၤန့ၣ် ပမ့ၢ်ကွၢ်လၢအသးနံၣ်လါန့ၣ် မ့ၢ်ဒ်ဒၣ်သးစၢ်ဘၣ်ဆၣ် မ့မ့ၢ်လၢနီၢ်သးတကပၤန့ၣ် ပထံၣ်ဘၣ်လၢဒိၣ်တုာ်ခိၣ်ပှဲၤဝဲဒၣ် ဒီးတၢ်ခဲလၢာ်န့ၣ်လၢပှဲၤဝဲဒၣ် ကဲထီၣ်မၤဒိးထီၣ်ထီလၢပဂီၢ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. တကးဒံးဘၣ်ဆၢကတီၢ်ခဲအံၤဒၣ်လဲာ် ပဟဲအိၣ်ကဒုဘၣ်လၢအပူၤ ဒီးပဒိးန့ၢ်ဘၣ်တၢ်ကဟုကယာ်လၢလၢပှဲၤပှဲၤအဃိ ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဒ်နဆှၢတ့ၢ်အီၤအသိးန့ၣ် ခါဆူညါစ့ၢ်ကီး နဆှၢကဒီးအီၤ ကယိာ်ထီၣ်ဆူၣ်ထီၣ် ဒိၣ်ထီၣ်အါန့ၢ်ဒံးအလီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်ဘၣ်စ့ၢ်ကီး ပဝဲသရၣ်ဒိၣ် ဒ်အမ့ၢ် နီၢ်သးအပၢ်တဂၤအသိး ဒီးနသူတ့ၢ်အီၤ, ဒီးပထံၣ်ဘၣ်လၢပဝဲသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ် တမ့ၢ်ထဲလၢတၢ်ဟဲဒီးဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ ဒိၣ်တမံၤဘၣ်, မ့ၢ်တခီန့ၣ် လၢတၢ်အိၣ်ဖှိၣ်အတၢ်လိၣ်တၢ်ဖံးတၢ်မၤအဆံးဒၣ်လဲာ်န့ၣ် အဝဲမၤဝဲဒၣ် ဒီးကဲထီၣ်ဒိၣ်ထီၣ်ထီလၢပဂီၢ်အဂ့ၤကတၢၢ်န့ၣ်လီၤ. အဃိန့ၣ် ပၢ်ယွၤဧၢ, ပဃ့ကညးလၢ ဒ်နသူတ့ၢ်အီၤအသိး ခါဆူညါစ့ၢ်ကီး နကသူအါထီၣ်ဒံးအီၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲဒၣ် ကသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကအိၣ်ဒီးတၢ်မုၢ်လၢ်ကွၢ်စိ တၢ်တိာ်ပာ်သ့ၣ်တဖၣ်လၢတၢ်အိၣ်ဖှိၣ် တၢ်ဖံးတၢ်မၤအဂီၢ်အါမးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤကတဲာ်ကတီၤမၤပှဲၤန့ၢ်ဘၣ်အီၤန့ၣ်တက့ၢ်. ဒ်န့ၣ်အသိး နဟ့ၣ်စ့ၢ်ကီးအီၤ ပဒီပုၢ်ဝဲၢ်သရၣ်မုၣ်လုၢ်ဒိၣ်ပှ့ၤဒိၣ် ဒ်အမ့ၢ်မၤသးဘိတဂၤ တကးဒံးဘၣ် ဒ်အမ့ၢ်ဝဲဒၣ် နီၢ်သးအမိၢ်တဂၤလၢ တၢ်အိၣ်ဖှိၣ်ဖိလံၤသ့ၣ်တဖၣ်အဂီၢ်န့ၣ်လီၤ. အဝဲမ့ၢ်ပှၤတဂၤလၢကစုဒုဘၣ်ဆၣ် ပၢ်ယွၤဧၢ, ပထံၣ်ဘၣ် အဝဲအိၣ်ဒီးတၢ်ခူသူၣ်အါမံၤ ခီဖျိလၢအိၣ်ဒီးတၢ်ကူၣ်သ့လၢပၢပၢရဲၣ်ကျဲၤတၢ်တကပၤန့ၣ်လီၤ. ပၢ်ယွၤဧၢ, ပဆၢဂ့ၤဆၢဝါလၢတၢ်ထုကဖၣ် ဒ်အမ့ၢ်မိၢ်တဂၤ ဒီးလၢတၢ်ဒုးဒိၣ်ထီၣ်ဖိလၢနီၢ်ခိမ့ၢ်ဂ့ၤ, လၢသူၣ်လၢသးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် တၢ်ဘၣ်ထွဲမ့ၢ်ဂ့ၤန့ၣ် ကစၢ်ကဆိၣ်ဂ့ၤအီၤ, ဂံၢ်ဘါလၢအအိၣ်ဒီးတၢ်ကူၣ်သ့လၢအလိၣ်ဒီးအီၤသ့ၣ်တဖၣ် ကစၢ်ကဆိၣ်ဂ့ၤမၤပှဲၤန့ၢ်ဘၣ်ဆၣ်တဖၣ်ဆၣ် ဒီးကလဲၤခီဖျိဘၣ်ဒံးတၢ်, ဒီးကဟ့ၣ်လီၤဘၣ်ဒံးသး, ဒီးပဝဲသရၣ်ဒိၣ်လၢမိၢ်တၢ်ဖံးတၢ်မၤအံၤအပူၤ တဃဲၤတဃဲၤတုၤလၢတၢ်လၢတၢ်ပှဲၤတစုကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပသ့ၣ်ညါလၢနဟ့ၣ်န့ၢ်သးအိၣ်ဖိမုၣ်ဖိခွါခံဂၤန့ၣ်လီၤ. ဖိမုၣ်ဖိပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်န့ၣ်အသိးဖိခွါဆံးဖိ တၢ်ထုကဖၣ်နီၢ်ကစၢ်ဒၣ်ဝဲ ဒ်ပသ့ၣ်ညါဘၣ်လၢ အဝဲနီၢ်ခိဂံၢ်ဘါစၢ်ဝဲဒၣ်န့ၣ်လီၤ. စၢ်တစဲးဖိန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤ, အံးထွဲကွၢ်ထွဲအီၤ, ဒီပုၢ်ဝဲၢ်ဖိခံဂၤအံၤ ကဒိၣ်ထီၣ်ပှဲၤဒီးယွၤအဘျုးယွၤတၢ်ဆိၣ်ဂ့ၤ, မုၢ်တနံၤကကဲထီၣ်ပှၤဖျိစိသ့ၣ်တဖၣ်လၢအလီၢ်ဒီးသနၢၣ်ဒၣ်ဝဲ, ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒိၣ်ထီၣ်ထီအဂ့ၤကတၢၢ်လၢ ပှၤလၢအဘၣ်ထွဲဒီးအီၤသ့ၣ်တဖၣ်အဂီၢ် အဒိၣ်အါလၢကစၢ်သးဘိယွၤအဂီၢ်န့ၣ် ကကဲထီၣ်တၢ်လၤတကပီၤဖးဒိၣ်ကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤအီၤဒုးဒိၣ်ဒီးအပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးပၢ်ဧၢ, အိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ်န့ၣ်လီၤ. မိၢ်ကၠံပၢ်ကၠံလၢအအိၣ်ဘူးဒီးပှၤဖဲအံၤ မ့ၢ်စ့ၢ်ကီးဒိၣ်ထီၣ်ထီလၢပဂီၢ် လၢတၢ်ဟ့ၣ်လီၤသးလၢတၢ်ဘူၣ်တၢ်ဘါအပူၤမ့ၢ်ဂ့ၤ, တၢ်ရ့လိာ်ဘၣ်ထွဲ တၢ်ဘူၣ်တၢ်ထီၣ် ဘူၣ်ထီၣ်ဘါအပူၤမ့ၢ်ဂ့ၤ ကဲထီၣ်ဒိၣ်ထီၣ်ထီလၢပဂီၢ်. ဒ်န့ၣ်အသိး ပမိၢ်တၢ်ဖိသရၣ်မုၣ်စ့ၢ်ကီး ပသးပ့ၤနီၣ်တသ့ဘၣ်. ထီဘိန့ၣ်မ့ၢ်စ့ၢ်ကီး ပှၤလၢအဟ့ၣ်ဂံၢ်ဟ့ၣ်ဘါပှၤ လၢပမၤတၢ်သးခုကစီၣ်အပူၤန့ၣ် အဝဲမ့ၢ်ပှၤလၢအဆီၣ်ထွဲပှၤဒီးဟ့ၣ်သခူ ခူထီၣ်ပှၤလၢပဂံၢ်ပဘါ ဖဲပလီၢ်ဘှံးတဘျီဘၣ်တဘျီန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်မိၢ်ကၠံပၢ်ကၠံ ဒီးပမိၢ်တၢ်ဖိသရၣ်မုၣ်လၢမုၢ်တူၢ်ပှၢ်တီကတီၢ်န့ၣ် ကစၢ်ကဆိၣ်ဂ့ၤအီၤ, ကစၢ်ကဆှၢအီၤ, ဒီးကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု ခီဖျိလၢဖိလံၤသ့ၣ်တဖၣ် တၢ်ကဟုကယာ်က့ၤအီၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. တၢ်လၢအဝဲသ့ၣ်တူၢ်ဝဲတနံၤသ့ၣ်တဖၣ် ကစၢ်ခိးဝဲတကဲသ့ၣ်တဖၣ် ကစၢ်သုတဒုးတူၢ်အီၤတဂ့ၤ. မ့ၢ်တခီန့ၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ သူၣ်ခုသးခုသူၣ်မံသးမုာ် ဒီးလဲၤခီဖျိဘၣ်ဒံးမုၢ်နံၤမုၢ်သီအသီသီတဖၣ် ဒီးဖိလံၤသ့ၣ်တဖၣ် ပှဲၤဒီးယွၤဘျုးယွၤတၢ်ဆိၣ်ဂ့ၤကသ့စ့ၢ်ကီး ဆိၣ်ဂ့ၤအီၤန့ၣ်တက့ၢ်. အိၣ်စ့ၢ်ကီးဒီပုၢ်ဝဲၢ်ခံခီယာ်ဘးသ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်လၢ အိၣ်ဝဲဒၣ်လၢတၢ်လီၢ်အါပူၤအါတီၤဒီး တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးတလီၤပလိာ်ဘၣ်, လၢအလီၢ်ဒီးသနၢၣ်ဒၣ်ဝဲ ကဘၣ်ဘျုးဘၣ်ဆိၣ်ဂ့ၤ, ဒီးကနၢ်ဟူဘၣ်လီၤကစီၣ်လၢမုၢ်ဝဲခူၣ်ဝဲ လၢဟဲစိာ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်သူၣ်ခုသးခု တၢ်သူၣ်မံသးမုာ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ပဃ့ထီၣ်တၢ်လၢနၤ ပိာ်သ့ၣ်နီၣ်ဘၣ်စ့ၢ်ကီးဒ်ပတၢ်အိၣ်ဖှိၣ်စရ့ ပတၢ်အိၣ်ဖှိၣ် နဲၣ်ရွဲၣ်လၢမ့ၢ်ဝဲဒၣ်ပပုၢ်သရၣ်လၤဒိၣ်စ့ၢ်ကီးန့ၣ်လီၤ. အဝဲမ့မ့ၢ်ပှၤသးစၢ်ဘၣ်ဆၣ် တၢ်ဖံးတၢ်မၤလၢအဘၣ်မၤဝဲဒၣ်န့ၣ်ဒိၣ်ဝဲ, အဃိန့ၣ်ပၢ်ယွၤဧၢ, ဟံးစုနဲၣ်ကျဲဘၣ်အီၤလၢတၢ်ရ့လိာ်ဘၣ်ထွဲ ဒီးတၢ်ပၢဆှၢတၢ်သုးကျဲၤတၢ်အိၣ်ဖှိၣ်တၢ်ဖံးတၢ်မၤအပူၤန့ၣ် ကစၢ်ဟ့ၣ်ဒုးကူၣ်ဘၣ်ဖးသ့အီၤန့ၣ်တက့ၢ်. တကပၤစ့ၢ်ကီးမ့ၢ်ဝဲဒၣ် ပှၤမၤလိတၢ်ဖိန့ၣ်လီၤ. တနံၤညါအံၤ မ့ၢ်ဝဲဒၣ်ကဘၣ်မၤဝံၤလံာ်သ့ၣ်တဖၣ်အိၣ်ဝဲဒၣ်အါမး, ဒ်န့ၣ်အသိး ကဘၣ်ဖံးဘၣ်မၤလၢကၠိတၢ်ရဲၣ်တၢ်ကျဲၤသ့ၣ်တဖၣ်ကအိၣ်ဝဲစ့ၢ်ကီးန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အလၢပှဲၤ ဒီးကမၤဝံၤဘၣ်အလံာ်ဂ့ၤဂ့ၤဘၣ်ဘၣ်, မုၢ်ကဝဲတနံၤန့ၣ် ကကဲထီၣ်တၢ်ဃုထၢသပၢၤအဂ့ၤကတၢၢ်လၢဘီမုၢ်တသးခုကစီၣ်အဂီၢ်, ဒီးကဟ့ၣ်လီၤဘၣ်အသးလၢဘီမုၢ်တသးခုကစီၣ်အတၢ်ဒိၣ်ထီၣ်အဂီၢ် တုၤလၢတၢ်လၢတၢ်ပှဲၤတစုကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤအီၤဒ်န့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ပဃ့ထီၣ်တၢ်လၢနၤအံၤ ပမိၢ်တၢ်အိၣ်ဖှိၣ်အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်သးစၢ်ဝဲၤကျိၤ စးထီၣ်လၢပပုၢ်သရၣ်ဟ့ၣ်သါ လၢတၢ်တီကရိၣ်မဲလၢသးစၢ်သ့ၣ်တဖၣ် ဒ်မ့ၢ်သးစၢ်သရၣ်အသိးန့ၣ် ပၢ်ယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒ်န့ၣ်အသိးပထံၣ်ဘၣ်လၢအဝဲစ့ၢ်ကီးအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ပှၤလၢမၤသကိးတၢ်ဒီးအီၤဒ်မ့ၢ် ကရၢခိၣ်မ့ၢ်ဂ့ၤ, ကရၢနဲၣ်ရွဲၣ်မ့ၢ်ဂ့ၤ, သူၣ်ဘီၣ်သးစၢ်ကိးဒ်နီၢ်ဂၤဒဲးမ့ၢ်ဂ့ၤစ့ၢ်ကီး ကအိၣ်ဒီးတၢ်ဒိကနၣ်မၤစၢၤဘၣ်စ့ၢ်ကီး, ဒ်န့ၣ်အသိး ပၢ်ယွၤဧၢ, တၢ်ရဲၣ်တၢ်ကျဲၤတခါဘၣ်တခါလၢအဝဲရဲၣ်ကျဲၤဝဲစ့ၢ်ကီး ကမ့ၢ်တၢ်ဘၣ်ကစၢ်သးဘိယွၤအသး ဒီးကကဲထီၣ်လိၣ်ထီၣ်ဝဲမၤစၢၤဘၣ်န့ၣ်တက့ၢ်. ဒ်မ့ၢ်သးစၢ် သရၣ်တဂၤအသိးန့ၣ် အဝဲနီၢ်ကစၢ်ဒၣ်စ့ၢ်ကီး အိၣ်ဒံးဒၣ် မ့ၢ်ဒံးဒၣ်ပၢ်သးစၢ်တဂၤန့ၣ်လီၤ. ဒ်န့ၣ်အသိး တၢ်တိာ်ကအိၣ်ဒံးခါဆူညါလၢကမၤလိတၢ်ဒ်ဘၣ်သ့ၣ်သ့ၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ် ပှၤလၢဘၣ်ထွဲဒီးအီၤ ဒ်မ့ၢ်ပဒ့သရၣ်မုၣ်ဝံလ့လၢတၢ်ဟ့ၣ်လီၤသကိးသးလၢဘီမုၢ်တၢ်သးခုကစီၣ်အဂီၢ် ကစၢ်ကဆိၣ်ဂ့ၤအီၤ ဖိမုၣ်ဖိခွါလၢကစၢ်ဟ့ၣ်န့ၢ်သါအီၤ ကဘၣ်ဘျုးဘၣ်ဆိၣ်ဂ့ၤ သ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဟံၣ်ဖိဃီဖိမိၢ်ပၢ် ပှၤလၢဘၣ်ထွဲဒီးကိးဒ်နီၢ်ဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်ဆိၣ်ဂ့ၤတမံၤဃီကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်သိးအိၣ်စ့ၢ်ကီးဒီးပိာ်မုၣ်ဝဲၤကျိၤ ပှၤလၢတီခိၣ်ရိၣ်မဲ စးထီၣ်လၢပှဲၤသရၣ်မုၣ်ဟဲဆၢဒီးပှၤလၢမၤသကိးတၢ်ဒီးကိးဒ်နီၢ်ဂၤဒဲး ထံၣ်ဘၣ်လၢအဝဲသ့ၣ်တဖၣ်စ့ၢ်ကီးဂဲၤလိာ်ဝဲဒၣ်လၢပိာ်မုၣ်ပိာ်မၢၤမိၢ်သ့ၣ်တဖၣ်အဂီၢ် အိၣ်စ့ၢ်ကီးဒီး renewal program မ့ၢ်ဂ့ၤ, တၢ်ဒုးတၢ်အီၣ်မ့ၢ်ဂ့ၤ, တၢ်သတြီသ့ၣ်တဖၣ်, လံာ်စီဆှံသ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် အတၢ်ဖံးတၢ်မၤသ့ၣ်တဖၣ်ဝဲဒၣ်အါမးန့ၣ်လီၤ. တၢ်လၢရဲၣ်ကျဲၤဝဲတမံၤလၢ်လၢ် ကမ့ၢ်တၢ်ဘၣ်ကစၢ်သးဘိယွၤအသး ဒီးကကဲထီၣ်လိၣ်ထီၣ်ဝဲဒၣ်, ဒီးခါဆူညါစ့ၢ်ကီး အဝဲၤကျိၤအံၤကဒိၣ်ထီၣ်ဆူၣ်ထီၣ်အါန့ၢ်ဒံးအလီၢ်သ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးခးတၢ်န့ၣ်လီၤ. ပစံးဘျုးစံးဖှိၣ်ဘၣ်ပ သရၣ်မုၣ်သ့ၣ်တဖၣ်လၢတၢ်ဟ့ၣ်လီၤသးလၢခးတၢ်တၢ်ဖံးလိမၤဒိးန့ၣ်လီၤ. တၢ်ဖံးတၢ်မၤတၢ်ဟ့ၣ်လီၤသးလၢဖိသၣ်တကပၤ တဘျီဘျီဒုးပဲာ်ပာ်ဝဲဒၣ်ဒီးကလီၤဘှံးဝဲဒၣ်လီၤ. ဘၣ်ဆၣ် ခီဖျိလၢပထံၣ်ဘၣ်ဖိသ့ၣ်တဖၣ်ဟ့ၣ်ထီၣ် သူၣ်ထီၣ်သးထီၣ်ဟ့ၣ်ထီၣ်ဝဲဒၣ်တၢ်လၢဖိသ့ၣ်တဖၣ်အဃိသတးန့ၣ် ပဒိးန့ၢ်ဘၣ်တၢ်သူၣ်မံသးမုာ်အသိးန့ၣ် ကစၢ်ဆိၣ်ဂ့ၤဘၣ်ပဒီပုၢ်ဝဲၢ်သရၣ်မုၣ်ကိးဒ်နီၢ်ဂၤဒဲးလၢဟ့ၣ်လီၤသးသ့ၣ်တဖၣ်အပူၤ မ့ၢ်လီၤဘှံးဘၣ်ဆၣ် အဝဲသ့ၣ်တဖၣ်ဂဲၤလိာ်ဝဲအဂ့ၤကတၢၢ်အသိးန့ၣ် ပၢ်ယွၤဧၢ, တၢ်လၢအမိၣ်န့ၢ်သးလီတၢ်တအိၣ်ဒီးတၢ်လၢအမုၢ်လၢ်တအိၣ်ပာ်ဝဲလၢအတၢ်မူပူၤစ့ၢ်ကီးတအိၣ်သဒၢဝဲလၢကစၢ်သးဘိယွၤအမဲာ်ညါဘၣ်. ကစၢ်ကတဲာ်ကတီၤမၤပှဲၤန့ၢ်ဘၣ်အီၤ တၢ်လၢလိၣ်သ့ၣ်တဖၣ်ကိးဒ်နီၢ်ဂၤဒဲး တဂၤလၢအလီၢ်သနၢၣ်ဒၣ်ဝဲ, ဒီးခါဆူညါန့ၣ် ကဟ့ၣ်လီၤအါထီၣ်ဒံးသးလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်, ဒီးကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု ခီဖျိလၢအဝဲသ့ၣ်အတၢ်ဖံးတၢ်မၤပူၤသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, အိၣ်စ့ၢ်ကီးဒီးပၢ်သ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်ပၢ်တၢ်ရဲၣ်တၢ်ကျဲၤအံၤစ့ၢ်ကီး ပထံၣ်ဘၣ်လၢ အိၣ်ဒၣ်လၢပမိၢ်တၢ်အိၣ်ဖှိၣ်တဖၣ်အံၤ ဒီးကဲထီၣ်မၤဒိးထီၣ်ထီလၢပဂီၢ်, ပဆၢဂ့ၤဆၢဝါဘၣ်ပၢ်ကိးဒ်နီၢ်ဂၤဒဲး အဝဲသ့ၣ်တဖၣ် ခီဖျိလၢ မၤလိဘၣ်ကစၢ်ကလုၢ်ကထါအဃိသတးန့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်မၤသကိးတၢ်ဒီးပသးခုဒိၣ်မးန့ၣ်လီၤ. ခါဆူညါစ့ၢ်ကီး ကစၢ်ကသူအါထီၣ်ဒံးပၢ်သ့ၣ်တဖၣ်အံၤလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလၢပသိးပကျါ ပှၤလၢဟဲဘူၣ်ထီၣ်ဘါထီၣ်တၢ်လၢပမိၢ်ကၠံပၢ်ကၠံသူၣ်က့သးပှၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်ပထံၣ်ဘၣ်လၢခိၣ်ဝါလံ ဂံၢ်ဘါလၢနီၢ်ခိတကပၤတပှဲၤလၢၤဘၣ်. ဘၣ်ဆၣ်ပၢ်ယွၤဧၢ, သုကစဲးဝဲဒၣ်လၢကစၢ်အဂီၢ်, ဒီးပထံၣ်ဘၣ်လၢဟံးန့ၢ်တၢ်ဆၢကတီၢ်, ဒီးဟဲဒီးဘူၣ်သကိးဘါသကိး အဃိန့ၣ် ကဲထီၣ်မၤဒိးထီၣ်ထီလၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် ပဝဲဖိလံၤသ့ၣ်တဖၣ် တဘျီဘျီပဂံၢ်ဆူၣ်ဘါဆူၣ်ဘၣ်ဆၣ် တၢ်ကၢၣ်တၢ်ကျူမၤနၢၤပှၤအဃိသတးန့ၣ် ပဟဲတတုၤဘၣ်. ဘၣ်ဆၣ်ပထံၣ်ဘၣ်လၢပမိၢ်ကၠံပၢ်ကၠံသ့ၣ်တဖၣ်အံၤန့ၣ် မ့ၢ်အိၣ်လၢမူတူပှၤကတီၤကတီၤဘၣ်ဆၣ် အဝဲသ့ၣ်ဟဲဘူၣ်ဒီးဘူၣ်ထီၣ်ဘါထီၣ်ယွၤ, အဃိန့ၣ် ပဆၢဂ့ၤဆၢဝါအီၤလၢမုၢ်တပှၢ်တီၤကတီၢ်န့ၣ် ကအိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပူၤဖျဲးဒီးကယဲၢ်မ့ၢ်တၢ်ဆူးအၢဆါသီကလုာ်မျိုးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးခီဖျိလၢမိၢ်ပၢ်သ့ၣ်တဖၣ် အိၣ်မူအဃိသတးန့ၣ် ကဲထီၣ်မၤတၢ်ကဒုလၢပဂီၢ် ကဲထီၣ်တၢ်သန့ၤ, ဒီးကဲထီၣ်ပသးလၢ ဟ့ၣ်ပှၤတၢ်သးကလၢၤအသိးန့ၣ် ပဆၢဂ့ၤဆၢဝါဘၣ်စ့ၢ်ကီး ပမိၢ်ကၠံပၢ်ကၠံသ့ၣ်တဖၣ် လၢမုၢ်တပှၢ်တီၤကစၢ်ကဒုးမူဒံးအီၤ, ဒီးကကဲထီၣ်ဒံး ကအိၣ်မူသူၣ်ခုသးခုဘၣ်န့ၣ်ဒီး ဖိလံၤသ့ၣ်တဖၣ် အသီ ခါဆူညါတုၤလၢတၢ်လၢတၢ်ပှဲၤတစုကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. တနီၤဒုန့ၣ် ခီဖျိလၢဂံၢ်ဘါတလၢလၢၤဘၣ်အဃိန့ၣ် ကအိၣ်လၢဟံၣ်သ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်စ့ၢ်ကီး ကအိၣ်ဂံၢ်ဘါဆိၣ်ကျဲဝဲဒၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤတမံၤဃီကသ့စ့ၢ်ကီး ကစၢ်ဧၢ, ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီး ပမိၢ်တၢ်အိၣ်ဖှိၣ်အိၣ်စ့ၢ်ကီးဒီး မိၢ်တၢ်ထုကဖၣ်ကရၢန့ၣ်လီၤ. မိၢ်သ့ၣ်တဖၣ်ဂံၢ်ဆူၣ်ဘါဆူၣ် ဒီးရၤလီၤတၢ်ထုကဖၣ်ဆူၣ်ဆူၣ်အဃိန့ၣ် ပထံၣ်ဘၣ်လၢဖိလံၤသ့ၣ်တဖၣ်ဘၣ်ဆိၣ်ဂ့ၤဝဲအသိးန့ၣ် ကစၢ်ကဆိၣ်ဂ့ၤဘၣ်မိၢ်သ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနီၤနီၤဒုးတၢ်ဆူးတၢ်ဆါမၤတံာ်တာ်အီၤအိၣ်ဝဲဒၣ်, ဘၣ်ဆၣ်ပၢ်ယွၤဧၢ, ကသံၣ်ခၣ်ဖီၣ်လၢကဝဲအီဝဲဖှူဝဲဆဲးဝဲအဖီခိၣ်န့ၣ် ကစၢ်ကဆိၣ်ဂ့ၤ ဒီးကမၤတၢ်လီၤလး ဒီးအဝဲသ့ၣ်ကအိၣ်ဂံၢ်ဘါအိၣ်ဆူၣ်အိၣ်ချ့ဝဲဒၣ် ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်အဆၢတဖၣ် ကစၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤလီၤလီၤဆီဆီ ပမိၢ်တၢ်အိၣ်ဖှိၣ် အိၣ်စ့ၢ်ကီးဒီးပှၤကွၢ်ထွဲစဲးဖီကဟၣ်လၢတၢ်ဘူၣ်တၢ်ဘါ ဒ်မ့ၢ်ပပုၢ်သရၣ်မုၣ် မၤအ့နီၢ်ကစၢ်ဒၣ်ဝဲန့ၣ်လီၤ. အဝဲမ့မ့ၢ်သးစၢ်ဘၣ်ဆၣ် အဝဲဟ့ၣ်တၢ်ဆၢကတီၢ်လၢကစၢ်သးဘိယွၤအဂီၢ်အသိးန့ၣ် အတၢ်အိၣ်မူပူၤစ့ၢ်ကီးကအိၣ်ဒီးတၢ်မိၣ်န့ၢ်ကွၢ်, တၢ်မိၣ်န့ၢ်သးလီ တၢ်ကွၢ်စိသ့ၣ်တဖၣ် တၢ်တိာ်ပာ်သ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤ, ဒီးခါဆူညါစ့ၢ်ကီး ကမ့ၢ်ဖိမုၣ်သးစၢ်တဂၤလၢ ဟ့ၣ်လီၤအါထီၣ်ဘၣ်ဒံးသးလၢနဘီမုၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပှၤလၢအဒိးန့ၢ်ပှၤတၢ်ဂီၤ ပဖိမုၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ ကအိၣ်ဂံၢ်ဘါအိၣ်ဆူၣ်အိၣ်ချ့ ဒ်ပမ့ၢ်ပှၤမၤလိတၢ်ဖိတဂၤအသိး ကအိၣ်ဒီးတၢ်ဂုာ်ကျဲးစၢး မုၢ်တနံၤကကဲထီၣ်ဒံးပှၤဖျိစိတဂၤကသ့စ့ၢ်ကီး ကစၢ်ဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပမိၢ်တၢ်အိၣ်ဖှိၣ်အံၤန့ၣ် အိၣ်စ့ၢ်ကီးဒီးပှၤလၢအကွၢ်ထွဲဝဲဒၣ် ပကၠိတၢ်သူၣ်ထီၣ်တၢ်လိၣ်လၢအမ့ၢ်ဝဲဒၣ် ပတံထိၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢအဝဲ တနံၤဘၣ်တနံၤ အဝဲဟဲဒီးကွၢ်ထွဲဝဲဒၣ်တၢ်လၢအလိၣ်သ့ၣ်တဖၣ် ဒီးဟ့ၣ်တၢ်ဆၢကတီၢ်အသိးန့ၣ် ကဘၣ်ဘျုးဘၣ်ဆိၣ်ဂ့ၤလၢတၢ်မူပူၤအါန့ၢ်ဒံးအလီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်ဘၣ်စ့ၢ်ကီးလၢ ပှၤလၢဟ့ၣ်လီၤအသးလၢတၢ်လီၢ်ခံ လၢအမ့ၢ်ဝဲဒၣ်ပှၤဖီအီၣ်တ့ၢ်အီၣ်တၢ်သ့ၣ်တဖၣ်န့ၣ်လီၤ. စးထီၣ်လၢပှၤလၢအရဲၣ်ကျဲၤတၢ်လၢအမ့ၢ်ဝဲဒၣ်ပညါသရၣ်မုၣ် အဲၣ်ခူမိ ဒီး အဝဲနီၢ်ကစၢ်ဒၣ်ဝဲဘၣ်ကူၣ်ထီၣ်ဖးလီၤဒၣ်တနံၤဘၣ်တနံၤ, ဒီးအဝဲမ့ၢ်ပှၤတဂၤလၢအဲၣ်တၢ်တူၢ်တမှံၤတကးဒံးဘၣ် သူၣ်အိၣ်သးအိၣ်မၤဂ့ၤမၤစၢၤတၢ်အသိးန့ၣ် လၢတၢ်ရဲၣ်တၢ်ကျဲၤတဘျီဘၣ်တဘျီအပူၤန့ၣ် ကစၢ်ကနဲၣ်လိဘၣ်ကျဲ တကးဒံးဘၣ် ပထံၣ်ဘၣ်လၢတဘျီဘျီန့ၣ် တၢ်ဆူးတၢ်ဆါမၤတံာ်တာ်အိၣ်ဝဲ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့စ့ၢ်ကီး ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပှၤလၢဟ့ၣ်လီၤသးလၢတၢ်ဖီအီၣ်တ့ၢ်အီၣ် စးထီၣ်လၢပဒီပုၢ်ဝဲၢ်မုၣ်သရၣ်မုၣ်အဲၣ်ခူမ့ၢ်ဂ့ၤ, ပဒ့ တဂၤဘၣ်တဂၤ ပဆၢဂ့ၤဆၢဝါအီၤ ပဂံၢ်ထီၣ်အီၤတလၢာ်ဘၣ်. ပှၤလၢဟ့ၣ်လီၤသးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤအီၤကိးဒံနီၢ်ဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့. ပမ့ၢ်ကွၢ်လၢနီၢ်ခိတကပၤဒ်အဝဲသ့ၣ်ပဲာ်ပာ်ဝဲဒၣ် ဘၣ်ဆၣ်ပၢ်ယွၤဧၢ, ကဒိးန့ၢ်ဘၣ်တၢ်သူၣ်မံသးမုာ် ခီဖျိလၢမၤဂ့ၤမၤစၢၤဘၣ်တၢ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တၢ်လၢအမိၣ်န့ၢ်သးလီဝဲတမံၤလၢ် ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤန့ၣ်တက့ၢ်. ဒ်သိးလီၤပၢ်ယွၤဧၢ, အိၣ်စ့ၢ်ကီးဒီးပှၤလၢအကဟဲကွၢ်ထွဲပှၤလၢအမ့ၢ်ဝဲဒၣ် မိၢ်သူသူမ့ၢ်ဂ့ၤ ပဒ့မုၣ်နီၢ်ရ့မ့ၢ်ဂ့ၤ, ဒီးပညါပံပံမ့ၢ်ဂ့ၤန့ၣ်လီၤ. အဝဲသ့ၣ်တဖၣ်ဟ့ၣ်တၢ်ဆၢကတီၢ်ဒီးဟဲဒီးဟ့ၣ်လီၤအသးအသိးန့ၣ် ကစၢ်ကဆိၣ်ဂ့ၤအီၤ ကစၢ်ကမၤပှဲၤန့ၢ်အတၢ်မိၣ်န့ၢ်သးလီသ့ၣ်တဖၣ် လၢအကျါန့ၣ် ပညါနီၢ်ကစၢ်ဒၣ်ဝဲန့ၣ်လီၤ. အစုတခီပသ့ၣ်ညါဘၣ်လၢ ဖျိလီၤဘၣ်လံ ကၠီပတံလံ ဘၣ်ဆၣ်ပၢ်ယွၤဧၢ, တမ့ၢ်ဒံးတၢ်ဘၣ်လီၤဘၣ်စးခဲလၢာ်ဒံးဘၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ကဘျါက့ၤဝဲဒၣ်ဂ့ၤဂ့ၤဘၣ်, ဒီးကဘၣ်လီၤဘၣ်စးက့ၤဂ့ၤဂ့ၤဘၣ် ခီဖျိလၢကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤကသ့စ့ၢ်ကီး ကစၢ်ဧၢ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤ ပအိၣ်သ့ၣ်နီၣ်ဘၣ်စ့ၢ်ဒံးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. တနီၤန့ၣ် စုတံၢ်တၢ်ဖံးတၢ်မၤကမ့ၢ်ဝဲဒၣ်ပှၤမၤသ့ၣ်တဖၣ်, ဒ်န့ၣ်အသိးအိၣ်စ့ၢ်ကီးဒီးကဆီတၢ်ဖံးတၢ်မၤသ့ၣ်တဖၣ်, ဒ်န့ၣ်အသိးကမ့ၢ်ပှၤကျၢၢ်မၤကၤသ့ၣ်တဖၣ်စ့ၢ်ကီးကအိၣ်ဝဲ, ဒီးတနီၤနီၤန့ၣ် ကမ့ၢ်ပှၤလၢအလဲၤဖံးလဲၤမၤလၢထံဂုၤကီၢ်ဂၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. ပတထံၣ်သ့ၣ်ညါခဲလၢာ်ဘၣ်. အဝဲသ့ၣ်တၢ်ဖံးတၢ်မၤလၢအတလီၤပလိာ်လိာ်သးအဖီခိၣ်န့ၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ အဲၣ်ယွၤပျံၤယွၤလၢအတၢ်မူပူၤ, ဒီးတၢ်ဖံးတၢ်မၤလၢအမၤဝဲသ့ၣ်တဖၣ် ကမ့ၢ်တၢ်ဘၣ်ကစၢ်သးဘိယွၤအသး, ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်အဆၢတဖၣ်အစး, ဒီးဒ်မ့ၢ်ပှၤသ့ၣ်တဖၣ်လၢဂဲၤလိာ်လၢနီၢ်ခိတကပၤတၢ်ဒိၣ်ထီၣ်အသိးန့ၣ် နီၢ်သးတကပၤစ့ၢ်ကီး ကသ့ပာ်ဖှိၣ်မၤသကိးတၢ်လၢမိၢ်တၢ်အိၣ်ဖှိၣ်အတၢ်ဒိၣ်ထီၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. လၢအလီၢ်ဒီးသနၢၣ်ဒၣ်ဝဲ စုထံၣ်တၢ်ဖံးတၢ်မၤသ့ၣ်တဖၣ် တၢ်ကွၢ်ဆၢၣ်မဲာ်ဒုးကအိၣ်ဝဲ တၢ်ကီတၢ်ခဲဒုးကအိၣ်ဝဲ ဘၣ်ဆၣ် အဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါကစၢ်နီၢ်နီၢ် ဒီးကဘၣ်ဘျုးဘၣ်ဖှိၣ်အါန့ၢ်အလီၢ်ဆးတဖၣ်ဆး, ဒီးကမ့ၢ်ပှၤသ့ၣ်တဖၣ်လၢအိၣ်မူစံးဘျုးစံးထီၣ်ပတြၢၤကစၢ်, ဒီးမူအါထီၣ်လၢကစၢ်သးဘိယွၤအဂီၢ်ကသ့စ့ၢ်ကီးပၢ်ဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပဃ့ထီၣ်တၢ်လၢနပှၤသ့ၣ်ဘၣ်စ့ၢ်ကီး ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. မုၢ်မဆါတနံၤခီဖျိလၢထံကီၢ်တၢ်အိၣ်သး တဘၣ်လီၢ်ဘၣ်စး ဒီးတၢ်ဂ့ၢ်အါကလုာ်အဃိသတးန့ၣ် ပထံၣ်ဘၣ်လၢသူၣ်ဘီၣ်သးစၢ်တနီၤန့ၣ် ဘၣ်လဲၤအိၣ်ဝဲဒၣ်လၢတၢ်လီၢ်အဂၤသ့ၣ်တဖၣ်, ဒီးလၢတၢ်ဖံးတၢ်မၤပူၤမ့ၢ်ဂ့ၤ, လၢတၢ်မၤလိမၤဒိးပူၤမ့ၢ်ဂ့ၤန့ၣ် ကစၢ်ကဆိၣ်ဂ့ၤအီၤ, ကစၢ်ကအံးထွဲကွၢ်ထွဲပၢဆှၢအီၤ မ့ၢ်အိၣ်ယံၤဒီးမိၢ်တၢ်အိၣ်ဖှိၣ်ဘၣ်ဆၣ်, ပၢ်ယွၤဧၢ, ကမ့ၢ်ပှၤသ့ၣ်တဖၣ်လၢသူၣ်ဘျုးသးလၢကစၢ်သးဘိယွၤ အဲၣ်ကစၢ်ပျံၤကစၢ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ သ့မၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်လၢအိၣ်လၢ မိၢ်ခရံာ်တၢ်အိၣ်ဖှိၣ်ပူၤစ့ၢ်ကီး သုတသူကလၢာ်တၢ်ဆၢကတီၢ်လၢအဝဲသ့ၣ်တၢ်ဘၣ်သးတဂ့ၤမ့ၢ်တခီန့ၣ် ကမ့ၢ်သးစၢ်သ့ၣ်တဖၣ်လၢဟ့ၣ်တၢ်ဆၢကတီၢ်လၢကစၢ်သးဘိယွၤ, ဒီးကအဲၣ်ဘူၣ်အဲၣ်ဘါ ကရ့လိာ်မုာ်လိာ်သးဒီးကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. မ့ၢ်ဂ့ၢ်ဒ်လဲၣ် သူၣ်ဘီၣ်သးစၢ်သ့ၣ်တဖၣ် နီၢ်ခိပကွၢ်အီၤဖျါဃံလၤအသိးန့ၣ် မုၣ်ကီၤလံၢ်စ့ၢ်ကီး ကွၢ်အီၤကဖျါဃံလၤဝဲဒၣ် ဒီးကသးစဲစ့ၢ်ကီးဝဲဒၣ်လၢကမၤယံၤဒီးကစၢ်သးဘိယွၤဒီးသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် သုတပျဲမုၣ်ကီၤလံၢ် တၢ်မၤနၢၤအီၤတဂ့ၤမ့ၢ်တခီန့ၣ် ကပာ်ဒိၣ်ကစၢ်သးဘိယွၤလၢအတၢ်မူပူၤ ဒီးကတြီဆၢမုၣ်ကီၤလံၢ်အတၢ်ကွၢ်ဆၢၣ်မဲာ်သ့ၣ်တဖၣ် ခီဖျိကစၢ်သးဘိယွၤအဂံၢ်အဘါ, ဒီးကမ့ၢ်သူၣ်ဘီၣ်သးစၢ်လၢအိၣ်မူဖျါဃံလၤလၢယွၤဒီးပှၤကညီအမဲာ်ညါ အဲၣ်ကစၢ်ပျံၤကစၢ်, ဒီးတၢ်လၢအတိာ်ပာ်မုၢ်လၢ်ဝဲသ့ၣ်တဖၣ် ကစၢ်ကမၤလၢပှဲၤန့ၢ်ဘၣ်အီၤ, ဒီးကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢဂဲၤလိာ်ဒ်လၢကစၢ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ် သ့စ့ၢ်ကီးဆိၣ်ဂ့ၤအီၤကိးဒံနီၢ်ဂၤဒဲးန့ၣ်တက့ၢ်. အိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ်န့ၣ်လီၤ. သ့ၣ်ညါဘၣ်လၢ တၢ်မၤလိမၤဒိးသ့ၣ်တဖၣ် အကျိၤအကွာ် တဘၣ်လီၢ်ဘၣ်စးအဃိသတးန့ၣ် တနီၤဒုးထီၣ်ဝဲဒၣ်ကၠိ ဘၣ်ဆၣ်တနီၤဒုး မၤလိသကိးတၢ်လၢ online ဒီးတနီၤန့ၣ် မၤလိသကိးတၢ်လၢမုၢ်ဆ့ၣ်မုၢ်ဂီၤ သရၣ်မုၣ်အတၢ်သိၣ်လိသ့ၣ်တဖၣ် သရၣ်မုၣ်သရၣ်တၢ်ဟံးစုနဲၣ်ကျဲသ့ၣ်တဖၣ်န့ၣ်လီၤ. မ့ၢ်မၤလိဝဲဒ်လဲၣ်ဘၣ်ဆၣ် ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤတၢ်ကူၣ်ဘၣ်ကူၣ်သ့ ဒီးနီၣ်ဂံၢ်တၢန့ၣ်ကပာ်ဒိၣ်ကစၢ်ယွၤ, ဒီးကဃ့တၢ်ကူၣ်သ့လၢကစၢ်သးဘိယွၤ, ဒီးတၢ်မၤလၢအမၤလိဝဲသ့ၣ်တဖၣ်န့ၣ် ကပာ်လုၢ်ပာ်ပှ့ၤဝဲဒၣ်, ဒီးကကျဲးစၢးတၢ်ဂ့ၤဂ့ၤဘၣ်ဘၣ် မုၢ်ဃုာ်အိၣ်ဝဲတနံၤ ကကဲထီၣ်ပှၤကူၣ်ဘၣ်ကူၣ်သ့ကိးဒံနီၢ်ဂၤဒဲး တဂၤလၢလီၢ်တဂၤလၢသနၢၣ်ဒၣ်ဝဲစ့ၢ်ကီးပၢ်ဧၢ, ဆိၣ်ဂ့ၤဘၣ်ဖိဒံဖိသၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးခဲအံၤစ့ၢ်ကီး ပထံၣ်ဘၣ်လၢတၢ်ဆူးတၢ်ဆါသ့ၣ်တဖၣ် မၤတံာ်တာ်ဝဲဒၣ်အါမးန့ၣ်လီၤ. ပၢ်ယွၤဧၢ, ကစၢ်အိၣ်ဘိးဘၣ်ဖိမုၣ်ဖိခွါသ့ၣ်တဖၣ် ကပူၤဖျဲးဒီးတၢ်ဆူးအၢဆါသီကလုာ်မျိုးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပမိၢ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်မၢလီၢ်သ့ၣ်တဖၣ်န့ၣ်လီၤ. တၢ်မၢလီၢ်လၢအဘၣ်ထွဲသ့ၣ်တဖၣ်န့ၣ်လီၤ. ကညီတ့တၢ်မၢလီၢ်မ့ၢ်ဂ့ၤ, ဒီးတၢ်မၢလီၢ်အဂၤတတီၤမ့ၢ်ဂ့ၤ, ကစၢ်ကဆိၣ်ဂ့ၤဘၣ် ပထံၣ်ဘၣ်လၢထံကီၢ်တၢ်အိၣ်သးအဃိသတးန့ၣ် တၢ်တဘၣ်လီၢ်ဘၣ်စးအိၣ်ဝဲ, ဘၣ်ဆၣ် ပှၤလၢအိၣ်လၢတၢ်မၢလီၢ်ကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤအီၤ, သရၣ်မုၣ်လၢဟ့ၣ်လီၤသးကိးဒံနီၢ်ဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤအီၤန့ၣ်တက့ၢ်. မုၢ်ကဝဲတနံၤန့ၣ် တၢ်မၢလီၢ်သ့ၣ်တဖၣ်အံၤ ကကဲထီၣ်ဒံးတၢ်အိၣ်ဖှိၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးအူယံၤဒီး တၢ်မၤလီၢ်စ့ၢ်ကီးန့ၣ်လီၤ. တၢ်တိာ်အိၣ်လၢတၢ်ကဘှီဒီးတၢ်သူၣ်ထီၣ် တၢ်လိၣ်သ့ၣ်တဖၣ်အိၣ်ဝဲဒၣ်အါမးဒ်န့ၣ်လီၤ. ပၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်, ဒီးမုၢ်ကဝဲတနံၤ တၢ်မၤလီၢ်အံၤန့ၣ် ကသူၣ်ထီၣ်သးထီၣ်ဒီး ကကဲထီၣ်ဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးဒ်တၢ်တိာ်အိၣ်ဝဲအသိးန့ၣ် မုၢ်တနံၤကစၢ်သးကဘိယွၤလၤကပီၤကအိၣ်ဖျါထီၣ်ဒံးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပှၤလၢဟ့ၣ်လီၤသး ဒီးတြီကရၢၢ်မဲလၢမ့ၢ်ပတံၤဒါစ့ၢ်ကီး ကစၢ်ကဆိၣ်ဂ့ၤအီၤ, နဲၣ်လိအကျဲလဲၤဃုာ်တၢ်ဒီးအီၤ, တၢ်လၢလိၣ်ဒီးအီၤသ့ၣ်တဖၣ် ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤ, ဒီးခါဆူညါစ့ၢ်ကီး ကစၢ်သူအါထီၣ်ဒံးလၢဘီမုၢ်တၢ်သးခုကစီၣ် ဒီးကသူၣ်ခုသးခုသူၣ်မံသးမုာ်ဘၣ်ဒံးလၢ မၤဘၣ်ဒံးကစၢ်တၢ်ဖံးတၢ်မၤ ဒီးဟ့ၣ်လီၤဘၣ်ဒံးကစၢ်သး ကဟးသးလၢကစၢ်ဘီမုၢ်တၢ်သးခုကစီၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပဃ့ထီၣ်တၢ်လၢနၤအံၤလီၤလီၤဆီဆီ ပအိၣ်သ့ၣ်နီၣ်ဘၣ်ဒံး ပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. တနီၤန့ၣ်ပၢ်ယွၤဧၢ, တၢ်ဆူးတၢ်ဆါဘၣ်သ့ဝဲဒၣ်ကလံၤသ့ၣ်တဖၣ်အိၣ်ဝဲဒၣ်, ဒ်န့ၣ်အသိးတနီၤန့ၣ် ပထံၣ်ဘၣ်လၢနလီသွေးအားနည်းသ့ၣ်တဖၣ်အိၣ်ဝဲဒၣ်, လ့ပနၢ် သွေးလ့ပနၢ် အရေပြားလ့ပနၢ် သ့ၣ်တဖၣ်စ့ၢ်ကီး ဘၣ်လဲၤခီဖျိဝဲအိၣ်ဝဲ, ဒ်န့ၣ်အသိးပၢ်ယွၤဧၢ, အိၣ်စ့ၢ်ကီးဒီး စံၣ်ဆၢသွံၣ်ဆၢသ့ၣ်တဖၣ်မ့ၢ်ဂ့ၤ, သွံၣ်ထီၣ်တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, ပဂံၢ်ထီၣ်ဒွးထီၣ်တလိၣ်ဘၣ်. ပဒီပုၢ်ဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ် တအိၣ်သဒၢလၢကစၢ်သးဘိယွၤအမဲာ်ညါဘၣ်. တဂီၤဘၣ်တဂီၤ ပနၢ်ဟူဘၣ်ပဝဲသရၣ်ဒိၣ်အတၢ်ဂံၢ်ထီၣ်ဝဲဒၣ်, ကစၢ်ကဆိၣ်ဂ့ၤကတဲာ်ကတီၤက့ၤအီၤ, ဒီးတဂၤလၢလီၢ်တဂၤလၢသနၢၣ်ဒၣ်ဝဲ ကသံၣ်ခးဖီၣ်လၢအီဝဲဖှူဝဲဆဲးဝဲသ့ၣ်တဖၣ်န့ၣ် ကစၢ်ကမၤဘျါ, ကစၢ်ကမၤတၢ်လီၤလး, ဒီးခီဖျိလၢခရံာ်အမံၤအဃိသတးန့ၣ် အဝဲသ့ၣ်ကဘျါက့ၤဘၣ်ဒံးဂ့ၤဂ့ၤဘၣ်ဘၣ်, ဒီးကပလၢၢ်ဘၣ်ဒံးကစၢ် ပၢ်ယွၤတၢ်မၤဘျါအီၤ, ဒီးအဝဲသ့ၣ်တဖၣ်ကကဲထီၣ်ဒံးတၢ်အုၣ်သး, ကဲထီၣ်ဒံးတၢ်လၤကပီၤလၢ ပၢ်ကစၢ်အဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ဒ်န့ၣ်အသိး လီၤလီၤဆီဆီ မုၢ်ဂီၤကအိၣ်စ့ၢ်ကီးဒီးပဖိမုၣ်တဂၤစ့ၢ်ကီး အဝဲကစၢ်ကဆိၣ်ဂ့ၤအီၤ, ဒီးပဖိခွါအဲၣ်တီတီ အဝဲသ့ၣ်တဖၣ်စ့ၢ်ကီး တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်န့ၣ် ပမုၢ်လၢ်လၢ မ့ၢ်တတီဒံးဘၣ်ကစၢ်တၢ်ဆိၣ်ဂ့ၤကျဲန့ၣ် ကစၢ်ကတဲာ်ကတီၤက့ၤန့ၢ်ဘၣ်တၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီးကဘျါက့ၤဒံးဂ့ၤဂ့ၤဘၣ်ဒီး ကကဲထီၣ်ဒံးတၢ်အုၣ်သးလၢကစၢ်သးဘိယွၤအဂီၢ်ကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤအံၤဒ်န့ၣ်တက့ၢ်. ဒ်န့ၣ်အသိး ပအိၣ်သ့ၣ်နီၣ်ဘၣ်စ့ၢ်ကီးဒံး တၢ်ဆူးတၢ်ဆါမၤတံာ်တာ် ခီဖျိလၢမဲာ်ချံဂံၢ်ဘါစၢ်သ့ၣ်တဖၣ် ဒ်မ့ၢ်ပညါသရၣ်မုၣ်မ့ၢ်ဂ့ၤ, ဒီးပနၢ်ဟူဘၣ်လၢပပုၢ်တဂၤမ့ၢ်ဂ့ၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤတဲာ်ကတီၤက့ၤတၢ်ဂ့ၤကတၢၢ် ဒ်သိးအဝဲသ့ၣ်မုၢ်လၢ်တၢ်လၢကစၢ်သးဘိယွၤအသိးန့ၣ် မဲာ်ချံအံၤ ကဂ့ၤထီၣ်ဘၣ်က့ၤ ဒီးကဖျါဆံးထီၣ်ဘၣ်က့ၤဂ့ၤဂ့ၤဘၣ်ကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးပှၤလၢအကွၢ်ထွဲပှၤလၢပှၤဆူးပှၤဆါ ဒ်မ့ၢ်ပသရၣ်မ့ၢ်ဂ့ၤ, ပသရၣ်မုၣ်လၢအဒိအထြၣ်စီမ့ၢ်ဂ့ၤ, ဒ်န့ၣ်အသိးပသရၣ်မုၣ် ပနီၢ်သရၣ်မုၣ်တဂၤခံဂၤ ဒီးပဝဲသရၣ်သ့ၣ်တဖၣ်လၢအကွၢ်ထွဲပှၤလၢတၢ်ဆူးတၢ်ဆါကိးဒံနီၢ်ဂၤဒဲး ကသံၣ် အဝဲသ့ၣ်တဖၣ် မ့မ့ၢ်ပှၤကူၣ်ဘၣ်ကူၣ်သ့ဘၣ်ဆၣ် ပၢ်ယွၤဧၢ, ပထံၣ်ဘၣ်လၢအိၣ်ဒီးတၢ်အဲၣ်မၤဂ့ၤမၤစၢၤ ဒီးဆီၣ်အံးထွဲကွၢ်ထွဲဝဲဒၣ်ပဝဲသ့ၣ်တဖၣ်န့ၣ်လီၤ. လၢတၢ်မၤဂ့ၤမၤစၢၤအဖီခိၣ်န့ၣ် ကစၢ်ကဆိၣ်ဂ့ၤအီၤ မ့ၢ်ဂ့ၤဒ်လဲၣ် အဝဲသ့ၣ်တၢ်ဖံးတၢ်မၤ မ့ၢ်ဝဲဒၣ်တၢ်လၢအဘၣ်ထွဲဒီးသးသမူတဖျၢၣ်န့ၣ်လီၤ. အဃိန့ၣ် ကသံၣ်တဖျၢၣ်လၢကသူဝဲလၢပှၤဆါအဂီၢ်မ့ၢ်ဂ့ၤ, တၢ်ဖံးတၢ်မၤတခါဘၣ်တခါလၢကမၤဝဲဒၣ်အဖီခိၣ်န့ၣ် ကစၢ်ကနဲၣ်လိအကျဲ ကပူၤဖျဲးဒီး တၢ်ကမူၤကမၣ်သ့ၣ်တဖၣ်, ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်အဝဲသ့ၣ်မ့ၢ်ပှၤလၢအဲၣ်ဘၣ်ပှၤဆူးပှၤဆါဒီးကွၢ်ပှၤပှဲၤဒီး တၢ်သူၣ်အိၣ်သးအိၣ်ပှၤနီၢ်နီၢ်အသိးန့ၣ် သးသမူတၢ်လဲၤခီဖျိခါဆူညါစ့ၢ်ကီး ကဘၣ်ဘျုးဘၣ်ဖှိၣ်အါန့ၢ်အလီၢ်အဆၢတဖၣ်အဆၢ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. လၢပတၢ်ဟဲအိၣ်စ့ၢ်ကီး ပှၤလၢကဟုကယာ်ပှၤဒီး ဆှၢပှၤထီဘိလၢမ့ၢ်ဝဲဒၣ် ပဝဲသရၣ်မုၣ်အဲၣ်ဒိးန့ၣ်လီၤ. ပသ့ၣ်ညါဘၣ်လၢအဝဲ ကဟုကယာ်ပှၤလၢတၢ်ဆူးတၢ်ဆါတကပၤ, ဒီးဖဲလၢပဝဲသ့ၣ်တဖၣ် ပဘၣ်ဆူးဘၣ်ဆါတဘျီလၢ်လၢ်န့ၣ် အဝဲဘၣ်ဃ့ၢ်လၢညါလဲၤလၢညါန့ၣ်လီၤ. ပမ့ၢ်ကွၢ်ဒ်တၢ်ဆူးတၢ်ဆါမၤတံာ်တာ်အီၤအိၣ်ဝဲဘၣ်ဆၣ် အဝဲတပာ်ဖျါတၢ်ကအုကစွါဘၣ် မ့ၢ်တခီန့ၣ် ဆှၢပှၤထီဘိလၢတၢ်သူၣ်အိၣ်သးအိၣ်န့ၣ်လီၤ. အဃိန့ၣ် ပၢ်ယွၤဧၢ, ပဆၢဂ့ၤဆၢဝါဘၣ်လၢတၢ်ထုကဖၣ် ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤ, ဂံၢ်ဘါလၢလိၣ်ဒီးအီၤမ့ၢ်ဂ့ၤ, တၢ်ကူၣ်သ့လၢလိၣ်ဒီးအီၤ ကစၢ်ကမၤလၢပှဲၤန့ၢ်ဘၣ်အဆၢတဖၣ်အဆၢ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးတၢ်သမူတၢ်လဲၤခီဖျိခါဆူညါစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်ကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ အိၣ်စ့ၢ်ကီးဒီးပမိၢ်တၢ်အိၣ်ဖှိၣ် ပှၤလၢအမၤလိကစၢ်ယွၤကလုၢ်ကထါသ့ၣ်တဖၣ်, ဒ်မ့ၢ်ပဝဲသရၣ်မုၣ်ဟဲဆၢမ့ၢ်ဂ့ၤ, ပဝဲသရၣ်မုၣ်အဲၣ်ဒိးမ့ၢ်ဂ့ၤ, ပဝဲသရၣ်မုၣ် မၤခုၣ်မ့ၢ်ဂ့ၤ, ဒီးပပုၢ်သရၣ်လါဒိၣ်မ့ၢ်ဂ့ၤ, သရၣ်စ့လွဲမ့ၢ်ဂ့ၤ, ဒ်န့ၣ်အသိး ပှၤအဂုၤအဂၤသ့ၣ်တဖၣ်လၢပတသ့ၣ်ညါစ့ၢ်ကီးအိၣ်ဝဲဒၣ်န့ၣ်လီၤ. အဝဲသ့ၣ်တဖၣ်ကဘၣ်မၤလံာ်မၤလဲၢ်အပူၤန့ၣ် ကစၢ်ကဟ့ၣ်အီၤတၢ်ကူၣ်သ့အလၢပှဲၤ, ဒီးကမၤဝံၤဘၣ်လံာ်ဂ့ၤဂ့ၤဘၣ်ဘၣ် ကဖျိထီၣ်ဘၣ်ဒံးကိးဒံနီၢ်ဂၤဒဲးဂ့ၤဂ့ၤဘၣ်ဘၣ်, ဒီးခါဆူညါကဟ့ၣ်လီၤဘၣ်ဒံးသးလၢယွၤဘီမုၢ်တၢ်သးခုကစီၣ် တၢ်ဖံးတၢ်မၤအပူၤ ပှဲၤဒီးတၢ်သူၣ်ခုသးခု ကသ့စ့ၢ်ကီးပၢ်ဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤလီၤလီၤဆီဆီ ပမိၢ်တၢ်အိၣ်ဖှိၣ်တဖှိၣ်အံၤအပူၤန့ၣ် တၢ်လၢအလိၣ်ဝဲသ့ၣ်တဖၣ်န့ၣ် ပတထံၣ်သ့ၣ်ညါဘၣ်, ပတထံၣ်သ့ၣ်ညါခဲလၢာ်ဘၣ်. ဒ်န့ၣ်အသိးအိၣ်စ့ၢ်ကီးဒီးသိလ့ၣ်တခိၣ် ပထံၣ်ဘၣ်လၢသိလ့ၣ်တခိၣ်အံၤန့ၣ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒိၣ်မးလၢမၤဂ့ၤမၤစၢၤဘၣ်နၤန့ၣ်လီၤ. ကစၢ်ကဆိၣ်ဂ့ၤဘၣ် ကပူၤဖျဲးဒီးတၢ်ဟးဂူာ်ဟးဂီၤ ဒ်န့ၣ်အသိးပှၤလၢအနီၢ်သိလ့ၣ် ဒ်မ့ၢ်ပကိၣ်ၡ့နီၢ်ကစၢ်ဒၣ်ဝဲစ့ၢ်ကီး ကအိၣ်ဂံၢ်အိၣ်ဘါအိၣ်ဆိးချ့ မၤစၢၤဘၣ်န့ၣ်တက့ၢ်. ဖဲလၢအဝဲသ့ၣ်လဲၤတၢ်တဘျီလၢ်လၢ် ကပူၤဖျဲးဒီးတၢ်ဘၣ်ဒိဘၣ်ထံး ကလုာ်မံၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဒီးဆှၢအီၤန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံနီၢ်ဂၤလၢဟဲဘူၣ်ထီၣ်ဘါထီၣ်လၢတၢ်ဆၢကတီၢ်နၣ်ရံၣ်ခဲအံၤ ဟဲပာ်ဖှိၣ်ထီၣ်အသး အဝဲသ့ၣ်မ့ၢ်ဟဲထဲဆူယၤခီဘၣ်ဆၣ် ခီဖျိလၢကစၢ်ကလုၢ်ကထါလၢအသိၣ်လိပှၤ ပမ့ၢ်သ့ၣ်ညါဒီးပမ့ၢ်နာ်ထဲယွၤန့ၣ် တၢ်ခဲလၢာ်န့ၣ် ကဲထီၣ်ဝဲအသိးန့ၣ် ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးလၢတၢ်ကွၢ်ဆၢၣ်မဲာ်အပူၤ မ့ၢ်ဘၣ်လဲၤခီဖျိဒ်လဲၣ်ဘၣ်ဆၣ် ကမ့ၢ်ပှၤသ့ၣ်တဖၣ်လၢသူၣ်လီၤတၢ်နာ်လၢယွၤအပူၤ ဒီးကနာ်ထဲကစၢ်ယွၤတဂၤ ဒီးတၢ်ခဲလၢာ်န့ၣ် ကလၢထီၣ်ပှဲၤထီၣ်ဝဲ ဒီးတၢ်ဆိၣ်ဂ့ၤသ့ၣ်တဖၣ်ကလူၤပိာ်ထွဲ အခံလၢအတၢ်အိၣ်မူပူၤခါဆူညါကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ပှၤ ဒီးမၤလၢပှဲၤန့ၢ်ဘၣ်ပကယဲၢ်မ့ၢ်တၢ်လၢ ပမိၢ်န့ၢ်သးလီသ့ၣ်တဖၣ် ဒီးပကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤလၢဘၣ်ပှၤဒီး စံးဘျုးစံးထီၣ်ပတြၢၤနၤ အိၣ်မူမၤလၤကပီၤဆၢက့ၤအါန့ၢ်ဒံးအလီၢ် ကသ့စ့ၢ်ကီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ် လၢ YouTube မ့ၢ်ဂ့ၤ, live stream မ့ၢ်ဂ့ၤ, Telegram သ့ၣ်တဖၣ်မ့ၢ်ဂ့ၤ, ဒီး Facebook သ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ခီဖျိလၢဟ့ၣ်တၢ်ဆၢကတီၢ်ဒီးမၤလၤကပီၤဆၢက့ၤယွၤ, ဒီးဘူၣ်သကိးဘါသကိးလၢတၢ်သးတဖျၢၣ်ဃီအသိးန့ၣ် အဝဲသ့ၣ်တဖၣ်စ့ၢ်ကီးကဘၣ်ဘျုးဘၣ်ဆိၣ်ဂ့ၤ လၢကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. စုတၢ်ဖံးတၢ်မၤလၢအမၤဝဲသ့ၣ်တဖၣ်န့ၣ် ကပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤ ကမၤန့ၢ်အီၣ်ကဲအီၣ်ကူအီပှဲၤ သူၣ်ခုသးခုသူၣ်မံသးမုာ်ဘၣ်လၢတၢ်မူၤတၢ်လဲၤခီဖျိခါဆူညါကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်ပှၤလၢအလဲၤခီဖျိ ကွၢ်ဆၢၣ်မဲာ်ဘၣ်ထံဒိၣ်ဃိၣ်ယွၤသ့ၣ်တဖၣ်န့ၣ်လီၤ. ပၢ်ဧၢ, ဆၢကတီၢ်ခဲအံၤဒ်တၢ်လိၣ်တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ ထံသ့ၣ်တဖၣ်မ့ၢ်ဂ့ၤ ကလိၣ်ဝဲဒၣ်န့ၣ်လီၤ. ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ် တၢ်ခဲလၢာ်ကဘၣ်လီၢ်ဘၣ်စး ကအီၣ်ဘၣ်အီဘၣ်ဝဲဂ့ၤဂ့ၤဘၣ်ဘၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ခီဖျိလၢထံသ့ၣ်တဖၣ် တကဆှီဘၣ်အဃိန့ၣ် တၢ်လၢအပိာ်ထွဲဒၣ် ခံသ့ဝဲဒၣ်လၢ ဟၢဖၢလၢတၢ်ဆါမ့ၢ်ဂ့ၤ ဘ့ၣ်သးသ့ၣ်တဖၣ်စ့ၢ်ကီးမ့ၢ်ဂ့ၤ ကအိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် တၢ်သ့ၣ်တဖၣ်အံၤ ကစၢ်ကခိးကတြီကွံာ်အီၤ ဒီးမ့ၢ်လဲၤခီဖျိဘၣ်ဝဲဘၣ်ဆၣ်ပၢ်ယွၤဧၢ, သုတမ့ၢ်တၢ်ဒိၣ်အမုၢ်တဂ့ၤ, ကသံၣ်ကၢ်ပီၣ်လၢအလိၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး ကစၢ်ကကတဲာ်ကတီၤ, ဒီးတၢ်ခဲလၢာ်ကလဲၤသးဘၣ်လီၢ်ဘၣ်စးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ပှၤလၢလဲၤခီဖျိဘၣ်စ့ၢ်ကီး ထံကီၢ်တၢ်အိၣ်သးသ့ၣ်တဖၣ်န့ၣ်လီၤ. သ့ၣ်ညါဘၣ်လၢပထံကီၢ်တဘ့ၣ်အံၤ ထံကီၢ်တၢ်အိၣ်သးတဘၣ်လီၢ်ဘၣ်စးအဃိသတးန့ၣ် ပဘၣ်ဃ့ၢ်မှံဟးဖျိးဝဲဒၣ် ဘၣ်ကဲထီၣ်စ့ၢ်ကီး ပဘၣ်ကဲထီၣ် ပှၤလၢအလိၣ်တၢ်မၤစၢၤစ့ၢ်ကီးန့ၣ်လီၤ. အဃိန့ၣ် ပၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ်, လၢတၢ်လဲၤခီဖျိယၤဖီခိၣ်န့ၣ် ပသုတသမၢဘၣ်ကစၢ်သးဘိယွၤတဂ့ၤ. မ့ၢ်တခီန့ၣ် ပကသ့တူၢ်လိာ်ဝဲဒၣ် တၢ်လၢပလဲၤခီဖျိအံၤ ဒီးပကသန့ၤအါထီၣ်ပသးလၢကစၢ်သးဘိယွၤ, ဘၣ်ဆၣ်ပၢ်ယွၤဧၢ, မုၢ်ကဝဲတနံၤန့ၣ် ပမုၢ်လၢ်စ့ၢ်ကီးလၢပကက့ၤအိၣ်ဘၣ်လၢပလီၢ်ပကျဲ ပှဲၤဒီးတၢ်မုာ်တၢ်ခုၣ်န့ၣ်လီၤ. ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤန့ၣ်တက့ၢ်. ပဝဲသ့ၣ်တဖၣ် ပဟဲအိၣ်လၢတၢ်လီၢ်ဖဲအံၤဒုး ပအိၣ်ဘၣ်မုာ်မုာ်ခုၣ်ခုၣ်, ပအိၣ်ဘၣ်တၢ်ခဲလၢာ်လၢလၢပှဲၤပှဲၤန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး ပဒီပုၢ်ဝဲၢ်လၢဘၣ်အိၣ်လၢပှၢ်ကျါသ့ၣ်တဖၣ်န့ၣ်လီၤ. ပၢ်ဧၢ, မ့ၢ်အိၣ်ဘၣ်လၢပှၢ်ကျါဘၣ်ဆၣ် သုတန့ၢ်စၢ်လီၤအဂံၢ်အဘါတဂ့ၤ, ကမ့ၢ်ပှၤသ့ၣ်တဖၣ်လၢဃ့တၢ်ဂံၢ်တၢ်ဘါလၢကစၢ်သးဘိယွၤစုာ်စုာ်, ဒီးကစၢ်သးဘိယွၤကပၢပၢၤဘၣ်ဒံးအဝဲသ့ၣ်တဖၣ်, ဒီးကအိၣ်ဂံၢ်ဘါအိၣ်ဆိးချ့ ဒ်လၢအလီၢ်ဒီးအသနၢၣ်ဒၣ်ဝဲကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တၢ်လၢအလိၣ်ဒီးအီၤလၢအမ့ၢ်ကသံၣ်ခၣ်ပီၣ်မ့ၢ်ဂ့ၤ, တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, တၢ်ကူတၢ်ကၤသ့ၣ်တဖၣ်မ့ၢ်ဂ့ၤန့ၣ် ကစၢ်ကဆှၢလီၤန့ၢ်အီၤ, ဒီးတၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ လၢအဝဲသ့ၣ်အဂီၢ်ကသ့စ့ၢ်ကီးပၢ်ဧၢ, မၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. အဒိၣ်အါပဆၢဂ့ၤဆၢဝါဘၣ်ဒံး ဆူလၢအယူၢ်ဃီၤ တၢ်မၤစၢၤ, ဆူလၢအယူၢ်ဃီၤအသးဒီးဆီၣ်ထွဲမၤစၢၤပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပၢ်ဧၢ, ပစံးဘျုးနၤဒိၣ်မးလၢနဟ့ၣ်ပှၤ, ပှၤလၢအမၤစၢၤဆီၣ်ထွဲပှၤလုၢ်အီၣ်လုၢ်အီပှၤ ဒီးယူၢ်ထီၣ်ယူၢ်ဃီၤဆူတၢ်ဟ့ၣ်တၢ်အဲၣ်တၢ်သးအိၣ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်ခီဖျိလၢတၢ်အဲၣ်တၢ်ဟ့ၣ် တၢ်သးအိၣ်တၢ်မၤစၢၤအဃိန့ၣ် အဝဲသ့ၣ်တဖၣ်တၢ်ဆံးလီၤစှၤလီၤသုတအိၣ်လၢအတၢ်မူပူၤတဂ့ၤ. မ့ၢ်တခီန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်အဆၢတဖၣ်အဆၢကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်ပှၤလၢအဘၣ်ကွၢ်ဆၢၣ်မဲာ်ဘၣ် ကျိချံမျိာ်သၣ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤ. ပၢပၢၤအီၤ, လဲၤဃုာ်တၢ်ဒီးအီၤ တဂၤလၢအလီၢ်တဂၤလၢသနၢၣ်ဒၣ်ဝဲ, အံးထွဲကွၢ်ထွဲအီၤ, ဆိၣ်ဂ့ၤမၤဘျါဘၣ်အီၤန့ၣ်တက့ၢ်. ဒ်န့ၣ်အသိး ပဃ့ထီၣ်တၢ်လၢနၤအံၤ ပဂံၢ်ထီၣ်ဒွးဒီးတလၢာ်ဘၣ်, တၢ်လၢအလိၣ်ဒီးယွၤပှၤဂီၢ်မုၢ်လၢမုၢ်မဆါတနံၤမ့ၢ်ဂ့ၤ, တၢ်လၢအလိၣ်ဒီးပမိၢ်တၢ်အိၣ်ဖှိၣ်မ့ၢ်ဂ့ၤ, တၢ်လၢအလိၣ်ဒီးပထံပကီၢ်တဘ့ၣ်အံၤမ့ၢ်ဂ့ၤန့ၣ် ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ပၢ်ယွၤဧၢ, ကတဲာ်ကတီၤက့ၤန့ၢ်ပှၤတၢ်ဆိၣ်ဂ့ၤ လၢပလီၢ်ပသနၢၣ်ဒၣ်ဝဲဒ်တၢ်ဘၣ်နသးအသိးန့ၣ်တက့ၢ်. ပဃ့ထီၣ်တၢ်လၢနၤအံၤတၢ်ဂ့ၤတအိၣ်ဘၣ်ခဲလၢာ် ပဃ့ထီၣ်လၢနဖိခွါခရံာ်မံၤနီၢ် ပစံးဘျုးက့ၤနၤလၢပသးဒီဖျၢၣ်ညါလီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်သရၣ်မုၣ်ဒိၣ်မးလၢဘါထုကဖၣ်လၢပဝဲခဲလၢာ်အဂီၢ်လၢလၢပှဲၤပှဲၤအဃိသတးန့ၣ်လီၤ. အခဲအံၤန့ၣ် ကမ့ၢ်ဝဲဒၣ်တၢ်ကတိၤစံးဘျုးလၢခံကတၢၢ်န့ၣ်လီၤ. ဒီးပှၤလၢအကကတိၤန့ၢ်ပှၤတၢ်ကတိၤစံးဘျုးန့ၣ် ကမ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ်မၤအ့န့ၣ်လီၤ. အဆိန့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ဟ့ၣ်ခွဲးဟ့ၣ်ယာ်ပှၤလၢပကဘူၣ်ထီၣ်ဘါထီၣ်ဘၣ်အီၤလၢဆၢကတီၢ်နၣ်ရံၣ်အံၤ ပဝဲကိးဂၤဒဲး, ပကလဲၤခီဖျိ ကွၢ်ဆၢၣ်မဲာ်ဘၣ်တၢ်အကလုာ်ကလုာ်လီၤ. ဘၣ်ဆၣ်ပတတုၤဆူတၢ်ဟးဂူာ်ဟးဂီၤဘၣ်. ဒီးလၢပတၢ်လဲၤတၢ်က့ၤ တၢ်ဖံးတၢ်မၤ ဒီးတၢ်မၤလိမၤဒိး တၢ်အိၣ်မူအိၣ်ဂဲၤဒီတနွံန့ၣ် ကစၢ်ယွၤဆှၢပှၤဒီး တနံၤအံၤစ့ၢ်ကီးန့ၣ် ပထံၣ်လိာ်ဘၣ်ပသး လၢကစၢ်ယွၤအတၢ်အံးတၢ်ကွၢ်ဒီးတၢ်ကူၣ်က့ၤအဖီလာ်, ဒီးပစံးဘျုးဘၣ်ကစၢ်ယွၤဖးဒိၣ်လၢအိၣ်ဒီးပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ, ပပူၤဖျဲးဒီးတၢ်တံာ်တာ်တၢ်ကီတၢ်ခဲအကလုာ်ကလုာ် ဒီးပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဂၤဒဲး, မ့ၢ်ဒၣ်လၢ သုအဲၣ်ကစၢ်ယွၤဒီး သုပာ်လုၢ်ပာ်ပှ့ၤ တၢ်ဆၢကတီၢ်တကတီၢ်အံၤအဃိန့ၣ် သုဟဲပာ်ဖျါထီၣ်သုသးလၢတၢ်လီၢ်တတီၤအံၤ, ဒီးသုရ့လိာ်မုာ်လိာ်သုသးဒီးကစၢ်ယွၤဃုာ်ဒီး ဒီပုၢ်ဝဲၢ်လၢခရံာ်အပူၤကိးဂၤဒဲး မ့ၢ်တၢ်စံးဘျုးလၢသုဂီၢ်လီၤ. ဒီးပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢအမၤသကိးတၢ်လၢတကတီၢ်ညါအံၤ, တဘျီခါဖဲပသရၣ်ဒိၣ် ဒီပုၢ်ဝဲၢ်သ့ၣ်တဖၣ် ပကဆဲးကဆီးတၢ်တခါန့ၣ် ပအီဝဲဒၣ်အမဲာ်ဆူၣ်မ့ၢ်နီၤ, ဖဲန့ၣ် ပသၢဂီၤဒီးပသၢဝါပာ်စ့ၢ်ကီး, ဘျီန့ၣ် ပသရၣ်ဒိၣ်တဲ ပဝဲသ့ၣ်တဖၣ်န့ၣ် ပှၤတနီၤန့ၣ်ကလီၤဂာ်လၢပသၢဝါ, အဝဲလီၤဘျၢဒၣ်လၢဆူၣ်အပူၤလီၤ. မ့မ့ၢ်ပသၢဂီၤန့ၣ်ထီၣ်ဖီ, အဃိသတးန့ၣ် ပှၤတနီၤန့ၣ် ပကထံၣ်ဘၣ်အတၢ်မၤအိၣ်ဖျါလၢပှၤကိးဂၤဒဲးအမဲာ်ညါ, ဒီးမ့မ့ၢ်ပှၤတနီၤန့ၣ် မၤတၢ်လၢ ပကတဲလဲၣ် behind the scene မ့ၢ်နီၤ, တနံၤန့ၣ် ပထံၣ်ဘၣ်ပှၤဒ်န့ၣ်အသိးသ့ၣ်တဖၣ် ပသၢဂီၤသ့ၣ်တဖၣ်အတၢ်မၤသကိးတၢ်, ဒီးမ့ၢ်တၢ်လၢတၢ်ပှဲၤဖးဒိၣ်န့ၣ်လီၤ. ပစံးဘျုးဘၣ်ပနီၢ်သရၣ်မုၣ်လၢအပၢလီၢ်ဆ့ၣ်နီၤ, ဒီးပာ်ဖျါထီၣ်တၢ်ရဲၣ်တၢ်ကျဲၤတခါဘၣ်တခါဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်စ့ၢ်ကီး ပသရၣ်မုၣ်လၢအဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ တဘျီဘျီန့ၣ် ပတထံၣ်ဘၣ်ကဲၣ်ဆိးအီၤဘၣ်ဒီး အခဲအံၤပထံၣ်ဘၣ်အီၤ မ့ၢ်တၢ်သးခုလၢပဂီၢ်, ဒီးပစံးဘျုးဘၣ်စ့ၢ်ကီး ပမါသရၣ်မုၣ်စ့ဒိၣ်လၢ ဘါထုကဖၣ်လၢလၢပှဲၤပှဲၤလၢပှဲၤကိးဂၤဒဲးအဂီၢ်, ဒီးမၤရံလၢ ဖးခီဆၢန့ၢ်ပှၤလံာ်စီဆှံ, သရၣ်မုၣ်လၢခူမူလၢဆၢဂ့ၤဆၢဝါဒီးဘါထုကဖၣ်လၢဖိသၣ်သ့ၣ်တဖၣ်အဂီၢ်, ဒီးဃုာ်ဒီး ပမမ thank you လၢအဝဲ လုၢ်ထီၣ်န့ၢ်ပှၤတၢ်မၤဘူၣ်လၢတၢ်ဘူၣ်တၢ်ဘါတကတီၢ်ညါအံၤ, ဒီးပစံးဘျုးဘၣ်စ့ၢ်ကီးပသရၣ်ဟ့ၣ်သါလၢတူၢ်လိာ်ဟံးစုကွၢ်မဲာ်ဝဲဒၣ် ပတမှံတပျီမ့ၢ်ဂ့ၤ, ပှၤလၢအဟဲဘူၣ်သကိးဘါသကိးဒီးယွၤ, သကိးယွၤဒီးပှၤလၢဆၢကတီၢ်နၣ်ရံၣ်အံၤ, ပသ့ၣ်ညါ ပှၤတမှံတနီၤနီၤန့ၣ် မ့ၢ်ဝဲဒၣ်ပှၤတမှံပှၤအသီဘၣ်ဆၣ်န့ၣ် တမ့ၢ်လၢ ဟဲထီၣ်ဘူၣ်တနီၤအိၣ်, ဘၣ်ဆၣ်န့ၣ် ပစံးဘျုးဘၣ်စ့ၢ်ကီး ပတမှံတပျီသ့ၣ်တဖၣ် ဃုာ်ဒီးပှၤလၢတဟဲညီနုၢ်သ့ၣ်တဖၣ်လၢ တူၢ်လိာ်ဝဲဒၣ်ပတၢ်ဟံးစုကွၢ်မဲာ်, ဒီးစံးဘျုးဘၣ်စ့ၢ်ကီး ပှၤဒ့တၢ်ဖိကိးဂၤဒဲး ဖိစၢထွဲသီသ့ၣ်တဖၣ်လၢ အဒ့တၢ်ကိးဂၤဒဲး, ဒီးဆှၢနုာ်ဝဲဒၣ် တၢ်ဘူၣ်တၢ်ဘါတဘျီညါအံၤ, ဃုာ်ဒီး ဖိလံ church school ကၠိဖိသ့ၣ်တဖၣ်, အဝဲသ့ၣ် ဖိသၣ်ဆံးဆံးဖိသ့ၣ်တဖၣ်တုၤလၢ အဒိၣ်တဖၣ် ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်လၢအတီခိၣ်ရိၣ်မဲအဝဲသ့ၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ် ပှၤလၢ အသးဝံၣ်တၢ်ပိာ်ခွါယွၤကိးဂၤဒဲး လၢတၢ်မၤသကိးတၢ်အဃိမ့ၢ်ဂ့ၤ, ဒီးဖံဖံဖုဖုလၢ အသးဝံၣ်စံးထီၣ်ပတြၢၤကစၢ်ယွၤ, ဃုာ်ဒီးပမမ blessing လၢ အသးဝံၣ်စံးထီၣ်ပတြၢၤယွၤ, ဒီးပှၤလၢအမၤသကိးတၢ်လၢတၢ်ဒ့တၢ်အူမ့ၢ်ဂ့ၤ, လၢတၢ်ကွၢ်စဲးဖီကဟၣ် မ့ၣ်အူကဟၣ်, ဃုာ်ဒီးပှၤလၢအဒိ camera သ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဘၣ်ပဖံဖံဖုဖုသ့ၣ်တဖၣ်, မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ဒိးစံးပြံသွါကိးဂၤဒဲးလၢအတၢ်ဟဲပာ်ဖှိၣ်ထီၣ်သးလၢဆၢကတီၢ်နၣ်ရံၣ်အံၤ, မ့ၢ်တၢ်ဘျုးဖးဒိၣ်, ဒီးမ်ကစၢ်ယွၤကဆိၣ်ဂ့ၤသုကိးဂၤဒဲး, ဒီးပစံးဘျုးဆိဘၣ်စ့ၢ်ကီးပသရၣ်ဒိၣ်လၢခဲကၢၢ်ကဆိၣ်ဂ့ၤပျၢ်တၢ်, ဒီးလၢပအိၣ်ဖဲအံၤဒီးပဘူၣ်ထီၣ်ဘါထီၣ်ယွၤအဖၢမုၢ်န့ၣ် ပအိၣ်စ့ၢ်ကီးဒီး ပှၤတနီၤလၢအမၤသကိးတၢ်လၢတၢ်နီၣ်ဟ့ၣ်လီၤမ့ၣ်ပိၢ်သ့ၣ်တဖၣ်, အဃိစံးဘျုးဘၣ်စ့ၢ်ကီးအဝဲသ့ၣ် လၢပဘူၣ်ဘၣ်ဘါဘၣ်ယွၤအကတီၢ်န့ၣ် အဝဲသ့ၣ်စ့ၢ်ကီးအိၣ်ဒီးတၢ်မၤသကိးခီဖျိ တၢ်ဖီအီၣ်တ့ၤအီၣ် မၤစၢၤသကိးတၢ်အဃိစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤပှၤကိးဂၤဒဲးထူးထူးတီၤတီၤ, ဒီးပဆၢထံၣ်လိာ်ဘၣ်သကိးဒံးပသးလၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, ဒီးနွံလၢကဟဲ လါလၢကဟဲ ဆၢကတီၢ်လၢကဟဲစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဖိဒ့မုၣ်သရၣ်မုၣ်မၤအ့လၢပှၤခဲလၢာ်ခၢၣ်စး ကတိၤစံးဘျုးပှၤ စံးဘျုးန့ၢ်ပှၤတၢ်အဃိသတးန့ၣ်လီၤ. ပသ့ၣ်ညါလၢပတၢ်ဘူၣ်တၢ်ဘါတကတီၢ်အံၤ တၢ်ရဲၣ်တၢ်ကျဲၤဝံၤလၢအဃိသတးန့ၣ် ပကသးဝံၣ်ပျၢ်က့ၤ ပတၢ်ဘူၣ်တၢ်ဘါတကတီၢ်ညါအံၤလၢထါသးဝံၣ်အသီ 232, ထါသးဝံၣ်အသီ 232, ယနာ်န့ၢ်နၤ, ယနာ်န့ၢ်နၤအိၣ်ဝဲဒၣ်ယဲၢ်ဆၢန့ၣ်လီၤ. ပသးဝံၣ်စံးထီၣ်ပတြၢၤကိးဆၢဒဲးမ့ၢ်ဝံၤဒီး ပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်တၢ်ဘါတဘျီညါန့ၣ်လီၤ. ဒီးပဃ့ကညးစ့ၢ်ကီးလၢပသရၣ်ဒိၣ်ကဆှၢပှၤလၢတၢ်သးဝံၣ်န့ၣ်လီၤ. ယနာ်နၤကစၢ်ယ့ၣ်ၡူးဧၢ, တနံၤထဲလၢနၤ, နာ်နတၢ်အုၣ်ခီၣ်က့ၤလၢပှဲၤ ဒိၣ်နီၢ်မး, တနံၤလၢနၤ တနံၤထဲလၢနၤ, နၤယထဲ နၤထဲနၤ, တနံၤထဲလၢနၤ, ယနာ်လၢနကပျၢ်ကွံာ်ယၤ လၢနစံးဘျုးလီၤ. နတၢ်ပာ်ကညီလၢပှဲၤမး နၤခဲအံၤ, တနံၤလၢနၤ တနံၤထဲလၢနၤ, နၤယထဲ နၤထဲနၤ, တနံၤထဲလၢနၤ, ယနာ်လၢနမၤကဆှီယၤ လၢယတၢ်ဒဲးဘး, ယနာ်လၢနမၤစီဆှံယၤ လၢနသွံၣ်, တနံၤလၢနၤ တနံၤထဲလၢနၤ, နၤယထဲ နၤထဲနၤ, တနံၤထဲလၢနၤ. ယနာ်လၢနတၢ်စိကမီၤ ဟးဂီၤနီတဘျီ, နကလုၢ်ကထါတဲဘၣ်ယၤ ကမၤနၢၤ, တနံၤလၢနၤ တနံၤထဲလၢနၤ, နၤယထဲ နၤထဲနၤ, တနံၤထဲလၢနၤ. ယနာ်နၤကစၢ်ယ့ၣ်ၡူးဧၢ, ပျဲလီၤဖံးတဂ့ၤ, နၤယနာ်ထီဘိတထံၣ်ဃီ လီၤစိၤလီၤ. တနံၤလၢနၤ တနံၤထဲလၢနၤ, နၤယထဲ နၤထဲနၤ, နၤယထဲလၢနၤ. ပဆ့ၣ်နီၤတစဲး, ပဆ့ၣ်နီၤ. ယထံၣ်ဘၣ်ပဖုသးပှၢ်သ့ၣ်တဖၣ် လၢဟဲဘူၣ်ဟဲဘါတၢ် 90 ဘျဲၣ်သၢဂၤ, ပဃ့ကညးလၢပဖုသရၣ်မုၣ်စံးစံးကၠီၤအပၢ် ဟဲဒီးဆၢဂ့ၤဆၢဝါနဖိနလံၤ, နလံၤနလိၤသ့ၣ်တဖၣ်လၢတၢ်ကတိၤဆၢဂ့ၤဆၢဝါတဘီခံဘီ အဖုအိၣ်ဒၣ် 90 ဘျဲၣ်လံလံ ပဖုစီၤဖီနာ်က့ အဝဲ 90 ဘျဲၣ်လံ, တယုၢ်တယုၢ်ခဲကဝဲဝါဒံးဂၤတထ့န့ၣ်ဘၣ်. အဃိန့ၣ် ဖုကဆၢဂ့ၤဆၢဝါမၤကဆူၣ်ပျၢ်က့ၤတၢ် အဖု 90 ဘျဲၣ်လံ, ဆၢဂ့ၤဆၢဝါန့ၣ်တၢ်ကတိၤတထံၣ်ခံထံၣ်. တၢ်ဘျုးဒိၣ်မးလီၤ. ဘၣ်မနုၤလဲၣ်န့ၣ် ပတၢ်အိၣ်မူ တၢ်လဲၤခီဖျိသ့ၣ်တဖၣ် ယမ့ၢ်ပှၤလၢအဘၣ်ထွဲဒီးသူၣ်ဂ့ၢ်သးကျိၤ, ဒီးယသူၣ်ခုသးခုဒိၣ်မး ယဟဲအိၣ်ဘၣ်ဖဲန့ၣ်ဒီး ယထံၣ်ဘၣ်စဲဃဲၤ သရၣ်သမါ, ယထံၣ်ဘၣ်စဲဃဲၤတၢ်အိၣ်ဖှိၣ်, မ့ၢ်ပှၤလၢအအဲၣ်ထူအဲၣ်ယွၤ, ဒီးတုၤမ့ၢ်ယဟဲဘါတၢ်ဒီးယထံၣ်စဲဃဲၤ ပှၤလၢအဟဲဘါတၢ်သ့ၣ်တဖၣ် ကိးဒံကိးနၤဒဲးန့ၣ် ယသူၣ်ခုသးခု ယသူၣ်မံသးမုာ်လီၤ. ဒီးဖဲယဘါတၢ်ဟါခီစ့ၢ်ကီးန့ၣ် ယသ့ၣ်နီၣ်စဲဃဲၤ တၢ်လီၢ်ဖဲအံၤလၢ ပသရၣ်ဒိၣ်ကွၢ်တၢ်အိၣ်ဖှိၣ် မ့ၢ်ပှၤလၢအအဲၣ်ထူအဲၣ်ယွၤလီၤန့ၣ် မ့ၢ်ဒၣ် တၢ်လၢယပာ်သူၣ်ပာ်သးစဲဃဲၤလၢ ယမ့ၢ်အိၣ်ဃူဒိ ဒ်ပစံးတၢ်သိးအိၣ်တမုာ်အါန့ၣ် ယသ့ၣ်နီၣ်ထီဘိ. အဃိန့ၣ် တုၤမ့ၢ်ယအိၣ်ဆူၣ်အိၣ်ချ့ဒီး ယမ့ၢ်ဟဲထံၣ်ဘၣ်န့ၣ် ယသးမုာ်လီၤန့ၣ်ဒီး မ့ၢ်ဒၣ်ယဆၢဂ့ၤဆၢဝါဘၣ်တၢ်အိၣ်ဖှိၣ် လၢအဒိၣ်ထီၣ်ထီထီၣ်ဖဲ ပှၤအါဂၤ ပထံၣ်စဲဃဲၤတၢ်သူၣ်တမုာ်သးတမုာ် တၢ်တဘၣ်လီၢ်ဘၣ်စးန့ၣ် လီၤဆီဒၣ်တၢ်တၢ်အိၣ်ဖှိၣ်ဖဲတဖှိၣ်အံၤ သ့ၣ်ညါစဲဃဲၤ ပှၤဟဲဘါတၢ်အါက့ တၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်လၢ အအဲၣ်ထူအဲၣ်ယွၤ ပာ်ဒိၣ်ယွၤ, ဒီးတုၤမ့ၢ်ယဟဲန့ၣ် ယကနၣ်စဲဃဲၤတၢ်စံၣ်တဲၤလီၤ တဂီၤညါအံၤလၢယတၢ်ဟဲန့ၣ် သရၣ်မုၣ်လၢအစံၣ်တဲၤလီၤတၢ်, ပှၤလၢအကတိၤတၢ်, တၢ်ဝဲန့ၣ်မ့ၢ်ဒၣ်တၢ်သူၣ်မုာ်သးမုာ်လၢယဂီၢ် လၢယတၢ်ဟဲဘါတၢ်တဘျီညါအံၤန့ၣ်လီၤ. ဒီးယနာ်လၢပဝဲကိးဒံကိးနၤဒဲး ပတၢ်ဟဲဘူၣ်ထီၣ်ဘါထီၣ် ပဝဲပှၤတမှံၤဂ့ၤ တၢ်အိၣ်ဖှိၣ်ဂ့ၤ မ့ၢ်ဒၣ် ပသူၣ်မံသးမုာ် ပသူၣ်ခုသးခုစဲဃဲၤ လၢပဘူၣ်သကိးဘါသကိးဘၣ်တၢ် ဖဲအံၤန့ၣ်မ့ၢ်ဒၣ်တၢ်မုာ်ကတၢၢ်န့ၣ် မ့ၢ်ဒၣ်ယဆၢဂ့ၤဆၢဝါစဲဃဲၤ ယသရၣ်ဒိၣ်လၢကွၢ်တၢ်အိၣ်ဖှိၣ်ဖဲအံၤ သရၣ်မုၣ်သ့ၣ်တဖၣ် ဒီးသူၣ်က့သးပှၢ် ကိးဒံကိးနၤဒဲးမ့ၢ်ဒၣ် ယဆၢဂ့ၤဆၢဝါစဲဃဲၤ တၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်လၢအဘၣ်ဘျုးဘၣ်ဆိၣ်ဂ့ၤ ဒီးကမ့ၢ်စဲဃဲၤတၢ်အိၣ်ဖှိၣ်လၢအလဲၤလၢညါန့ၣ် မ့ၢ်ဒၣ်ယတၢ်ဆၢဂ့ၤဆၢဝါ တၢ်ဆံးစၢ်ဘီန့ၣ်လီၤ. တၢ်ဘျုးလီၤ. ယဆၢဂ့ၤနဖိနလံၤတကျါ, ယဖိယလံၤ လၢဟဲဘါယွၤသူၣ်စၢ်သးဘီၣ် ဆၢဂ့ၤဆၢဝါ မ့ၢ် ဒီးယဖိယလံၤလၢအဟဲဘါတၢ်ကိးဂၤဒဲး မ့ၢ်ဆၢဂ့ၤဆၢဝါစဲဃဲၤလီၤ. တၢ်တမုာ်တခုၣ်နာ်က့န့ၣ်ဒီး အဝဲသ့ၣ်တဖၣ်မ့ၢ်ပှၤလၢအအဲၣ်ထူအဲၣ်ယွၤ ဒီးဟဲဘါတၢ် ပထံၣ်လၢ ပသးခုဒိၣ်မး, ပထံၣ်စဲဃဲၤတၢ်ပာ်သူၣ်ပာ်သး တၢ်အဲၣ်ထူအဲၣ်ယွၤ, ဒီးလၢတၢ်အံၤန့ၣ်ဒီး ယတၢ်ကတိၤန့ၣ် မ့ၢ်တလၢတပှဲၤနာ်က့န့ၣ်ဒီး ဝံသးစူၤမး, ယဆၢဂ့ၤဆၢဝါစဲဃဲၤ ယအဲၣ်ဘၣ် တၢ်အိၣ်ဖှိၣ် ယထံၣ်စဲဃဲၤ သုမၤတၢ်ဂ့ၤဂ့ၤဘၣ်ဘၣ်, ဒီးယမ့ၢ်ပှၤလၢအသူၣ်ခုသးခုဘၣ်လၢတၢ်အိၣ်ဖှိၣ်န့ၣ် မ့ၢ်ဒၣ်ယတၢ်ကတိၤဆါထံဆါဘီလီၤ. ဖဲန့ၣ်လီၤ. တၢ်ဘျုးလီၤ. 60 ပှဲၤနံၣ်လဲၣ်, ကဲ, ဝဲဝဲဒုး ပကဂဲၤဆၢထၢၣ်ကဒီးတဘျီဝံသးစူၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးလၢယွၤဒုးလၢဒုးပှဲၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢတနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ် အိၣ်လၢကစၢ်အပူၤ, ဒီးဒိးပၢဒိးဆှၢသးလၢကစၢ်အကလုၢ်ကထါဒီးတၢ်ကစၢ်အကလုၢ်ကထါလၢဟ့ၣ်ဂံၢ်ဟ့ၣ်ဘါပှၤ, နမၤန့ၢ်ယ့ၣ်ၡူးဒီးတၢ်ခဲလၢာ်ဒိးန့ၢ်အီၤကလီလံအဃိ, တနံၤညါအံၤယွၤအတၢ်လၢတၢ်ပှဲၤလၢဟ့ၣ်ကလီပှၤခီဖျိလၢတၢ်ဘျုးအံၤ ပကဒိးန့ၢ်အီၤကိးဂၤဒဲးဖဲပဟးထီၣ် ဃုာ်ဒီးယွၤအကလုၢ်ကထါကပၢပှၤပခီၣ်တၢ်ထွဲ စံးတၢ်ဖံးတၢ်မၤ, ခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ်, စုသးအတၢ်ဆိကမိၣ်ခဲလၢာ်ကမ့ၢ်တၢ်ဘၣ်ဒီးလီၤပလိာ်ဒီးကစၢ်တမံၤဃီ. ပဆၢဂ့ၤဘၣ်တနံၤညါအံၤကစၢ်ဖိမုၣ်ဖိခွါစးထီၣ်လၢပဖုသူၣ်က့သးပှၢ်လၢ 90 ဘျဲၣ်သ့ၣ်တဖၣ်, ဒီး 80 ဘျဲၣ်သ့ၣ်တဖၣ်, 70 ဘျဲၣ်သ့ၣ်တဖၣ်, ဒီးလၢမိၢ်ပၢ်အတီၤသ့ၣ်တဖၣ်, လၢသူၣ်စၢ်သးဘီၣ်သရၣ်သမါ ဃုာ်ဒီးဖိဒံဖိသၣ်ကိးဒံနီၢ်ဂၤဒဲး, ဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤလၢသရိာ်စိမိပူၤ, လၢ Zoom meeting ပူၤ, Facebook Live Stream, YouTube ပူၤ, Telegram ပူၤ, ကိးဒံနီၢ်ဂၤဒဲး, ဒီးတနံၤအံၤကၠိကရၢၢ်သရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲဒီးဆှၢပှၤလၢကစၢ်အကလုၢ်ကထါ ဒီးမၤသကိးတၢ်ကိးဒံနီၢ်ဂၤဒဲးအလိၤ, လၢပဖိပလံၤလၢတနီၤ တနံၤအံၤဒ်မ့ၢ်တၢ်အိၣ်ဖှိၣ်ဘၣ်ကတဲာ်ကတီၤတၢ်အီၣ် လၢပဒီပုၢ်ဝဲၢ်လၢထံဒိၣ်သ့ၣ်တဖၣ်အဂီၢ် ပှၤလၢလဲၤဒီးဟ့ၣ်လီၤဂံၢ်ဘါကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤ ကစၢ်ဖိမုၣ်ခွါသ့ၣ်တဖၣ်လၢအမၤသကိးတၢ် စးထီၣ်လၢဖိဆံးသ့ၣ်တဖၣ်တၢ်ဒ့တၢ်အူ ဒီးပှၤလၢအမၤသကိးတၢ်လၢတၢ်စံးထီၣ်ပတြၢၤကစၢ်ယွၤ ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ